ဟါလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါ မုၢ်ဂၢ်ဖါတံၢ်ကိးဒ်နီၢ်ဂၤဒဲးနီၤ. ပှၤပှၤ တၢ်လၢပျၢၤတလီၤဘၣ်တဘျုးသီညါနီၤ ဒီပုၢ်ဒီဝဲၢ်သ့ၣ်နီၤ. အဃိန့ၣ်ဒုး တနံၤညါဒုး တၢ်လၢပျၢၤဟဲက့ၤလီၤကဒါဒီးလံနီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. ဒီးပတတဲထီလၢၤဘၣ်, ပကလဲၤဝဲဒၣ်လၢတၢ်လၢပျၢၤလီၤနီၤ. တၢ်တဲဝဲဒၣ်လၢပျၢၤတဘျီနီၤ. လၢသဝီတဖျၢၣ်အပူၤန့ၣ်နီၤ, ပှၤမံၤဝဲဒၣ်လၢဖါတံၢ်ဖါသိးအိၣ်တဂၤနီၤ. ဖါတံၢ်ဖါသိးန့ၣ်နီၤ အိၣ်ဝဲဒၣ်ဒီးအဟံၣ်ဖိဃီဖိသ့ၣ်တဖၣ်လီၤနီၤ. ဒီးတၢ်လၢဖါတံၢ်ဖါသိးန့ၣ်နီၤ အဝဲဒၣ်န့ၣ်လၢသဝီတဖျၢၣ်အပူၤန့ၣ် ပှၤန့ၣ်ဒုးအီသံးဆူၣ်လီၤပှၤန့ၣ်, အီသံးဆူၣ်သူၣ်ဂဲၤဆူၣ်တဝဲ, မ့ၢ်အီသံးတဘျီတဘျီန့ၣ်နီၤ ဟဲက့ၤဒုး လၢဟံၣ်ပူၤဃီပူၤဒုးနီၤ ဖိမါဒုးစံၣ်ဒၣ်ရဲၣ်တဝဲ မ့ၢ်တစံၣ်ဘၣ်န့ၣ်နီၤ တပၢၤဖျိးမတၤဖျိး ဟံၣ်လီၤပှီၢ်မတၤလီၤပှီၢ်လီၤ. ဘၣ်ဆၣ်သနာ်က့နီၤ အဖိအမါမ့ၢ်စံၣ်ဒၣ်အီၤခဲလၢာ် မ့ၢ်ဟဲက့ၤအိၣ် မ့ၢ်ဟဲက့ၤလၢဟံၣ်တဂၤန့ၣ်နီၤ အိၣ်အ့စ့လီၤတဝဲ. ဘၣ်ဆၣ်သနာ်က့ မ့ၢ်အိၣ်ဒီးဟံၣ်ဖိဃီဖိန့ၣ်ဘၣ်လီၤနၤ ပှၤ မ့ၢ်ဟဲက့ၤန့ၣ် ဃုထီၣ်တၢ်အံၤလီၤဆီက့တပှၢ်တၢၢ်န့ၣ်နီၤ ကပၢၤဖျိးမတၤဖျိး လီခီဖျိးတဘ့ၣ်ဖျိးမတၤဒုးဖျိးနီၤ. အဃိန့ၣ်န့ၣ်နီၤ အါနံၤအါနံၤန့ၣ် တဲဝဲဒၣ် ပှၤဖါတံၢ်ဖါသိးန့ၣ် ဒူဖိသဝီဖိသ့ၣ်တဖၣ်န့ၣ် တူၢ်တန့ၢ်လၢၤဘၣ်နၤ. ခီဖျိလၢအဝဲဒၣ်မ့ၢ်အီသံးမ့ၢ်မူၤန့ၣ်နီၤ ဟဲက့ၤသူၣ်ဂဲၤဃိန့ၣ် ဒီးတဲဝဲဒၣ်ဖဲန့ၣ်နာ်က့လၢ တဲဝဲဒၣ်သဝီပူၤနာ်က့န့ၣ်နီၤ ဖါတံၢ်ဖါသိးန့ၣ် အိၣ်စ့ၢ်ကီးဒီး အဖိဒိၣ်ခွါဖိၣ်ဃဲဖိတဂၤနၤ. ဒီးဖိဒိၣ်ခွါတဂၤန့ၣ် မံၤဝဲဒၣ်လၢဖါသီးဆ့န့ၣ်, ဒီးတၢ်ယုၢ်န့ၢ်ဝဲဒၣ်မံၤလၢဖါသီးဆ့နီၤ. ပှၤမ့ၢ်ဖါတံၢ်ဖါသိးအဖိဒိၣ်ခွါဖါသီးဆ့ဒၣ်န့ၣ်ဒုး ဖဲန့ၣ်ခါဒုးနီၢ်ဆံးဒံးယဲၢ်လီၤတဲဝဲ, အိၣ်ဝဲဒၣ်ဖဲ12 နံၣ်အရ့ၣ်န့ၣ်နီၤ, ဖါတံၢ်ဖါသိးန့ၣ်နီၤ, ပှၤဘၣ်ကွၢ်လုၢ်ဒိၣ်ထီၣ်ပၠးဒီးဖါသီးဆ့တဂၤန့ၣ် ကယီကယီနၤတဲဝဲ. ဘၣ်မနုၤဃိလဲၣ်န့ၣ် တၢ်လၢဖါသီးဆ့တဂၤန့ၣ်နီၤ, အမိၢ်အပၢ်န့ၣ် တအိၣ်စ့ၢ်ကီးဘၣ်, မိၢ်ပၢ်န့ၣ်သံဝဲနီၤ. အဃိန့ၣ်ဒီးတၢ်လၢဖါသီးဆ့တဂၤန့ၣ် ကဲထီၣ်ဖိၣ်ဃဲလီၤနီၤ, ဘၣ်အိၣ်ဒီးမုၢ်ဂၢ်ဖါတံၢ်န့ၣ်တဲဝဲ. အဃိန့ၣ် တဲဝဲဘၣ်တနံၤန့ၣ်န့ၣ် ပှၤဖါတံၢ်ဖါသိးန့ၣ်ဒုး လဲၤအီသံးဟဲက့ၤ ပှၤသူၣ်ဝဲဖးခိၣ်တပှၢ်တၢၢ်န့ၣ်နီၤ, ပှၤလၢဟံၣ်ပူၤန့ၣ်န့ၣ် ဘၣ်ဃးလၢအဖိအမါအဖိဒိၣ်ဒ်သိး အဖိဒိၣ်ခွါဒ်သိး ဖါသီးဆ့နာ်က့ဒုးစံၣ်ကၠီတဲဝဲ. ပှၤဖါတံၢ်ဖါသိးဘၣ်တနံၤဒုးသူၣ်ဂဲၤဖးခိၣ်တူၢ်တန့ၢ်ခီၣ်တကဲလၢၤဘၣ်နၤ, ဘၣ်လုၢ်အီၣ်ပၠး ဒီးဟံၣ်ဖိဃီဖိခီခီ ဘၣ်လုၢ်အီၣ်ပၠးဒီးအဖိဒိၣ်ခွါ ဖါသီးဆ့ဖိၣ်ဃဲတဂၤန့ၣ်ခီခီန့ၣ် ပှၤတူၢ်ဝဲတပ့ၢ်လၢၤဘၣ်နီၤ. အဃိန့ၣ်ဒုးဖါတံၢ်ဖါသိးန့ၣ် လူၤဃုဝဲဒၣ်အဖိဒိၣ်ခွါဖါသီးဆ့တဂၤန့ၣ်နၤ, ပှၤနၤအံၤဒုးတပ့ၢ်ဘၣ်နၤ, နအီၣ်လၢဂီၤမ့ၤလီၤနၤအံၤဒုး, ကဘၣ်လဲၤဆါအီၣ်နၤလီၤနၤ, မ့ၢ်ဒ်လဲၣ်ဂ့ၤဒ်လဲၣ်ဂ့ၤဒုး မ့မ့ၢ်ဘၣ်ဃးလၢယဖိဒိၣ်ခွါဖါသီးဆ့တဂၤဒုး ယကလဲၤဆါအီၣ်ကွံာ်အီၤထံနၤ. စးထီၣ်ဖဲန့ၣ်ဘျီန့ၣ်နီၤ, ပှၤဖါတံၢ်ဖါသိးန့ၣ်ဒုး သူၣ်ပှံၢ်ထီၣ်သးပှံၢ်ထီၣ် လူၤဃုဒၣ်ဖိဒိၣ်ခွါန့ၣ် ဃုဝဲတဘၣ်ယံၤဘၣ်နၤ, ဃုဝဲတနံၤ, ပှၤတုၤလၢအမူၤပျၢ်လီၤဒုး တလူၤဃုလၢၤဝဲဘၣ်နၤ. နာ်က့န့ၣ်နီၤ တၢ်တဲဝဲဒၣ်လၢဖါတံၢ်ဖါသိးန့ၣ် တုၤမ့ၢ်လၢတဲဝဲ အဖိဒိၣ်ခွါဖါသီးဆ့ဖိၣ်ဃဲတဂၤန့ၣ် အိၣ်ဒီးယံာ်ထီၣ်ယံာ်ထီၣ်ဘျီန့ၣ် ပှၤဝဲနာ်က့ဒုး ဒွးဒုး တဘျီညါဒုး ကဘၣ်လဲၤဆါအီၣ်ဖိဒိၣ်ခွါတဂၤနၤ, မ့ၢ်လဲၤဆါအီၣ်ယဖိဒိၣ်ခွါတဂၤဒုးနီၤ ယသံးပှ့ၤကန့ၢ်နၤ. ပှၤဖဲန့ၣ်ဘျီန့ၣ် တဲဝဲဒၣ်ဘၣ်ဝဲဒၣ်လၢ ပၢၤထံးတကပၤန့ၣ်နီၤ, ပှၤလူၤဃုဝဲဒၣ်ဘၣ်ဃးလၢဒ်သိး ပှၤလူၤဃုပှ့ၤကသ့ၣ် ပှၤလူၤဃုပှ့ၤကဆီ, တကးဒံးဘၣ်န့ၣ်နီၤ ပှၤဒုးအိၣ်ထီၣ်စ့ၢ်ကီးတၢ်ထိသ့ၣ်တဖၣ်, ပှၤဒုးအိၣ်ထီၣ်စ့ၢ်ကီးတၢ်ပြၢသ့ၣ်တဖၣ်လီၤ. ဖဲသဝီပၢၤထံးတတီၤန့ၣ်နီၤ ဖဲဘျီန့ၣ်နီၤ ဖါတံၢ်ဖါသိးဒုးဒွးန့ၣ်အၢ ဘၣ်ဃးလၢတၢ်ပြၢသ့ၣ်တဖၣ်န့ၣ်ဒုးမ့ၢ်ဂ့ၤ, ဘၣ်ဃးလၢတၢ်လီၢ်ဖဲန့ၣ်န့ၣ်နီၤ သထ့သ့ၣ်တဖၣ်န့ၣ် ဟဲဆူၣ်မးအဃိန့ၣ် ယကလဲၤဆါလီၤဝဲဒၣ်ယဖိဒိၣ်ခွါဖါသီးဆ့တထံၣ်ဧါနၤ. ပှၤဖဲန့ၣ်ဖါတံၢ်ဖါသိးန့ၣ်ဒီး ကွၢ်လီၤအဖိအမါမဲမ့ၢ်ဂ့ၤတဲဝဲ, အဖိအလံၤမဲန့ၣ်နီၤ တဲဝဲဒၣ်ဒ်နၤ, ခဲခဲအံၤန့ၣ်နီၤ ယကလဲၤဆါဝဲဒၣ်ယဖိဒိၣ်ခွါဖါသီးဆ့လီၤ. သုသီၣ်ဘူၣ်ဂၤဂၤနၤ, သုမ့ၢ်သီၣ်တဂၤဒုး သုကီတဖံးဒုး ယကဒီၣ်သၢကဒါနၤ. ပှၤဖဲန့ၣ်ဘျီနီၤ ဖါတံၢ်ဖါသိးတုၤမ့ၢ်လၢတဲထီၣ်ဒၣ်န့ၣ် ဟံၣ်ဖိဃီဖိတၢ်ပျံၤဘၣ်လၢ original လၢနဂီၤဒၣ် အဝဲအဖိအလံၤအဖိမါသ့ၣ်တဖၣ်န့ၣ် ပျံၤဘၣ်ယီၤလံနီၤ. အဃိန့ၣ်န့ၣ်နီၤ တၢ်လၢဖါသီးဆ့တဂၤန့ၣ်ဒုး ပှၤနၤ တပိၢ်အါတတဲအါဘၣ်, ဒ်သိးဖါတံၢ်တဲအီၤသိးဒီး အဝဲဒုးတူၢ်ခဲလၢာ်လီၤနၤ, အိၣ်ဃိဒိၣ်ဃဲတသီၣ်တသဲဘၣ်နၤ. နာ်က့န့ၣ်နီၤ တနံၤဃီဝဲဒၣ်လၢ တဲဝဲဖါတံၢ်ဖါသိးန့ၣ် တဲဝဲဒၣ်လၢကလဲၤဆါအီၣ်အဖိဒိၣ်ခွါဖါသီးဆ့လီၤန့ၣ် ပှၤ ဘၣ်ဃးလၢဖိၣ်ဃဲဖါသီးဆ့န့ၣ်ဒုးနီၤ ပှၤအဝဲနာ်က့ဒုးဒွးဒုး တနံၤညါဒုး ယတံၤကလဲၤဆါအီၣ်ယၤဒုး ဒ်လဲၣ်ဂ့ၤဒ်လဲၣ်ဂ့ၤဒုး ယတမုၢ်တခွါမ့ၢ်ဂ့ၤနီၤ, ယသမူသကိးမ့ၢ်ဂ့ၤ အိၣ်ဖဲသဝီတကျးဒီး ယကယါလၢကိးဂၤဒဲးအံၤလဲၣ်နၤ. ဖးသီဆ့နာ်က့ဒီး တဲဝဲဒၣ်လၢအကျီအကျါန့ၣ်နီၤ, အိၣ်ဖဲသဝီပူၤနာ်က့ တမုၢ်တခွါနာ်က့မၤနၢၤအီၤက့ၤ, ဘျီတကးဒံးဘၣ် ဒူဖိသဝီဖိသ့ၣ်တဖၣ်န့ၣ် မၤနၢၤအီၤက့ၤ, ဒီးအသမူသကိးလၢအသးနံၣ်ပှဲၤသီမ့ၢ်ဂ့ၤ ဒိၣ်န့ၢ်အီၤတစဲးတမှဲၤမ့ၢ်ဂ့ၤ ဆံးန့ၢ်အီၤတစဲးတမှဲၤမ့ၢ်န့ၣ်ဂ့ၤန့ၣ်နီၤ, တၢ်လၢဖးသီဆ့ဂၤန့ၣ်နီၤ ပှၤမၤနၢၤအီၤအါမးနၤ. ဒီးဘၣ်တနံၤဝဲဒၣ်လၢ တဲဝဲဒၣ်ဖါတံၢ်ဖးသိးန့ၣ်နီၤ ဘူးထီၣ်လၢကလဲၤဆါအီၤအဃိန့ၣ်နီၤ, ပှၤဖးသီဆ့န့ၣ်ဒုးတဲဝဲသဝီပူၤန့ၣ်နီၤ, ကွၢ်မ့ၢ်အသမူသကိးဝဲဂၤန့ၣ် ထိဝဲကိးဒ်နီၢ်ဂၤဒဲးလၢပှၤမၤနၢၤအီၤန့ၣ် ထိဝဲခိၣ်နွံခးဘဲ, တကးဒံးဘၣ်နာ်က့န့ၣ်နီၤ အဖါတံၢ်ဖးသိးအဖိခွါတခွါရၢန့ၣ်န့ၣ် ပှၤဝဲထိတပှၢ်တၢၢ်န့ၣ်နီၤ ပှၤဖိပှၤလံၤခိၣ်ညီခးဘဲမဲာ်တ့ၢ်တၢၤနၢ်တ့ၢ်တၢၤလၢနၤ, ပှၤဖဲန့ၣ်ဘျီန့ၣ်နီၤ မ့ၢ်ဘၣ်ဃးလၢဖါတံၢ်ဖးသိးန့ၣ် တဲဝဲလိၣ်ဘၣ်နၤ ဖိဒိၣ်ခွါ ယမနုၤဟီတံၢ်တဲဘၣ်မနုၤဃိလဲၣ်နီၤ, ဖါတံၢ်ကလဲၤဆါအီၤနၤလီၤအဃိန့ၣ်န့ၣ် ကွၢ်လၢနကွၢ်ပှၤကညီမၢနမုာ်ဘၣ်လၢနသူၣ်မၢတမုာ်သးမၢတမုာ်ပှၤကညီဘၣ်န့ၣ်နီၤ, ယမနုၤဟီနၤ, လၢယမနုၤဟီနၤန့ၣ်နီၤ ဖါတံၢ်ဖးသိးမဲာ်သၣ်န့ၣ် သီၣ်ညါဖီဖးဖီဖးန့ၣ်တဲဝဲ, ပှၤဖးသီဆ့လၤဖါတံၢ်န့ၣ်မဲာ်သၣ်, ပှၤမ့ၢ်ဘၣ်တဲဒုး ဖါတံၢ်ဖးသိးန့ၣ်မဲာ်သၣ်နာ်က့ဒုး ထီၣ်ညီတဘျုးလိၣ်ညါက့နီၤ, အဃိန့ၣ်ဒုး ဖါတံၢ်ဖးသိးကွၢ်လီၤဖိဒိၣ်ခွါဖးသီဆ့ဖိၣ်ဃဲတဂၤန့ၣ်န့ၣ် တဲမ့ၢ်တဲဝဲဒၣ်န့ၣ်နၤ တလိၣ်ဘၣ်ဒံးတဲ, ထိဖါတံၢ်နၤသ့ၣ်ဘၣ်နီတမံၤဘၣ်, နာ်က့သ့ၣ်န့ၣ်နီၤ ဖါတံၢ်ကလဲၤဆါအီၤနၤလီၤ အဃိန့ၣ်န့ၣ် တဘၣ်ကိၢ်ဘၣ်ဂီၤဒီး, မၤန့ၢ်ဖါတံၢ်တၢ်သ့ၣ်နီၣ်မနုၤဟီနၤ လၢမၤန့ၢ်ဖါတံၢ်တၢ်သ့ၣ်နီၣ်မနုၤဟီနၤန့ၣ်န့ၣ်, ဖးသီဆ့လၤထီၣ်ညါပၢပၢဒၢဝဲဒၣ်ဖဲဖါတံၢ်ဖးသိးမဲာ်သၣ်ချံပူၤန့ၣ် တဲဝဲဒၣ်ပၢပၢဒၢတထံၣ်န့ၣ်နီၤ, ပှၤ ဖါတံၢ်ဖးသိးဒုးမဲာ်သၣ်တချံတခီန့ၣ်ဒုးနီၤ တဲဝဲဒၣ်ကွၢ်တၢ်ဘိတဖျါလၢၤဘၣ်ဟီနၤ, ဖဲန့ၣ်ဘျီန့ၣ်နီၤ ဖါတံၢ်ဖးသိးတဲအီၤဖိဒိၣ်ခွါဧၢ, ဘၣ်လံဘၣ်လံတံၢ်တဲ, ဖါတံၢ်ကလဲၤဆါအီၤနၤလီၤနီၤ. ဖဲန့ၣ်ဘျီန့ၣ် ဖါတံၢ်ဖးသိးန့ၣ် ဝံၣ်ထီၣ်ဝဲဒၣ်ဒီးဃဲၤဒီးမီဒီးထၢၣ်ဝါဘူး တဲဝဲဒၣ်ထၢၣ်ဘဲသးပှၢ်လၢ ပျၢၤထၢၣ်ဝါဃးတဖျၢၣ်န့ၣ်, ဝံၣ်ထီၣ်ဒီးထၢၣ်တဖျၢၣ်ဘျီန့ၣ်နီၤ ကွဲထီၣ်ဒီးဖိဒိၣ်ခွါဖးသီဆ့န့ၣ်ဘျီန့ၣ် လဲၤဆါဝဲလီၤ တဲဝဲဒၣ် လဲၤဝဲဒၣ်တုၤလၢပထံးတၢ်လီၢ်ဖဲန့ၣ်ဘျီန့ၣ်နီၤ ပှၤ ဘၣ်ဃးလၢဖါတံၢ်ဖးသိးန့ၣ် အီသံးဆူၣ်နၤဧၢနီၤ အဝဲဒၣ်န့ၣ်န့ၣ်, လဲၤတုၤလၢပထံးဘျီန့ၣ်နီၤ တဲဝဲဒၣ်သံးပီတဝဲ တကးဒံးဘၣ်နာ်က့န့ၣ်နီၤ ဘၣ်ဃးဝဲဒၣ်လၢ ဃီထံဧါ တၢ်ထံဧါ ဘၣ်ဃးလၢ သံးအမ့ၢ်ဧါန့ၣ် အိၣ်ဝဲဒၣ်ကလုာ်ကလုာ်အဃိန့ၣ်နီၤ, ဖါတံၢ်ဖးသိးန့ၣ် လဲၤတုၤဖဲဒၣ်သဝီပထံးဘျီန့ၣ်နီၤ ပှၤ အီမးအီ, အီမးအီန့ၣ် အီတုၤသံးမ့ၢ်ဂ့ၤ, အီဒၣ်တုၤလၢတနီၣ်သူၣ်နီၣ်သးလၢၤဘၣ်တဲဝဲ. ဘၣ်ဃးလၢဖးသီဆ့န့ၣ်နီၤ လဲၤတုၤဖဲသဝီဖဲန့ၣ်န့ၣ် တဲဝဲဒၣ်လၢပထံးသဝီန့ၣ် ဟးကွၢ်တၢ်ဃဲဃဲနၤ, ဟးကွၢ်တၢ်ဃဲဃဲဘျီန့ၣ်နီၤ ပှၤတဲပှၤကထိနၤ, ပှၤထိဘျီန့ၣ်နီၤ ပှၤဘၣ်ဃးလၢဖးသီဆ့ဒုးလဲၤဆ့ၣ်နီၤဃဲလၢတၢ်ပာ်နၤ ကွၢ်ဃဲဃဲနၤ ပှၤယၤဒုး ဘၣ်ဃးလၢတၢ်ထိဒုးယဝါသနာအိၣ်နၤ ယအဲၣ်ဒိးထိယဲနၤ ပှၤဖဲန့ၣ်န့ၣ်နီၤ ပှၤထိန့ၣ်နီၤ ပှၤနီၢ်ဆံးအိၣ် ပှၤနီၢ်ဒိၣ်အိၣ်လီၤနၤ, ပှၤဘၣ်ဃးပှၤထိတဂၤနၤဧၢ တဲဝဲဒၣ်, လဲၤဆၢထၢၣ်န့ၣ်နီၤ ပျးလီၤကွဲးတပှၢ်တၢၢ်န့ၣ်နီၤ ပှၤလဲၤထီၣ်ထိတဘူၣ်နီတဂၤဘၣ်နၤ, အသးနံၣ်ဒုးကရဲၣ်သိးဝဲဒၣ်လၢဖးသီဆ့အရဲၣ်လီၤ. ဘၣ်ဆၣ်နာ်က့ဖးသီဆ့န့ၣ်နီၤ ကထိန့ၣ်နီၤ စ့တအိၣ်ဘၣ်ဖဲန့ၣ်န့ၣ် ပှၤဖးသီဆ့ကွၢ်ဃီၤတၢ်လၢတၢ်ကပိာ်ကပၤလံာ်ဝါလံာ်ဝါန့ၣ်နီၤ, ဖးသီဆ့ဒုးတၢ်ဖိၣ်ဃဲလီၤမ့ၢ်ဧါ, အဖါတံၢ်နာ်က့ဒီးတမ့ၢ်ပှ့ၤနီၣ်ကူကၤန့ၣ်ဒီး, တဲဝဲဒၣ်ဖျီၣ်ခံညါပြဲး ဆ့ကၤညါပြဲး တဲဝဲ ဃးသံဃးအုၣ်မၤသးလီၤ ပြံးခိၣ်ပြံးခံပူၤဘၢပူၤဘၢလီၤနၤ တဲဝဲဖဲန့ၣ်န့ၣ်, ဒီးဖးသီ ဖိၣ်ဃဲဖးသီဆ့န့ၣ်နီၤ လဲၤဆ့ၣ်နီၤလၢတၢ်ကပၤဘျီန့ၣ် ဆ့ၣ်နီၤဃဲကွၢ်ဝဲဒၣ်လၢဖါတံၢ်အိၣ်တဂၤနၤ တဲဝဲ, ဖါတံၢ်တဂၤန့ၣ်နီၤ ပှၤကွၢ်ဘၣ်ထိမုာ်မးဘၣ်န့ၣ်ဒုး, အီၣ်ဒီးတဘျုး, အ့ၣ်ဒီးသဲးသၣ်န့ၣ်သီၣ်ပြီကျီနၤ, တကးဒံးဘၣ်န့ၣ်နီၤ အ့ၣ်ဒီးတဘျုးန့ၣ်နီၤ ထးခိၣ်ဟိညွဲၣ်ညွဲၣ်ဖဲန့ၣ်ဘျီန့ၣ်, ဖးသီဆ့န့ၣ် လဲၤဆ့ၣ်နီၤဃဲဖဲဖါတံၢ်ဂၤန့ၣ်ကပၤဘျီန့ၣ် ဖါတံၢ်ဂၤန့ၣ်, ပှၤအဝဲ ဖးသီဆ့တဲဝဲဒၣ်န့ၣ်နၤ တံၤဧၢနီၤ, ဘၣ်ဃးလၢပှၤထိတခါအံၤန့ၣ် ပှၤလဲၤထီၣ်ထိတဘူၣ်နီတဂၤယၤ တၢ်ပိာ်ခွါဖိဂၤန့ၣ် ပှၤဖါတံၢ်ဂၤန့ၣ်တဲအီၤဒ်နီၤ ဖိဒိၣ်ခွါဧၢ ပှၤလဲၤထီၣ်ထိတဘူၣ်နီတဂၤဘၣ်, တၢ်ဖိသၣ်တဂၤအံၤနီၤ အဆိတအိၣ်ဘၣ်နၤ, အဃိန့ၣ်န့ၣ်နီၤ အဝဲအံၤဒုး ပခိးကွၢ်ဝဲဒၣ်လၢပှၤကထီၣ်ထိတဂၤ ပှၤကထီၣ်ဖီၣ်ထိတဂၤဂၤလီၤနီၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢဖိၣ်ဃဲဖးသီဆ့န့ၣ်နီၤ ပှၤကွၢ်ဃီၤကဒါန့ၣ် ဖါတံၢ်ဂၤန့ၣ်မ့ၢ်တဲဝဲဒၣ်ဒ်နီၤ တံၤဧၢနီၤ, တၢ်ဖိသၣ်တဂၤအံၤနီၤ ပှၤကထီၣ်ထိအဂီၢ်န့ၣ်နီၤ အဝဲဒၣ်ကလၢဝဲဒၣ်စ့ပှဲၤဘးလဲၣ်နီၤ. ပှၤဖဲဖါတံၢ်တဂၤန့ၣ်တဲဝဲဒၣ်ဒ်နီၤ ယဲၢ်ဘးလီၤ တဲဝဲဒၣ် ပှၤတဂၤအံၤန့ၣ် တၢ်ဖိသၣ်တဂၤအံၤနီၤ ပှၤမ့ၢ်ထီၣ်ထိန့ၣ်ယဲၢ်ဘး, ဒီးမ့ၢ်ဆိန့ၣ်နီၤ ဘၣ်ဃးလၢစ့ယဲၢ်ဘးန့ၣ်ဒုး ဘၣ်ဟ့ၣ်လီၤလီၤ. နစ့မ့ၢ်တအိၣ်ဒုး ထီၣ်ထိတန့ၢ်ဘၣ်နီၤ ဘၣ်ဃးလၢတၢ်ဖိသၣ်တဂၤန့ၣ် ထိဂ့ၤဒိၣ်မးလီၤ. ပျးလီၤကွဲးတမီၢ်န့ၣ်ဒုးန့ၣ် ပှၤဖိသၣ်မး ပှၤရဲၣ် ပှၤသးနံၣ်ပှဲၤသိးဒီးအီၤမ့ၢ်ဂ့ၤ ပှၤနီၣ်န့ၢ်သိးဒီးအီၤမ့ၢ်ဂ့ၤန့ၣ်နီၤ ပှၤထီၣ်ထိတဘူၣ်လၢၤဘၣ်နၤ. ပှၤဖးသိးဆ့ကွၢ်နၤ ဖါတံၢ်အီၤန့ၣ် မ့ၢ်တဲဝဲဒၣ်ဒ်နီၤ တံၢ် ယထိဘူး, နာ်က့ယစ့တအိၣ်ဘၣ်နီၤတံၢ်, ဝံသးစူၤလီၤ ယစ့တအိၣ်ဘၣ် နာ်က့ယထိဘူးဒၣ်ဟီ, ယထိနၢၤ, ဘၣ်ဃးလၢပှၤတဂၤဒီး ယကွၢ်ဒီးအပိၢ်စၢ်ယၤန့ၣ်ဒီး ယထိနၢၤ, ဒီးယစ့တအိၣ်ဘၣ်နၤ ယစ့မ့ၢ်အိၣ်ဒုန့ၣ်နီၤ, ပှၤ ယကထိဒၣ်ဟီ. ပှၤဖါတံၢ်တဂၤန့ၣ်နီၤ တမ့ၢ်ဖါတံၢ်ကလီကလါယ့ၢ်ဘၣ်နီၤ, အဝဲဒၣ်န့ၣ် မ့ၢ်ဝဲဒၣ်ဘၣ်ဃးလၢပှၤဟးမူၤကျီၢ်မူၤပနၢ်မူၤကသ့ၣ်မူၤကဆီ သထ့သ့ၣ်ခိၣ်ဖိရၤယ့ၢ်လီၤ. အဃိန့ၣ်န့ၣ်နီၤ ကွၢ်ထံဝဲဒၣ်ဖးသိးဆ့န့ၣ်ကယီကယီနၤ, ကွၢ်ထံဝဲဃဲၤဃဲၤလီၤန့ၣ်နီၤ တဲဝဲဒၣ်ဒ်နၤ ဖိဒိၣ်ခွါဧၢ, နကထီၣ်ထိဧါမ့ၢ်ကန့ၣ်, ဖါတံၢ်ကဟ့ၣ်နၤစ့လၢနဂီၢ်နီၤ. အါ, ဘၣ်ဃးလၢဖိၣ်ဃဲဖးသိးဆ့နီၤ ကွၢ်ထီၣ်ဝဲဒၣ်ဖါတံၢ်ဘၣ်ဃးလၢမီၤခိၣ်ကစၢ်န့ၣ် မဲာ်န့ၣ်တဲဝဲဒၣ်ဒ်နီၤ, တံၢ်ဧၢ တလိၣ်ဘၣ်, ယမ့ၢ်နၢၤန့ၣ်နီၤ ယတဟံးစ့နီတဘးဘၣ် ဟံးနၤခဲလၢာ်နီၤ, ဘၣ်ဃးလၢယထိမ့ၢ်နၢၤန့ၣ်, ဘၣ်ဃးလၢယမ့ၢ်စိဟီန့ၣ်နီၤ ယကပီနခံနၤ. ပှၢ်ဖါတံၢ်အန့ၣ်ဒုးတဲဝဲဒၣ်ဒ်နၤ, တလိၣ်ဘၣ် ဖိဒိၣ်တၢ်ရဲၣ်န့ၣ်န့ၣ်နီၤ ကဟဲဒၣ်လၢလီၢ်ခံနၤ, ခဲခဲန့ၣ် နထိမ့ၢ်ဘူၣ်န့ၣ် ဘၣ်လီၤ, ထီၣ်ဟီတံၢ်တဲ, တံၢ်ကဟ့ၣ်နၤစ့နၤ. ဖဲဘျီန့ၣ်နီၤ မီၤခိၣ်သထ့န့ၣ်ဒုးန့ၣ် ကိးပသူထီၣ်လၢကလုၢ်ဖးဒိၣ်တဲဝဲဒၣ်ဒ်နီၤ, အ့လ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 ့ ယပှၤဖိတဂၤနၤ ကထီၣ်ထိထီၣ်ဝဲနၤနီၤ, ဖိဒိၣ်ခွါတဂၤဒုးထီၣ်ထိနၤဘူးအဃိန့ၣ်ဒုး ဖိဒိၣ်ခွါဂၤကထီၣ်ထိနၤနီၤ. ပှၢ်ဖဲလီၤန့ၣ် ပှၤအိၣ်လၢအဝဲစ့ၢ်ခိၣ်လၢ ဘၣ်ဃးလၢတၢ်ပိာ်ခွါဖိလၢအပျးလီၤကွဲးအထိဂ့ၤတဂၤန့ၣ်နီၤ, ပှၢ်ပျးလီၤကွဲးမူနီၢ်နၤဘျီန့ၣ်နီၤ ပရ့သးဘၣ်ဃးလၢပှၤအိၣ်တၢ်ကပိာ်ကပၤဒ်န့ၣ် ပှၢ်ကတၢၢ်ထီၣ်ညါဟုဟုနၤ. မ့ၢ်ဘၣ်ဃးလၢဖါတံၢ်ဖးသိးန့ၣ်နီၤ ပှၢ်မူပျးထီၣ်ကယီကယီနၤ မ့ၢ်ဘၣ်ဃးန့ၣ်ဒုး မူပျးထီၣ်ကယီကယီဘျီန့ၣ်နီၤ လူၤဃုကဒါဖိဒိၣ်ခွါဖးသိးဆ့ ဖိၣ်ဃဲဖးသိးဆ့တဂၤတဘၣ်လၢၤဘၣ်နၤ. ပှၢ်ဖဲန့ၣ်ဖါတံၢ်ဖးသိးန့ၣ် ဟးလူၤဃုကွၢ်တၢ်ကယီကယီလၢပှၤကျါန့ၣ် ပှၤကိးဝ့ဝါဝ့ဝါန့ၣ်နီၤ. အ့ဟ့ ဖါတံၢ်ဖးသိးကွၢ်ထံဃီန့ၣ်နီၤ အဖိဒိၣ်ခွါထီၣ်လၢစ့ခိၣ်လံဒီး ဝ့ၢ် ဖဲလီၤဖါတံၢ်ဖးသိးဒုန့ၣ် ပှၢ်သီၣ်တဘူၣ်လၢၤဘၣ်နၤ, မူမးတပျးဒံးဘၣ် ဟးပီကျၢၤပီကျၢၤန့ၣ် လဲၤဆ့ၣ်နီၤလၢတၢ်ကပၤန့ၣ် ကွၢ်ကၠူတၢ်ဃဲ ဖဲဘျီန့ၣ်နီၤ ဖးသိးဆ့န့ၣ်နီၤ တုၤမ့ၢ်လၢအဝဲကထီၣ်ထိဒီးပှၤညီလီၤန့ၣ် ဘၣ်ဃးလၢ အဝဲဖါတံၢ်တဂၤဃီလၢသ့ၣ်ခိၣ်ဖိတဂၤန့ၣ် လီၤန့ၢ်အီၤစ့ယဲၢ်ဘးနၤ. ဖဲဘျီန့ၣ် စးထီၣ်ဘၣ်လၢပှၤကထိဘျီန့ၣ်နီၤ ဖးသိးဆ့န့ၣ်ထိလီၤတဲဝဲ. ပှၢ်ဘၣ်ဃးလၢတၢ်ဖိသၣ်လၢအဝဲဒၣ်န့ၣ်ဒုး ပျးလီၤကွဲးဒုးန့ၣ်သ့ရၣ်နၤ, ထိတပျၢၢ်ထိတပျီၤတၢ်ဒုးဖးကၠါညါနီၤ. ဘၣ်ဆၣ်သနာ်က့ ဖးသိးဆ့န့ၣ် တူၢ်တၢ်ဆါပ့ၣ်ရၣ်တဲဝဲ. ပှၤဖးန့ၣ် ပှၤထိခိၣ်ဧါ ပှၤထိအမဲာ်ဧါ ပှၤထိကွၢ်လၢပှၤထူပှၤထိပှၤယါအီၤနာ်က့န့ၣ်နီၤ တူၢ်တၢ်ဆါပ့ၣ်ဒိၣ်မးလီၤတဲဝဲ. မ့မ့ၢ်လၢတဲဝဲဒၣ်လၢအထိသ့တၢ်ဖိသၣ်လၢအထိသ့လၢပျးလီၤကွဲးတဂၤန့ၣ်နီၤ အထိသ့မူနီၤလီၤမ့ၢ်န့ၣ်ဂၤန့ၣ် ဘၣ်ဆၣ်သနာ်က့နီၤ အဝဲဒၣ်န့ၣ်ဒုး တူၢ်တၢ်ဆါတပ့ၣ်ဘၣ်နၤ. မ့မ့ၢ်လၢဖိၣ်ဃဲဖးသိးဆ့တဂၤန့ၣ်ဒုး ပှၢ် တူၢ်တၢ်ဆါဒုးန့ၣ် တဲဝဲဒၣ်ခိၣ်ညီမဲာ်ညီ မဲာ်သၣ်တ့ၢ်တၢ်နါတ့ၢ်တၢ်နါန့ၣ် ပှၢ်တဟ့ၣ်ဆိနီတစဲးဘၣ်နၤ တူၢ်တၢ်ဆါပ့ၣ်ဒိၣ်မးလီၤနၤ. ဖဲန့ၣ်တပျၢ်လီၤန့ၣ်နီၤ ထိပရ့သးသ့ၣ်တဖၣ်န့ၣ် ကတၢၢ်ဖးညါန့ၣ် တဲဝဲဒၣ် ဝ့ၢ်ဝ့ၢ် နမဲာ်သၣ်ညီတ့ၢ်တၢ်လံဒီး နထိပ့ၣ်ဒ့ဧါနၤ. အ့ဟ့ ဖးသိးဆ့ဒုးဒ့ဘၣ်ဒ့ပှံၢ်ထီၣ်လီၤတဘျီညါန့ၣ် ဖးသိးဆ့န့ၣ်နီၤ ထိတပှၢ်တၢၢ်န့ၣ် တဲဝဲဒၣ်တၢ်ဖိသၣ်လၢအထိသ့အဝဲတဂၤန့ၣ်နီၤ ပှၢ်မဲာ်လီၤတဲာ်တၢ်လီၤတဲာ်တဲဝဲတကးဒံးဘၣ်န့ၣ် မဲာ်ညီခိၣ်ညီခၣ်ညီအံၤလီၤတဘျီညါန့ၣ်န့ၣ် ဖဲန့ၣ်နီၤ တၢ်ဖိသၣ်လၢအထိသ့တဂၤန့ၣ် ဟ့ၣ်ဆိဝဲဒၣ်လီၤ ဖဲန့ၣ်န့ၣ် ပှၢ်ဖးသိးဆ့ဒုးန့ၣ် တုၤမ့ၢ်လၢနၢၤနာ်က့နီၤ တမ့ၢ်လၢနၢၤလၢ ဘီၣ်တလီၢ်ယံၤဘၣ်တဲဝဲ နၢၤတပှၢ်နၢၤနာ်က့န့ၣ် နၢၤလၢခိၣ်ညီခၣ်ညီမဲာ်တ့ၢ်တၢ်နါတ့ၢ်တၢ်အံၤလီၤနၤ. ဖဲဘျီန့ၣ်နီၤ ဘၣ်ဃးလၢသထ့ဖုပှၢ်တဂၤန့ၣ်နီၤ ဘၣ်ဃးလၢမီၤခိၣ်သထ့တဂၤန့ၣ် ပှၢ်ဟဲထီၣ်ဃဲကနၤနီၤ ထုးထီၣ်ဝဲဒၣ်အစ့ယဲၢ်ဘးလီၤန့ၣ် ဟ့ၣ်လီၤဝဲဒၣ်ဆူဖးသိးဆ့အိၣ် ဒီးတကးဒံးဘၣ်စ့လၢအဝဲအယဲၢ်ဘးလၢအဂၤယဲၢ်ဘးန့ၣ်နီၤ ပှၤဟ့ၣ်လီၤဆူဖးသိးဆ့အိၣ်လီၤဖဲန့ၣ်န့ၣ် မ့မ့ၢ်လၢတဲဝဲဒၣ် ဖါတံၢ်ဖးသိးန့ၣ်နီၤ ဖးသိးဆ့အဖါတံၢ်န့ၣ်ဒုး ပှၢ်တုၤမ့ၢ်လၢအဖိဒိၣ်ခွါနၢၤဘျီန့ၣ်နီၤ လဲၤစံၣ်တဘျံးပသ့ဝဲဒၣ်န့ၣ် တဲဒၣ်လဲၤစံၣ်ဘါဘၣ်ညီန့ၣ် ဟူခွါဟူခွါန့ၣ် လဲၤစံၣ်စံၣ်တုၤဝဲဒၣ်လၢအဖိဒိၣ်ခွါဖးသိးဆ့ဘျီန့ၣ် တဲဝဲဖိဒိၣ်ခွါဧၢနီၤ ပှၢ်နထိနၢၤယါဒုး ဟ့ၣ်ဖါတံၢ်စ့တဘးအံၤသု ဖါတံၢ်ကပှ့ၤအီၣ်သ့အဃိန့ၣ်န့ၣ် မ့မ့ၢ်လၢဖးသိးဆ့န့ၣ်နီၤ အဝဲဒၣ်န့ၣ်ဒုးတပံၤဒံးဘၣ်နီၤ ကွၢ်ဒီးဖါတံၢ်ဧၢ တၢ်အံၤဒီးဟ့ၣ်လီၤဝဲဒၣ်တဘးလီၤနီၤ. ပှၢ်မ့ၢ်ဖါတံၢ်ဖးသိးဒုးကွၢ်လီၤဝဲဒၣ်ဖးသိးဆ့မဲာ် တဲဝဲဒၣ်ဖိဒိၣ်ခွါဧၢနီၤ နဲဒၣ်အံၤဒုး လဲၤဟီ ကွၢ်လၢနလဲၤဘၣ်န့ၣ် ဖါတံၢ်တဆါအီၣ်နၤလၢၤဘၣ်နီၤ ကွၢ်လၢနလဲၤဘၣ်န့ၣ် လဲၤက့ၤနဲနီၤ. မ့မ့ၢ်လၢဖါတံၢ်ဒုး န့ၢ်ဘၣ်စ့တဘးလံအဃိန့ၣ်ဒုး ဖါတံၢ်ကပှ့ၤအီၣ်သ့ကးကးဒီး ဖါတံၢ်က့ၤဝံထီၣ်ဘျီ ဖါတံၢ်က့ၤအီၣ်လၢဖါတံၢ်သဝီနၤ, မ့မ့ၢ်လၢနၤန့ၣ်နီၤ ဖါတံၢ်တဆါအီၣ်နၤလၢၤဘၣ်နၤ, လဲၤကွံာ်န့ၣ်နီၤ ကွၢ်လၢနဃုနကျဲ နဃုနသမူနသကိးဘၣ် ဃုနကျဲဘၣ်န့ၣ်နီၤ နလဲၤဟီနၤ. ဖဲန့ၣ်ဘျီန့ၣ်နီၤ ဖါသိးဆ့န့ၣ်နီၤ ကွၢ်ဝဲဒၣ်ဖါတံၢ်မဲာ်နတံၢ်ဧၢနီၤ မ့ၢ်ကန့ၣ်န့ၣ်နီၤ နမ့ၢ်က့ၤထီၣ်လၢနအိၣ်တၢ်ဆိးတၢ်လီၢ်ဘျီန့ၣ်နီၤ ဖိဒိၣ်ခွါကဟ့ၣ်အါထီၣ်နၤစ့ခံဘးနီၤ. ဖဲန့ၣ်န့ၣ် ဖါသိးဆ့န့ၣ် ဟ့ၣ်လီၤဝဲအါထီၣ်ဝဲဒၣ်ဖါတံၢ်န့ၣ် စ့ခံဘး ခဲဘျီခဲဆ့န့ၣ် စ့သၢဘးနီၤ. ဘၣ်ဃးလၢဖါတံၢ်ဖါသိးန့ၣ် စ့အိၣ်သၢဘးညါ သူၣ်ခုသးခုတပှၢ်တဝဲဝဲန့ၣ်ဒုး ဖဲန့ၣ်ဖါသိးဆ့နီၤ တုၤမ့ၢ်လၢပှၢ်ပှၤကညီလီၤပြံလီၤပြါနၤ ဖျိးယၤဖျိးပှၤထိတၢ်ဝံၤဘျီန့ၣ်နီၤ ဖါသိးဆ့န့ၣ်ဒုး လဲၤထီၣ်လၢပှၤဟံၣ်တဖျၢၣ်ပူၤနီၤ. လဲၤထီၣ်ဝဲဒၣ်လၢပၢၤထံးသဝီတဖျၢၣ်ပူၤလီၤန့ၣ် သံကွၢ်ဝဲဒၣ်ဒ်နီၤ, သံကွၢ်ဝဲဒၣ်ဖါတံၢ်ဝဲန့ၣ်တဂၤယဲနီၤ. တဲဝဲဒၣ်ဖါတံၢ်ဧၢနီၤ, ယကမံအိၣ်ကိးနၤဖဲတနၤမ့ၢ်နအဲၣ်ဧါနၤ. ဒီးဖါတံၢ်တဂၤန့ၣ်နီၤ တဲအီၤဒ်အံၤနီၤ, ဒီးဖိဒိၣ်ခွါဒီးနမံဒီးမံသၢဘၣ်နီတမံၤဘၣ်နၤ, ဒီးနမဲာ်တ့ၢ်တၢၤနၢ်တ့ၢ်တၢၤလၢာ်မးနၤအံၤ, ဒီးဖိဒိၣ်လဲၤထိဖဲမုၢ်ကၢမး အဃိန့ၣ်န့ၣ်ဒီး ဖိဒိၣ်နာ်က့ ကလဲၤဆူမဲာ်ညါန့ၣ်လဲၤတဘၣ်ဒံးဘၣ်, ကက့ၤဆူလီၢ်ခံန့ၣ်က့ၤတသ့ဒံးဘၣ်. အဃိန့ၣ် ဖိဒိၣ်ခွါကမံအိၣ်ကိးနၤဖဲတသီခံသီနီၤ. ဒီးသဝီကစၢ်ဟံၣ်ကစၢ်တဂၤန့ၣ်နီၤ မ့ၢ်ပှၤတဂၤလၢသူၣ်ဂ့ၤသးဝါအံၤလီၤ တဲဝဲဒၣ်. တၢ်ကွၢ်လၢဝဲဒၣ်ဖါသိးဆ့မဲာ်ဒီး ဖိဒိၣ်ခွါဧၢ, ဒီးမ့ၢ်ကန့ၣ်ဒီး အိၣ်ဘှံးအိၣ်သါအံၤ, ဖါတံၢ်ကစံၣ်ထီးန့ၢ်နမဲာ်သၣ်ဘီနၤဧၢနၤ. ဒီးဖါတံၢ်တဂၤန့ၣ် စံၣ်ထီးန့ၢ်ဝဲဒၣ်ဘၣ်ဃးလၢ ဖိၣ်ဃဲဖါသိးဆ့အမဲာ်သၣ်တ့ၢ်တၢၤညီထီၣ်ထီၣ်လၢထီၣ်လါကျါန့ၣ်နီၤ. ဖဲန့ၣ်ဘျီန့ၣ်နီၤ ပှၤဖါသိးဆ့န့ၣ် ဆိကမိၣ်ဃဲဃဲနၤ, အါ သထ့တဂၤနီၤ မ့ၢ်လဲၤက့ၤဖဲလဲၣ်နၤ, ဒီးကလူၤဃုဝဲဒၣ်သထ့တဂၤထံၣ်, သထ့တဂၤနာ်က့နီၤ မ့ၢ်ပှၤလၢအသးဂ့ၤယဲလီၤနၤဧၢ. အဃိန့ၣ်န့ၣ်နီၤ ပှၤဖါသိးဆ့န့ၣ်လူၤဃုဖဲဒၣ်ဟါလီၤခီဖဲန့ၣ်န့ၣ်နီၤ, ဖါသိးဆ့န့ၣ်လူၤဃုစးဝဲဒၣ်ဘၣ်ဃးလၢဖါတံၢ်သထ့လၢတၢ်ဟ့ၣ်အီၤစ့ယဲၢ်ဘးတဂၤန့ၣ်လီၤနၤ. ဖါသိးဆ့န့ၣ်ဟးဃု တဲဝဲဒၣ် ဟးဃုဟးဃုဒီးလဲၤတိၢ်ကီၢ်ဝဲဒၣ်လီၤနီၤ. လဲၤတိၢ်ကီၢ်ဝဲဒၣ်မီၤခိၣ်သထ့တဂၤန့ၣ်လီၤနၤ. တုၤမ့ၢ်လၢလဲၤထံၣ်ဒၣ်မီၤခိၣ်သထ့တဂၤဘျီန့ၣ်နီၤ ဖါသိးဆ့န့ၣ်တဲဘၣ်ဝဲမီၤခိၣ်သထ့တဂၤန့ၣ်အံၤနီၤ, ပှၤတံၢ်ဧၢနီၤ တၢ်ဘျုးတၢ်ဖှိၣ်လီၤန့ၣ် ဟ့ၣ်မၤစၢၤယၤစ့မဟါကယဲၢ်ဘးညါန့ၣ်ဒုးပှၢ်နၤ, လၢဒုးတၢ်သူၣ်ခုသးခုဒိၣ်မးလီၤ. စ့တပၢၤတသ့ဒၣ်လဲာ်နီၤ တထံၣ်ဘၣ်နီတဘျီဘၣ်နီၤ ဘၣ်ဃးလၢနဖိဒိၣ်ခွါအံၤဒုးနီၤ. ဝ့ၢ်ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲတီတီန့ၣ်န့ၣ် ဘၣ်ဃးလၢသထ့ဖးဒိၣ် မီၤခိၣ်သထ့တဲဝဲဒၣ်တဂၤန့ၣ်န့ၣ်နီၤ ကွၢ်လီၤဖါသိးဆ့မဲာ်တဲဝဲဒၣ်အံၤနီၤ, ဒီးဖိဒိၣ်ခွါဧၢ ဒီးနထံၣ်ဘၣ်စ့နီတဘျီဘၣ်န့ၣ်နီၤ နအိၣ်နဆိးတၢ်လီၢ်ဖဲလဲၣ်နီၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢဖိၣ်ဃဲဖါသိးဆ့န့ၣ် ကွၢ်ထီၣ်ဝဲဒၣ်လၢ သထ့တဂၤန့ၣ်မဲာ်န့ၣ် မီၤခိၣ်သထ့တဂၤန့ၣ်မဲာ်တဲဝဲဒၣ်ဒ်အံၤနီၤ, တံၢ်ဧၢနီၤ ယဲဒၣ်အံၤဒုး ယမိၢ်ယပၢ်တအိၣ်လၢၤဘၣ်နီၤ. လၢယဖိသၣ်ခါန့ၣ်နီၤ ယဒိၣ်ထီၣ်ဒၣ်ဒီးယတံၢ်လီၤ. ယတံၢ်န့ၣ်အီသံးဆူၣ်ဒိၣ်မးနီၤ. ပှၤအဝဲတုၤမ့ၢ်လၢအီသံးအစ့တအိၣ်လၢၤဘၣ်ဘျီန့ၣ်နီၤ အဝဲဒၣ်န့ၣ်ကဟဲဆါအီၣ်ယၤလီၤ. အဃိန့ၣ်န့ၣ် အဝဲန့ၣ်ပာ်လီၤယၤ အပာ်လီၤအသးလၢကဟဲဆါအီၣ်ယၤဖဲအံၤနီၤ. အဃိန့ၣ်န့ၣ်နီၤ ယဲဒၣ်နာ်က့ဒီး ယဟဲတုၤဖဲဘျီန့ၣ် ပှၤယတံၢ်န့ၣ် ဟဲတုၤဒၣ်ရဲၣ်န့ၣ်နီၤ လီၤဂာ်လၢတထံၣ်ဘၣ်သံးတအီဘၣ်သံးနီတဘျီဘၣ်န့ၣ် ဘၣ်လၢသံးပီအလီၢ်ဘျီန့ၣ် အီလဲၤလိာ်တသံးဘျီန့ၣ်နီၤ ဆါအီၣ်ယၤတချုးလၢၤယဘၣ်နၤ. ဒီးတုၤမ့ၢ်လၢယတိၢ်ကီၢ်ဒီးနၤဘျီန့ၣ်နီၤ ယထီၣ်ထိနၤဧၢ, ယထီၣ်ထိဒီးယနၢၤဘျီန့ၣ်နီၤ ယဖါတံၢ်န့ၣ်ဃ့လီၤယၤတဘၣ်လီၤနၤ. ဒ်သိးတဆါအီၣ်ယၤလၢၤဘၣ်နီၤ. အဝဲဒၣ်န့ၣ်ဒုးဃ့ယၤစ့တဘၣ်လီၤန့ၣ်နီၤ လၢကပှ့ၤအီသံးဒီးကက့ၤထီၣ်ဆူအသဝီအဂီၢ်န့ၣ်လီၤနၤ. ဒီးဖဲန့ၣ်ဘျီန့ၣ်နီၤ ယဟ့ၣ်လီၤဝဲဒၣ်ယတံၢ်န့ၣ် အစ့သၢဘးနီၤ, ယဟ့ၣ်လီၤစ့သၢဘး. ဖဲဘျီန့ၣ်နီၤ ပှၤစံးဘျုးစံးဖှိၣ်ယၤယ့နီၤ ပှၤန့ၣ် ယတံၢ်န့ၣ်နီၤ က့ၤထီၣ်ဆူအသဝီဖးလီၤန့ၣ်ဘျီညါန့ၣ် မ့မ့ၢ်လၢယၤဒုးယအိၣ်တ့ၢ်ဒၣ်ဖဲအံၤနီၤ မ့ၢ်ယကဘၣ်လဲၤက့ၤဖဲလဲၣ် ယကဘၣ်လဲၤက့ၤဖဲလီၢ်န့ၣ်နီၤ ယတသ့ၣ်ညါလၢၤဘၣ်နၤ. ပှၤသထ့တဂၤန့ၣ်နီၤ အဝဲဒၣ်န့ၣ်ဒုးကွၢ်လီၤဝဲဒၣ်ဖါသိးဆ့န့ၣ်ဃဲဃဲနၤ. အါ တၢ်ဖိသၣ်တဂၤအံၤဒုး တၢ်ဖိဒိၣ်ခွါတဂၤအံၤဒုးနီၤ မ့ၢ်ကဲထီၣ်လၢယပျဲၢ်မ့ၢ်ဂ့ၤနီၤ မ့ၢ်ပိာ်ဘၣ်ယခံမ့ၢ်ဂ့ၤဒုး ယကကွၢ်ကညီမူနီၢ်ထံၣ်နၤ ဖဲန့ၣ်န့ၣ် ပှၤစးထီၣ်ဖဲဘျီနီၤ သထ့ဘၣ်ဃးလၢမီၤခိၣ်သထ့တဂၤန့ၣ်နီၤ ကွၢ်လီၤဝဲဒၣ်ဖါသိးဆ့မဲာ်တဲဝဲဒၣ်ဒ်အံၤနီၤ ဖိဒိၣ်ခွါဧၢနီၤ ပီၣ်တံၢ်ခံ မ့ၢ်ကန့ၣ်န့ၣ် ဒ်လဲၣ်ဒ်လဲၣ်ဂ့ၤနီၤ ပီၣ်တံၢ်ခံ ဖါတံၢ်တမၢအီၣ်နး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 ကျ့ၤကျ့ၤဘၣ် ပိာ်ဖါတံၢ်ခံနီၤ. ဒ်သိးဘၣ်ဃးလၢဖါတံၢ်မၢမၢနၤလၢ ဒ်သိးတမံၤတမံၤန့ၣ် မၤန့ၢ်ဖါတံၢ်နၤ နာ်က့န့ၣ်နီၤ ပိာ်ဖါတံၢ်ခံနၤ. ပှၤဖဲလီၤဖါသိးဆ့န့ၣ်သူၣ်ခုသးခုတၢ်ဒုး တဲဝဲဒၣ် ဒီးမုၢ်ဆ့ၣ်ထီၣ်သီတနံၤဘျီန့ၣ် ပိာ်ထီၣ်ဝဲဒၣ်ဘၣ်ဃးလၢသထ့မီၤခိၣ်သထ့န့ၣ်ခံလီၤနီၤ. ဘၣ်ဃးလၢမီၤခိၣ်သထ့တဂၤန့ၣ်နီၤ အဝဲန့ၣ်ဒုးဘၣ်ဃးလၢဟးဃုပှ့ၤကျီၢ် ဟးဃုပှ့ၤပနၢ် ဟးဃုပှ့ၤကသ့ၣ် ဟးဃုပှ့ၤကဆီတဝဲ တကးဒံးဘၣ်န့ၣ်နီၤ ဘၣ်ဃးဝဲဒၣ်လၢဆၣ်ဖိကီၢ်ဖိလၢကျီၢ်ပနၢ်နီၤ အဝဲဒၣ်န့ၣ်ဒုး မ့ၢ်ဝဲဒၣ်သ့ၣ်ခိၣ်ဖးဒိၣ်တဂၤယံလီၤ လၢကျီလၢကျါန့ၣ်ဒုး ဒီးတုၤမ့ၢ်လၢဖးသီၣ်ဆ့န့ၣ် ပိာ်ထီၣ်ဝဲဒၣ်မီၤခိၣ်သ့ၣ်ခိၣ်သထ့တၢ်န့ၣ်ခံဘျီန့ၣ်နီၤ ပှၤသူၣ်ခုသးခုလီၤ အဝဲဒၣ်န့ၣ် လဲၤတဲဝဲဒၣ် လဲၤဘၣ်ဃးလၢလဲၤပှ့ၤဆၣ်ဖိကီၢ်ဖိန့ၣ် ပှ့ၤဖဲလဲၣ်လဲၤပှ့ၤဖဲလဲၣ်န့ၣ် ပှၤဒ်သိးပှၤမၢအသိးန့ၣ် မၤဝဲဒၣ်ခဲလၢာ်လီၤ ဘၣ်ဃးလၢဖးသီၣ်ဆ့န့ၣ်နီၤ တုၤမ့ၢ်လၢအဝဲပိာ်ဝဲခံယံာ်ထီၣ်ယံာ်ထီၣ်ဘျီန့ၣ်နီၤ ပှၤသထ့တၢ်န့ၣ်နကွၢ်ဝဲဒၣ်နၤ ပှၤယပှၤဖိဒုနီၤ ဒီဒူၣ်ဒီထၢပှၤ20-30ယၤကျါနာ်က့နီၤ ပှၤဖိသၣ်ဒ်သိး ပှၤလၢအပ့ၢ်အဆှါ ပှၤလၢအဖျဲၣ်အချ့ဒ်သိးဝဲဒၣ် တၢ်ဖိသၣ်ဖိဖိဒိၣ်ခွါဖးသီၣ်ဆ့တဂၤတအိၣ်နီတဂၤဘၣ်နၤ အဃိန့ၣ်န့ၣ်နီၤ အသထ့အဲၣ်အီၤဒိၣ်မးလီၤ တဲဝဲဒၣ်ဘၣ်ဃးလၢဖးသီၣ်ဆ့န့ၣ် စးထီၣ်ဖဲလီၤန့ၣ် အသထ့န့ၣ်အဲၣ်အီၤဒိၣ်ဘၣ်နၤ အသထ့အဲၣ်အီၤဒိၣ်မးဘျီန့ၣ်နီၤ ပှၤသထ့တဲအီၤဒ်နီၤ ဖိဒိၣ်ခွါဧၢနီၤ နဲဒၣ်အံၤဒုး ဖါတံၢ်ကတဲညီနၤတီတီနၤ ပှၤဖါတံၢ်တွဲဘၣ်ဝဲဒၣ်ဒီးဖါတံၢ်ပျဲၢ်ဖိန့ၣ် ဒီဒူၣ်ညါနာ်က့န့ၣ်နီၤ ကဖျဲၣ်ကဆှါကပဲာ်ညီထးထးဒ်သိးနၤဒုးတအိၣ်နီတဂၤဘၣ်နီၤ အဃိန့ၣ်ဒုး ဖါတံၢ်ဒုးတဲဒီးမၢအီၣ်နၤလၢမူၤကျီၢ်မူၤပနၢ်လၢၤဘၣ်နၤ ဖါတံၢ်န့ၣ်နီၤ အဲၣ်ဒိးဆှၢနၤဆူတၢ်ကူၣ်ဘၣ်ကူၣ်သ့ယါလီၤ ဖါတံၢ်အဲၣ်ဒိးဆှၢနၤဆူကၠိကီၢ်ဧိၤနၤ အဃိန့ၣ် နအဲၣ်ဒိးထီၣ်ကၠိထီၣ်ကီၢ်ယါနၤ ပှၤဖးသီၣ်ဆ့န့ၣ်နီၤ ကွၢ်ထီၣ်ဖါတံၢ်န့ၣ် မ့ၢ်တဲဝဲတံၢ်ဧၢနီၤ ပှၤအဲၣ်ဒိးထီၣ်ဘၣ်ကၠိဖးယံာ်လံနီၤ လၢဖိသၣ်ခါနာ်က့ အဲၣ်ဒိးထီၣ်ဘၣ်ကၠိနီၤ နာ်က့ဒုး မိၢ်ပၢ်တအိၣ်ဘၣ် ပုၢ်ဝဲၢ်တအိၣ်ဘၣ် အိၣ်ဒီးမုၢ်ဂၢ်ဖါတံၢ်ဒီး မုၢ်ဂၢ်ဖါတံၢ်ဒုး ကမၢလၢထီၣ်ကၠိထီၣ်ကီၢ်န့ၣ် တဲတဂ့ၤနီၤ ထီၣ်ဘၣ်ကၠိထီၣ်ဘၣ်ကီၢ်ဘၣ်နီၤ မ့ၢ်ဘၣ်ဃးလၢယၤအံၤဒုး ပှၤဖဲလီၤနီၤ သထ့နီၤ ကွၢ်ထံဒီးဖးသီၣ်ဆ့န့ၣ်ဃဲဃဲနၤ ဒီးယမ့ၢ်မၢထီၣ်ကၠိဒီးတၢ်အံၤဒီး နထီၣ်နကၠိန့ၣ်မ့ၢ်နၤ ဒီးနဖိသၣ်ခွါဖိပျိဖိထီၣ်ကီးလံဒီး အဃိန့ၣ်ဒုးထီၣ်ကၠိဒုးတညီလၢၤဘၣ်လဲၣ်နီၤ ဖဲလီၤန့ၣ်နၤ သထ့န့ၣ် တမၢထီၣ်ကၠိလၢၤဘၣ်ဖဲန့ၣ်န့ၣ်တဲဝဲ ပှၤသထ့န့ၣ်ကွၢ်ဒုးပှၤအံၤဒုး ကမၢလၢ ကထိတၢ်ထံယဲနၤ တဘၢဘၢန့ၣ်ဟီနၤ ဖဲန့ၣ်ဘျီန့ၣ်နီၤ သထ့န့ၣ်ဆှၢဝဲဒၣ်ဘၣ်ဃးလၢဖးသီၣ်ဆ့န့ၣ်ဆူတၢ်ထိလီၢ်သ့ၣ်တဖၣ်လီၤနီၤ တုၤမ့ၢ်လၢဖးသီၣ်ဆ့နီၤ လဲၤထိလိတၢ်န့ၣ်နီၤ ပှၤအဝဲဒၣ်န့ၣ်ဒုး မဲာ်လဲၣ်သးချ့ထိတၢ်ဒုးနီၤ စုဖျဲၣ်ခီၣ်ချ့လီၤပှၤန့ၣ် စံးလိာ်သးဖဲန့ၣ်နီၤ စံးလိာ်သးပှၢ်တၢၢ်ဘျီန့ၣ်နီၤ ထိဒုးန့ၢ်လံနီၤ ဖဲန့ၣ်ဒုး ဖျဲးလံ အဃိန့ၣ်ဒီး ပှၤအသရၣ်နာ်က့တဲအီၤလၢနထိဒုးဘၣ်ဂီၢ်လံနီၤ နၤအံၤဒုး ဘၣ်ဃးလၢနသမူသကိးနာ်က့ခဲလၢာ်အကျါဒုးနီၤ ပှၤလီၤဆီဒ်သိး ပှၤခိၣ်နူာ်ချ့ ပှၤမဲာ်လဲၣ်သးချ့ဒ်သိးနၤဒုးတအိၣ်နီတဂၤဘၣ် အဃိန့ၣ်န့ၣ် ဖဲမ့မ့ၢ်ဖဲတၢ်လီၢ်တတီၤအံၤဒုးနီၤ နဲဒၣ်အံၤဒုး ပသိၣ်လိနၤဒုး ပကွဲးလၢာ်လံနီၤ ဖဲန့ၣ်ဘျီန့ၣ်နီၤ ဖးသီၣ်ဆ့န့ၣ် ဟဲက့ၤဝဲဒၣ်ဆူအသထ့အိၣ်လီၤနီၤ တုၤမ့ၢ်လၢအသထ့ဆှၢဖဲန့ၣ်တဖျၢၣ်ဝံၤဘျီန့ၣ်နီၤ အသထ့တဲအီၤနီၤ ဖိဒိၣ်ခွါဧၢနီၤ နထိဒုးဘၣ်ဂီၢ်လံ အဃိန့ၣ်န့ၣ်နီၤ ဖါတံၢ်နာ်က့ဒုး အဲၣ်ဒိးမၢနလဲၤထိလီၤတဘျီညါဒုး အလၢဖးသီၣ်ဆ့ဒုးကွၢ်ဃီၤဝဲဒၣ်အသထ့မဲာ်န့ၣ် တဲဝဲဒၣ် တလိၣ်ဘၣ်နၤဒံး ဘၣ်ဃးလၢနလိၣ်ဘၣ်မတၤလဲၣ်နီၤ ဘၣ်ဃးလၢတၢ်ထိတအိၣ်ပာ်ဒုး ယကလဲၤထိလီၤနၤ တၢ်လီၢ်ဖဲလဲၣ်ဖဲလဲၣ်န့ၣ် ယကလဲၤထိနၤ ဒီးဖဲန့ၣ်ဘျီန့ၣ်နီၤ ဘၣ်ဃးလၢသထ့န့ၣ် လဲၤဆှၢဝဲဒၣ်ဘၣ်ဃးလၢ တၢ်ထိလီၢ်တတီၤန့ၣ်နီၤ ပှၤမၤနံၣ်ထီၣ်သီ ပှၤမၤတၢ်လီၢ်တၢ်ကျဲတတီၤန့ၣ်ဒုး ကလုၢ်ဟဲစိၣ်လီၤ တဲဝဲဒၣ် တလၢကီၤလါပယီၤမတၤဒုးန့ၣ် ဟဲစိၣ်လီၤနၤဖဲန့ၣ်ဒုး ပှၤပှၤထိဂ့ၤလဲၤလဲၤ တဲဝဲဒၣ်ဖဲတၢ်လီၢ်တတီၤန့ၣ် တုၤမ့ၢ်လၢဖးသီၣ်ဆ့လဲၤဘျီန့ၣ်နီၤ ပှၤဖးသီၣ်ဆ့န့ၣ် ကွၢ်ဃဲဃဲနၤ ကဘၣ်ထီၣ်ထိဖျဲၣ်တဂၤလဲၣ် ကဘၣ်ထီၣ်ထိဖျဲၣ်တဂၤလဲၣ်နီၤ တကးဒံးဘၣ်နာ်က့န့ၣ်နီၤ ပှၤဖဲန့ၣ်န့ၣ် ပှၤထီၣ်ထိကိးဒံနီၢ်ဒဲးဝံၤလီၤန့ၣ်နီၤ ပှၤမ့မ့ၢ်လၢဖးသီၣ်ဆ့ဒုးကွၢ်ဃဲနၤ ပှၤဟဲထီၣ်ဒံးတဂၤနၤတဲဝဲ ပှၤဟဲထီၣ်တၢ်န့ၣ်နီၤ ပျးလီၤကွဲးတပှၢ်တၢၢ်န့ၣ်နီၤ ကွၢ်မ့ၢ်နၤ ပှၤစုဒ့ခီၣ်ဒ့န့ၣ်ဒုး လီၤဂာ်ပှၤထိကဲလီၤမ့ၢ်နဂၤဒုး ပှၤပျးလီၤကွဲးတပှၢ်တၢၢ်န့ၣ်နီၤ စံၣ်ဂၤပျံၤလၢ တဲဝဲဒၣ်ဘၣ်ဃးလၢပှၤထိတၢ်ပျံၤတၢ်ကပၤတရၢၢ်န့ၣ်အခိၣ်န့ၣ်နီၤ စံၣ်ဂၤန့ၣ် ဆီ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 န့ၣ်လီၤနၤ မ့ၢ်ဘၣ်ဃးလၢတဲဝဲဖးသီၣ်ဆ့န့ၣ်ဒုးကွၢ်ထီၣ်သရၣ်မ့ၢ်တဲဝဲဒၣ် ယကထိဒီးပှၤတဂၤအံၤထံနၤ သရၣ် ဒ်လဲၣ်ဒ်လဲၣ်ဂ့ၤနီၤ ယကထိဒီးပှၤတဂၤအံၤနီၤ ပှၤဖဲဘျီန့ၣ်နီၤ ဖးသီၣ်ဆ့အသထ့န့ၣ်ဒုးကွၢ်လီၤဃဲနၤ အါတၢ်ဂၤဒုးနထိဘၣ်နၢၤဧါနၤ ပှၤအံၤဒုးဒၣ်ဆဲးလိာ်ဆဲးယီၢ်ကံၣ်ကွ့ပြိပာ်တမီၢ်န့ၣ်ဒုးနီၤ နထိဘၣ်နၢၤဧါနၤ အါ ဖးသီၣ်ဆ့ဒုးလၢတၢ်သူၣ်ဆူၣ်သးဂဲၤပူၤဒုးကထီၣ်ထိလီၤနီၤ ပှၤပှဲၤကံပှဲၤဂီၢ်ယၤ မ့ၢ်တၢ်တပှဲၤန့ၣ်ဒုး တဲဝဲဒၣ် ပှၤကိးပသူဖးညါန့ၣ်န့ၣ် ဝ့ဝ့ဝါဝါပ့ပ့ပၢ်ပၢ်တၢ်ကပိာ်ကပၤန့ၣ် တၢ်သီၣ်ကလၢ်နၤ တပူၤဧါတဆဲးဧါ မ့ၢ်ဒဲးမုၢ်ဒဲးဘီအသီၣ်ကလၢ်န့ၣ် ဖဲဘျီန့ၣ်နီၤ ဖးသီၣ်ဆ့ထီၣ်ထိဖဲန့ၣ်န့ၣ်နီၤ ဖးသီၣ်ဆ့နၢၤဒီးလီၤနၤတဲဝဲ တုၤလၢဖးသီၣ်ဆ့နၢၤဘျီန့ၣ်နီၤ ပှၤအသရၣ်န့ၣ်ဒုးကွၢ်ဃဲဃဲနၤ နၤအံၤဒုးနီၤ နတၢ်ထိတခါဒုး နတၢ်လၢ်ဖးဟဲညါဖးဂ့ၤညါနီၤ နထိဖးဂ့ၤညါနၤအံၤန့ၣ်, ပှၤသရၣ်နၤဒုးစဲးအီၤယ့နီၤ, ဖဲဘျီန့ၣ်နီၤ, လၢတၢ်ကပၤန့ၣ် ပယီၤဒီမိၢ်ဝၤဟီၣ်ခံဂၤ တဲဝဲဖဲန့ၣ်န့ၣ်, ပှၤပယီၤဒီမိၢ်ဝၤခံဂၤနာ်က့နီၤ တမ့ၢ်ပှၤကလီကလးဘၣ် ကဲဝဲဒၣ်သထ့ဖးဒိၣ်လီၤနီၤ. ကဲဒၣ်သထ့ဖးဒိၣ်အဃိန့ၣ်နီၤ အဖိအမါအဖိဒိၣ်နီတဂၤယ့ၢ်ဘၣ်နၤ ဘၣ်ဃးလၢတၢ်ဒီမိၢ်ဝၤခံဂၤန့ၣ် ပယီၤဒီမိၢ်ဝၤခံဂၤန့ၣ်, ဘျီန့ၣ် ဟဲဃီၤဝဲဒၣ်ဆူ တဲဝဲဒၣ် ဘၣ်ဃးလၢတဲဝဲ ဖးသီဆ့အသထ့အိၣ်န့ၣ် တဲဝဲဒၣ်ဒ်အံၤနီၤ, နတထံၣ်ဘၣ်န့ၢ်ညီပှၤဖိဒံဖိသၣ်ဒိၣ်ထီၣ်ဘၣ်ဃးလၢပှၤဖိသၣ်လၢ ပှၤဆါလီၤအိၣ်နီၢ်နီၢ်ဂၤယါနၤ. ပှၤဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်, ဖဲန့ၣ်န့ၣ် ဘၣ်ဃးလၢသထ့န့ၣ် ကွၢ်ဃီၤဝဲဒၣ်ဖးသီဆ့မဲတဘျါနီၤ, တပိာ်အါတတဲအါဘၣ်နာ်က့န့ၣ်နီၤ ကွဲတရိၤဃီၤဝဲဒၣ်ဘၣ်ဃးလၢပယီၤမုၣ်ပှၢ်ဒီးပယီၤဖုပှၢ်ခံဂၤန့ၣ် ဃဲဆူတၢ်ကပၤန့ၣ် တဲဝဲဒၣ်ဒ်အံၤနီၤ, တၢ်ဖိသၣ်ဖဲမုၢ်ကၢ တၢ်ဖိသၣ်ခွါဖိတဂၤန့ၣ်နီၤ အမိၢ်တအိၣ်ပၢ်တအိၣ်ဘၣ်နီၤ အဝဲဒၣ်န့ၣ်န့ၣ် မ့ၢ်ဖိၣ်ဃဲဆၢခိၣ်လီၤ. အဃိန့ၣ်န့ၣ်နီၤ နမ့ၢ်အဲၣ်ဒိးပှ့ၤန့ၣ်နီၤ နပှ့ၤသ့လီၤ. အိၣ်ဒီးယၤနာ်က့နီၤ ယၤဟီဒ်န့ၣ်နီၤ ယပျဲၢ်ယဘီၣ်အိၣ်ဒီဒူၣ်ဒီထၢလံ. တကးဒံးဘၣ်နာ်က့နီၤ ယဖိမုၣ်ဖိခွါနၤအံၤအိၣ်လီၤ. အဃိန့ၣ်န့ၣ် ပှၤဖးယံၤနီၤ နမ့ၢ်အဲၣ်ဒိးပှ့ၤန့ၣ်နီၤ နပှ့ၤသ့လီၤ. ပှၤစးထီၣ်ဖဲန့ၣ်ဘျီန့ၣ် နပယီၤဖုပှၢ် ပယီၤမုၣ်ပှၢ်ဒီးပယီၤဖုပှၢ်န့ၣ်နီၤ ကွၢ်ထံဝဲဒၣ်ဖးသီဆ့န့ၣ်ဃဲဃဲနီၤ တၢ်လၢဖးသီဆ့နီၤ အဝဲဒၣ်န့ၣ်ဒုးဒိၣ်ပိာ်ခွါန့ၣ်ဒုးန့ၣ် ဘၣ်တံၤဘၣ်ခွါ ဒိၣ်ထီၣ်ဖိသၣ်ခွါပျိၢ်ဖိထီၣ်လံနီၤ 16 17 ထီၣ်ပိအရဲၣ်လံနီၤ ဘျီညါန့ၣ်န့ၣ် ဒီးတဲဝဲဒၣ်ပယီၤမုၣ်ပှၢ်ဒီးပယီၤဖုပှၢ်န့ၣ်နီၤ တုၤမ့ၢ်လၢကးသံကွၢ်ဝဲဒၣ်ဘၣ်ဃးလၢဖးသီဆ့အသထ့ယါန့ၣ်ဝံၤဘျီဒီး ဖးသီဆ့အသထ့နာ်က့ဒုး ကဆါလီၤဝဲဒၣ်ဖးသီဆ့ဆူ ပယီၤမုၣ်ပှၢ်ဒီးပယီၤဖုပှၢ်ခံဂၤန့ၣ်အိၣ်လီၤ ဖဲန့ၣ်န့ၣ်. ပှၤမ့မ့ၢ်ဖဲန့ၣ်ဒုးနီၤ မ့ၢ်ဘၣ်တဲတီတီဖးသီဆ့န့ၣ်ဒုးဒီးပှၤဆါလီၤဝံၤအီၤလီၤနီၤ. ဒီးပယီၤမုၣ်ပှၢ်ဒီးပယီၤဖုပှၢ်န့ၣ် ပှ့ၤဒၣ်ဖးသီဆ့လီၤ ဖဲန့ၣ်န့ၣ်. တချုးလၢပှ့ၤဒၣ်ဖးသီဆ့ဒံးဘၣ်န့ၣ်နီၤ ဖးသီဆ့ကွၢ်ဝဲဒၣ်ဆူ အသထ့အိၣ်န့ၣ် တဲဝဲဒၣ်ဒ်အံၤနီၤ, သထ့ဧၢနီၤ နဲဒၣ်အံၤဒုး ဘၣ်နီတမံၤဘၣ်, ဘၣ်နီတမံၤဘၣ် နာ်က့န့ၣ်နီၤ နဆါလီၤယၤကနသးဖးလီၤညါနီၤ, နာ်က့တဘၣ်နီတမံၤဘၣ်နီၤ, နမ့ၢ်ဆါလီၤယၤနာ်က့နဆါအီၤနီၤ, ယဲဒၣ်အံၤဒုးယမၤဘျုးမၤဖှိၣ် ယမၤဘျုးမၤကါက့ၤနၤတအိၣ်ဒၣ်နီတမံၤဘၣ်နီၤ, တၢ်ဘျုးတၢ်ဖှိၣ်လီၤနီၤ. ဖဲလီၤန့ၣ် ပယီၤမုၣ်ပှၢ်ဒီးပယီၤဖုပှၢ်န့ၣ် ပှ့ၤဝဲဒၣ်ဖးသီဆ့န့ၣ်လီၤနီၤ. တုၤမ့ၢ်လၢပှၤပှ့ၤဘျီန့ၣ်နီၤ ဘၣ်ဃးလၢဖးသီဆ့န့ၣ်ဒုးလဲၤဝဲဒၣ်လၢ ပယီၤမုၣ်ပှၢ်ဒီးပယီၤဖုပှၢ် သထ့မုၣ်ပှၢ်ဒီးသထ့ဖုပှၢ်န့ၣ်ဟံၣ်ဘျီန့ၣ်နီၤ, ပှၤ ဘၣ်ဃးလၢဖးသီဆ့နီၤ ကွၢ်ဘၣ်ဖးညါလၢဟံၣ်ပူၤဃီပူၤရၢၢ်န့ၣ်ဒုးနီၤ ပှၤ တထံၣ်ဘၣ်ဟံၣ်ဒိၣ်ကျိၤသွါအံၤန့ၣ်နီတဘျီဘၣ်နီၤ. ဖးသီဆ့န့ၣ်လၢအသးပူၤဒုးတၢ်သူၣ်ခုသးခုဘၣ်တခါယ့နီၤ. နာ်က့တခါန့ၣ်နီၤ ပှၤတဲပှၤကျိာ်ပှၤကျါတဘၣ်ဘၣ်န့ၣ်နီၤ ပှၤကမၤအီၤဒ်လဲၣ်, ပှၤကမၤအီၤဒ်လဲၣ်န့ၣ်နီၤ ဆိကမိၣ်ဝဲတဘၣ်ယံဘၣ်နၤ. ဖဲနီၤ ပယီၤမုၣ်ပှၢ်ဒီးပယီၤဖုပှၢ်ခံဂၤနာ်က့န့ၣ် မ့ၢ်ပှၤလၢသူၣ်ဂ့ၤသးဝါယ့လီၤ တဲဝဲဒၣ်လၢကျီလၢကျါန့ၣ်. တုၤမ့ၢ်လၢန့ၢ်ထီၣ်ဝဲဒၣ်ဖးသီဆ့ဘျီန့ၣ်နီၤ ပှၤ မၢဝဲဒၣ်ဖးသီဆ့န့ၣ် တဲလိဝဲဒၣ်ဖးသီဆ့လၢပယီၤကျိာ်မ့ၢ်ဂ့ၤ, တဲလိမၤလိသိၣ်လိမၤယုၤဝဲ တဲဝဲဒၣ်ဘၣ်ဃးလၢဖးသီဆ့န့ၣ် သိၣ်လိမၤယုၤဖးသီဆ့န့ၣ် ယီယီလီၤန့ၣ်နီၤ. ပှၤဖးသီဆ့န့ၣ် အဒုးကျၢၤထီၣ်ယီယီက့ၤနၤ မ့ၢ်ဘၣ်တဲတီတီန့ၣ်န့ၣ်, ကျၢၤထီၣ်လီၤတဘျီယါန့ၣ် တၢ်ကူၣ်ဘၣ်ကူၣ်သ့နာ်က့ကျၢၤထီၣ်က့ၤ, ဘၣ်ဃးလၢပယီၤသ့ၣ်နာ်က့တဲဘျဲးဘျီးဖးလီၤတဘျီယါန့ၣ် အိၣ်ဝဲဒၣ်ဒီး တဲပယီၤသထ့မုၣ်ပှၢ်ဒီးပယီၤသထ့ဖုပှၢ်ခံဂၤဘျီန့ၣ်, ပှၤဖးသီဆ့နီၤ ဘၣ်ဃးလၢဟံၣ်ပူၤဃီပူၤတၢ်လိၣ်တၢ်လဲၤ ဟံၣ်ပူၤဃီပူၤတၢ်အိၣ်တၢ်ဆိး ဘၣ်ဃးလၢဟံၣ်ပူၤဃီပူၤ တၢ်ခဲလၢာ်ခဲဆ့န့ၣ်နီၤ ဖးသီဆ့န့ၣ် မၤညါပြးပြးပြးနီၤ. ပှၤပယီၤမုၣ်ပှၢ်ပယီၤဖုပှၢ်ခံဂၤန့ၣ် အဲၣ်အီၤဒိၣ်မးလီၤ တဲဝဲဒၣ် တၢ်ပာ်အီၤဒံးဖိ တၢ်ပာ်အီၤဒံးလံ တၢ်ကိးလၢဖိခွါ, တၢ်ကိးလၢဖိခွါလီၤ တဲဝဲ. ဖဲန့ၣ်ဘျီန့ၣ်နီၤ ဖးသီဆ့န့ၣ် တဲဝဲဒၣ် တုၤမ့ၢ်လၢလဲၤအိၣ်ဝဲဒၣ်ဒီးပယီၤမုၣ်ပှၢ်ဒီးပယီၤဖုပှၢ်ဖဲဘျီန့ၣ်နီၤ ပယီၤမုၣ်ပှၢ်ပယီၤဖုပှၢ်နာ်က့ အဝဲသ့ၣ်တဖၣ်န့ၣ်နီၤ သူၣ်ခုသးခုဒိၣ်မးနၤ. ကိးမုၢ်နံၤ ကိးမုၢ်နံၤ ပယီၤသထ့ဖုပှၢ်န့ၣ်နီၤ မ့ၢ်ဘၣ်လဲၤလၢတၢ်ဖံးတၢ်မၤမ့ၢ်ဂ့ၤ, မ့ၢ်ဘၣ်လဲၤဖဲလဲၣ်ဖဲလဲၣ်မ့ၢ်ဂ့ၤန့ၣ် ဖးသီဆ့န့ၣ်ဆှၢအီၤမးမးလီၤ တဲဝဲ. ဒီးဘၣ်တနံၤန့ၣ် တဲဝဲဒၣ်လၢပယီၤမုၣ်ပှၢ်တၢ်နာ်က့န့ၣ်နီၤ အဝဲဒၣ်န့ၣ် တမ့ၢ်ဒၣ်ပှၤယိယိဖိယ့ၢ်ဘၣ်, မ့ၢ်ဝဲဒၣ်လၢသထ့မုၣ်ပှၢ်တဂၤလၢ တဲဝဲဒၣ်အိၣ်ဒီးတၢ်သူၣ်ဂ့ၤသးဝါ, အိၣ်ဝဲဒၣ်ဒီး တဲဝဲဒၣ်ပှၤထါတၢ်အလီၢ် အကျးဖးဒိၣ်တဖျၢၣ်နီၤ. ဘၣ်ဃးလၢပှၤထါတၢ်လီၢ်န့ၣ် ကျးဖးဒိၣ်ဝဲဒၣ်တဖျၢၣ်စ့ၢ်ကီးလီၤ. ဘၣ်ဃးလၢပယီၤမုၣ်ပှၢ်တၢ်န့ၣ် ဖဲန့ၣ် ဖိၣ်ဃဲဖးသီဆ့န့ၣ် လဲၤမၤဝဲဒၣ်တၢ်န့ၣ် ပိာ်ဝဲဒၣ်ဒီးအဝဲ ဘၣ်ဃးလၢသထ့မုၣ်ပှၢ်န့ၣ်ခံန့ၣ် ပိာ်ဝဲဒၣ်လီၤနီၤ. မၤစၢၤဝဲဒၣ်တၢ်ဃဲ ဃဲဘၣ်ဃးလၢတၢ်လဲၤထီၣ်က့ၤလီၤမ့ၢ်ဂ့ၤ ဆှၢထီၣ်က့ၤလီၤမ့ၢ်ဂ့ၤန့ၣ်နီၤ သထ့မုၣ်ပှၢ်ဒီးသထ့ဖုပှၢ်ခံဂၤန့ၣ်နီၤ မုၢ်လၢ်ဆၢသၢဝဲဒၣ်ဖးသီဆ့န့ၣ်လီၤနီၤ. ဒီးဖးသီဆ့န့ၣ်နီၤ တမ့ၢ်ပှၤရၤလၢအီၣ်ဒၣ်အီဒၣ်တၢ်မူၤတၢ်ဘှီးသ့ၣ်တဖၣ်တသူစ့ၢ်ကီးဘၣ်နီၤ, မ့ၢ်ပှၤရၤလၢနၢ်လိၤယ့ၢ်လီၤနၤ. ဒီးတဲဝဲဒၣ်ဘၣ်တနံၤနီၤ ပှၤသထ့ဖုပှၢ်န့ၣ် ဟဲက့ၤဝဲဒၣ်ဆူအဟံၣ်ဘျီန့ၣ် ကွၢ်လီၤဝဲဒၣ်ဖါသီးဆ့မဲာ်တဲဝဲဒၣ်ဒ်အံၤနီၤ, ကိးဝဲဒၣ်လၢဖိခွါလီၤနီၤ, တဲဖိခွါဧၢနီၤ, နဲဒၣ်ဒုး နအိၣ်ဒီးပှၤန့ၣ်နီၤ, နမ့ၢ်ပှၤရၤလၢသူၣ်ဂ့ၤသးဝါ, နမ့ၢ်ပှၤရၤလၢသူၣ်ဆးသးဆး, နမ့ၢ်ပှၤရၤလၢ နၢ်လိၤလီၤ. အဃိန့ၣ်ဒုး ဝဲနာ်က့ဒုးပပၢ်နၤဒံးဖိပၢ်နၤဒံးလံလီၤနီၤ. ဟံၣ်ပူၤဃီပူၤတၢ်ခဲလၢာ်ခဲဆ့န့ၣ် လီၤဂာ်ဒ်သိးနကစၢ်တၢ်လီၤနီၤ. ပတပိာ်အါပတတဲအါနီၢ်နီၢ်မံၤဘၣ်, နမ့ၢ်အဲၣ်ဒိးအီၣ်, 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 နမ့ၢ်အဲၣ်ဒိးမၤတမံၤဂ့ၤတမံၤဂ့ၤနာ်က့န့ၣ်နီၤ, တဘၣ်ကိၢ်တဘၣ်ဂီၤတဂ့ၤ, ပာ်ဒ်သိးနကစၢ်ဟံၣ်နကစၢ်ဃီ, ပာ်ဒ်သိးနကစၢ်မိၢ်နကစၢ်ပၢ်န့ၣ်လီၤနီၤ. ဖါသီးဆ့န့ၣ်နီၤ, တုၤမ့ၢ်လၢတဲဝဲဒၣ်ပယီၤမုၣ်ပှၢ်, ပယီၤမုၣ်ပှၢ်မ့ၢ်ဂ့ၤ ပယီၤဖုပှၢ်သထ့ခံဂၤန့ၣ် တဲအီၣ်ဒၣ်ကန့ၣ်ဘျီန့ၣ်နီၤ, အဝဲနာ်က့ဒုးစံးဘျုးစံးဖှိၣ်ဝဲဒၣ်ပယီၤမုၣ်ပှၢ်ဒီးပယီၤဖုပှၢ်ခံဂၤန့ၣ်နီၤ, လၢတၢ်ကွၢ်ထွဲအီၤဂ့ၤ, ဒီးတကးဒံးဘၣ်န့ၣ်နီၤ, လၢတၢ်အဲၣ်အီၤတၢ်ပာ်ကဲအီၤဒံးဖိတၢ်ပာ်ဒံးလံၤအဃိန့ၣ်နီၤ, ပှၤဘၣ်ဃးလၢဖါသီးဆ့န့ၣ် သူၣ်ခုသးခုဝဲဒၣ်လီၤနၤ. ဒီးဖဲန့ၣ်ဘျီန့ၣ်နီၤ, တၢ်တဲဝဲဒၣ်လၢ ဘၣ်ဃးဝဲဒၣ်လၢပယီၤဖုပှၢ်တၢ်န့ၣ်နီၤ, ဘၣ်ဃးလၢအဝဲဒၣ်န့ၣ် ကဲသထ့န့ၣ်နီၤ, ဘၣ်ဃးလၢမၤလၢၢ်မၤလ့ မၤဆါဝဲဒၣ်လၢၢ်လ့ ဘၣ်ဃးလၢလၢၢ်တၢ်မျၢ်ပလဲ ဘၣ်ဃးလၢလၢၢ်ဂီၤလၢၢ်လါလၢလၢၢ်ဒိၣ်လုၢ်ဒိၣ်ပှ့ၤဒိၣ်ပှ့ၤဆါသ့ၣ်တဖၣ်န့ၣ်လီၤနၤ. ဒီးဖဲန့ၣ်န့ၣ်နီၤ, ဘၣ်ဃးလၢသထ့ဖုပှၢ်န့ၣ်နီၤ, အိၣ်စ့ၢ်ကီးဒီးပျဲၢ်ဖိပျဲၢ်လံၤသ့ၣ်တဖၣ်လီၤ တဲဝဲဒၣ်ဘၣ်ဃးလၢသထ့ဖုပှၢ်န့ၣ်နီၤ. တကးဒံးဘၣ်န့ၣ်နီၤ, ဘၣ်ဃးလၢသထ့ဖုပှၢ်တၢ်အံၤနီၤ, အဝဲဒၣ်န့ၣ်လၢညါကၢန့ၣ် လၢညါဘီၣ်ခါန့ၣ်နီၤ, တချုးလၢကဲထီၣ်သထ့ဒံးဘၣ်န့ၣ် မၤသံမၤဝီဝဲဒၣ်ပှၤကညီသ့ၣ်တဖၣ်န့ၣ် အါအါဂီၢ်ဂီၢ်တဲဝဲ, ဘၣ်ဃးလၢအပျဲၢ်ဖိပျဲၢ်လံၤမ့ၢ်ဂ့ၤ, တကးဒံးဘၣ် ဘၣ်ဃးလၢအပျဲၢ်မုၣ်မ့ၢ်ဂ့ၤ အပျဲၢ်ခွါမ့ၢ်ဂ့ၤ မ့ၢ်ဟဲမၤတၢ်လၢဟံၣ်အဃီန့ၣ်နီၤ, ပှၤကွၢ်မ့ၢ်တဘၣ်လီၢ်ဘၣ်စးဘၣ်န့ၣ် မၤသံဝဲဒၣ်လီၤနၤ. ဒီးလၢညါကၢန့ၣ်နီၤ ညါဘီၣ်ခါန့ၣ် မ့ၢ်ပှၤဒၣ်လၢသူၣ်အၢသးသီလီၤနၤ, ဘၣ်ဃးလၢပယီၤဖုပှၢ်တၢ်အံၤ သထ့ဖုပှၢ်တၢ်နီၤ. လၢလီၢ်ခံအကစၢ်ညါပှၢ်ထီၣ်ဘျီန့ၣ်နီၤ အဝဲဒၣ်န့ၣ်ဒုး ဆိကမိၣ်ထံဒီးကၠီၤထံလီၤက့ၤအတၢ်အိၣ်မူဘျီန့ၣ်နီၤ ဘၣ်ဃးလၢအဝဲဒၣ်န့ၣ် မၤဂ့ၤမၤဝါက့ၤတၢ်လီၤနီၤ. ဘၣ်ဆၣ်သနာ်က့နီၤ ဘၣ်ဃးဖဲအဟံၣ်ဖးဒိၣ်တဖျၢၣ်န့ၣ်အပူၤမ့ၢ်ဂ့ၤတဲဝဲ, ဘၣ်ဃးလၢတၢ်ဟံၣ်ကပီၤကပၤမ့ၢ်ဂ့ၤနီၤ, ဘၣ်ဃးလၢမုၢ်ခံးမုၢ်နၤန့ၣ်ဒုးန့ၣ် ပှၤ ဘၣ်ဃးလၢတၢ်ဂဲၤတၢ်သ့ၣ်န့ၣ် တၢ်ဂဲၤတၢ်ယံၤတဲဝဲ ဟံၣ်ဖးဒိၣ်တဖျၢၣ်န့ၣ်အပူၤန့ၣ်နီၤ, တၢ်ဂဲၤတၢ်မ့ၢ်ဂ့ၤတခီတဘျီန့ၣ် ပှၤဖိသၣ်ဟီၣ်မ့ၢ်ဂ့ၤတခီတဘျီန့ၣ် ပှၤမုၣ်ပှၢ်ဟီၣ်, ပှၤပိာ်ခွါဟီၣ်, ပှၤမုၣ်ကနီၤဟီၣ်, ပှၤပိာ်မုၣ်ဟီၣ်သီၣ်လီၤနၤ. ဒီးဘၣ်ဃးလၢဖါသီးဆ့န့ၣ်နီၤ လဲၤအိၣ်ဖဲန့ၣ်ယံာ်ထီၣ်ယံာ်ထီၣ်ဘျီန့ၣ်နီၤ, အဝဲန့ၣ်ဒုးတၢ်တဂ့ၤအီၤကြီဘၣ်နၤ, ဘၣ်ဃးလၢဖါသီးဆ့ဒၣ်န့ၣ် တမ့ၢ်ပှၤရၤလၢပျံၤတၢ်ယံၤဘၣ်နၤ. ပှၤအိၣ်ဘၣ်တနံၤနၤဧၢ တဲဝဲဒၣ်, တၢ်ခွဲးလီၤမ့ၢ်ဃဲ တၢ်ခွဲးလီၤန့ၢ်ဝဲဒၣ်ဘၣ်ဃးလၢသထ့မုၣ်ပှၢ်ဒီးသထ့ဖုပှၢ်မ့ၢ်န့ၣ်, ခွဲးလီၤန့ၢ်ဝဲမ့ၢ်ခွဲးလီၤန့ၢ်ဝဲထံလီၤနီၤ. တုၤမ့ၢ်လၢခွဲးလီၤန့ၢ်ဝဲမ့ၢ်ခွဲးလီၤန့ၢ်ဝဲထံဘျီန့ၣ်နီၤ, ပှၤထံၣ်ဝဲဒၣ်လၢမ့ၤတခွးန့ၣ်သုးအသးဖြါနၤ. လၢမ့ၤတခွးန့ၣ်သုးအသးဖြါဒီး တဲဝဲဒၣ် ကသူၣ်ထံၣ်တကပၤန့ၣ်နီၤ, လူလီၤအသးဟူးနၤ. ဝဲဖဲန့ၣ် ဖါသီးဆ့န့ၣ်နီၤ ကၠီၣ်ထံထီၣ်အသးနၤ. ဖါသီးဆ့န့ၣ်ကွၢ်လီၤဝဲဒၣ်လၢသထ့ဖုပှၢ်ဒီးသထ့မုၣ်ပှၢ်န့ၣ် မ့ၢ်တဲဝဲဒၣ်ဒ်အံၤနီၤ, ပှၤတၢ်ကဲထီၣ်သးကါအံၤတခါဒုး တၢ်ကဲထီၣ်သးကါလဲၣ်နီၤ, တၢ်တဂဲၤဘူးဂဲၤ တၢ်တကဲထီၣ်သးဘူးဒံးယၤကါနီတဘျီနီၤ ဝံသးစူၤလီၤ. မ့မ့ၢ်ဘၣ်ဖုးလၢယတၢ်သရူးတၢ်ကမၣ်, ယမ့ၢ်အိၣ်မၤကမၣ်ဘၣ်ဖုးတၢ်တမံၤမံၤန့ၣ်နီၤ ဝံသးစူၤယၤနၤ. ပှၤသထ့မုၣ်ပှၢ်ဒီးသထ့ဖုပှၢ်ခံဂၤန့ၣ်နီၤ, အဝဲသ့ၣ်တဖၣ်န့ၣ်ဒုးန့ၣ် သ့ၣ်ညါဃာ်ဝဲဒၣ်ဘၣ်ဃးလၢ အဟံၣ်ဝဲန့ၣ်တၢ်အိၣ်သး, ဘၣ်ဃးလၢအဟံၣ်ဝဲန့ၣ်နီၤ, ဘၣ်ဃးလၢညါကၢန့ၣ် အမၤသံမၤဝီဝဲဒၣ်အပျဲၢ်ဖိပျဲၢ်လံၤသ့ၣ်တဖၣ်အါလံအဃိန့ၣ်နီၤ, သ့ၣ်ညါဝဲဘၣ်ဃးလၢတၢ်ဂဲၤအီၤသ့ၣ်တဖၣ်န့ၣ် သ့ၣ်ညါဝဲဒၣ်အဂ့ၢ်အကျိၤလၢာ်လံ. ဘၣ်ဆၣ်နာ်က့နီၤ မ့ၢ်ဘၣ်ဃးလၢတဲဝဲဖါသီးဆ့ဖိၣ်ဃဲဖါသီးဆ့န့ၣ်ဒုး ဆိကမိၣ်ထံလီၤသးနီၤ တဲဝဲဒၣ် အဝဲဒၣ်န့ၣ်ဒုး ဒွးလီၤ ပှၤကၠီၣ်ထံလီၤသးက့နီၤ. ဒီးဘၣ်တဟါန့ၣ်တဲဝဲ ဘၣ်ဝဲဒၣ်လၢလါပှဲၤနၤတဲဝဲ, လါပှဲၤခရၢၣ်ကနၤဘျီန့ၣ်နီၤ ဘၣ်ဃးလၢဖိၣ်ဃဲဖါသီးဆ့နီၤ ဆိကမိၣ်လီၤသးနီၤ, ယၤဒုးလါပှဲၤကြၢးကျါယဒုး ယတလဲၤထီၣ်ကီးလၢဟံၣ်ချၢဃံတၢ်ပျီပူၤနီတဘျီဘၣ်နီၤ. တၢ်တဟါညါဒုးမၤသးဒုး တူၢ်ဘၣ်ညီလၢဒ်သိး ကလံၤဖိဟဲကဖီကဖီဒီးတၢ်ခုၣ်တၢ်ကဘၣ်ယၤအဃိန့ၣ်ဒုး တၢ်နၤယၤဒုးကလဲၤထီၣ်ကွၢ်တၢ်လၢတၢ်ချၢဃံတဘျါနၤ. ဖဲန့ၣ်ဘျီန့ၣ်နီၤ ဖါသီးဆ့န့ၣ်လဲၤထီၣ်ဆူတၢ်ချၢဃံတဲဝဲ မုၢ်နၤခီတၢ်တနၤန့ၣ် လါပှဲၤကြၢး နကွၢ်ပှၤကညီဧါ မတၤဒုးအကၠီၤသူကၠီၤဝါန့ၣ် နကွၢ်ဖျါလဲၢ်ကျါတဲဝဲ နကွၢ်ဖျါပှၤကညီမူနီၢ်ကျါ. ဖဲန့ၣ်ဖါသီးဆ့န့ၣ် လဲၤထီၣ်ဆ့ၣ်နီၤဃဲကနၤလၢ တဲဝဲဒၣ်သထ့မုၣ်ပှၢ်ဒီးသထ့ဖးဒိၣ်ဖုပှၢ်ခံဂၤန့ၣ် ဟံၣ်လီၢ်ခံန့ၣ် အဝဲဆ့ၣ်နီၤဃဲကနၤကွၢ်တၢ်န့ၣ်နီၤ ထံၣ်ဝဲဒၣ်လၢ တဲဝဲဒၣ်ပှၤမုၣ်ကနီၤဖိခံဂၤနီၤ ဆ့ၣ်နီၤဃဲကနၤန့ၣ် ဆ့မုၣ်ဝါမုၣ်ဖိခံဂၤ ဆ့ၣ်နီၤဃဲကနၤ တဲသကိးတၢ်သီၣ်နံၣ်နူနံၣ်နူနၤ. မ့မ့ၢ်လၢဖိၣ်ဃဲဖါသီးဆ့န့ၣ်နီၤ ဆိကမိၣ်ဝဲနၤ အါနၤတၢ်အံၤ ဒီးဆ့မုၣ်ဝါမုၣ်ခံဂၤဒီး ဆ့ၣ်နီၤတဲထီၣ်ဒီး ဒီးတၢ်လဲၣ်နၤ ကဘၣ်လဲၤတဲထီၣ်ဒီးယၤသု နၤတၢ်အံၤဒုးဒီး တၢ်ယၤနာ်က့နီၤ တထံၣ်သမူထံၣ်သကိးထံၣ်မုၣ်ကနီၤ တထံၣ်ကြီတၢ်ကါအံၤယ့ၢ်ဘၣ်. အဃိန့ၣ်ဒီး ယဆိကမိၣ်ဒုးကဘၣ်လဲၤတဲသကိးတၢ်ဒီးတပျၢ်နီၤ. ဖဲန့ၣ်န့ၣ်နီၤ ဖိၣ်ဃဲဖးသိးဆ့န့ၣ် လဲၤဃီၤဝဲဒၣ်ဃဲ လၢဆ့မိၣ်ဝါမုၣ်ဖိခံဂၤန့ၣ်အအိၣ်န့ၣ်တဲဝဲ. လဲၤဃီၤဘျီန့ၣ်နီၤ ဆ့မိၣ်ဝါမုၣ်ဖိခံဂၤန့ၣ် ဂုၤအသးလီၤတဲဝဲ. ဂုၤသး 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 ဂုၤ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 ဃီန့ၣ် တုၤလၢတၢ်ကပၤဘျီန့ၣ်နီၤ လီၤမၢ်နၤ ဖိၣ်ဃဲဖးသိးဆ့ဒုးနီၤ တုၤမ့ၢ်လၢထံၣ်ထီၣ်တၢ်ကါန့ၣ်ဘျီန့ၣ်နီၤ အဝဲဒၣ်န့ၣ်ဒုးပှၤ ဒွးဒံးတၢ်တခါဒုး ကလဲၣ်နီၤ ဒီးတၢ်ခါတၢ်ဂဲၤတၢ်သ့လီၤ. တၢ်မ့ၢ်တၢ်ဂဲၤတၢ်မ့ၢ်တၢ်နီၢ်ကီၢ်မ့ၢ်မတၤဂ့ၤလဲၣ်နီၤ. ဘၣ်ဃးလၢဖိၣ်ဃဲဖးသိးဆ့နီၤ တဟဲက့ၤသံကွၢ်ဘၣ်ဃးလၢသထ့မုၣ်ပှၢ်သထ့ဖုပှၢ်တၢ်နီတမံၤဘၣ်အဝဲဒၣ်န့ၣ်. ဒီးဟဲက့ၤဆ့ၣ်နီၤဃိဒိဃဲလီၤနီၤ ပှၤဘၣ်ဃးလၢအဝဲဒၣ်န့ၣ်ဒုးတပျံၤတၢ်ဘၣ် ဘၣ်ဃးလၢဖိၣ်ဃဲဖးသိးဆ့တၢ်နီၤ တမ့ၢ်ပှၤတဂၤလၢပျံၤတၢ်သ့ဘၣ်နၤ. ဒီးတကၠိၢ်ဖိန့ၣ် ဟဲက့ၤဆ့ၣ်နီၤကွၢ်ဒီးတၢ်ဃဲ ကနၤလၢကပီၤကြၢးဝဲဒၣ် ကလံၤဖိဟဲဒွါဆွံဆွံန့ၣ် တၢ်ဘၣ်ခုၣ်ခုၣ်န့ၣ် တၢ်ဘၣ်မုာ်နီၤ. ဆ့ၣ်နီၤကွၢ်တၢ်ဃဲ ဃဲဘျီန့ၣ်နီၤ ထံၣ်ဝဲဒၣ်လၢတဲဝဲဒၣ်ဖါတံၢ်ခံဂၤနၤ ဟဲဃီၤဖဲအမဲာ်ညါန့ၣ် တဲတၢ်နံၣ်နူနံၣ်နူနာ်က့န့ၣ်နီၤ ဖိၣ်ဃဲဖးသိးဆ့န့ၣ် တနၢ်ပၢၢ်ဘၣ်နၤ. ပှၤခံဂၤတဲမတၤကျီလဲၣ်နီၤ နၢ်ပၢၢ်ဘၣ် တဲတၢ်သိးနံၣ်နူနံၣ်နူဟဲဃီၤဖဲအမဲာ်ညါန့ၣ် ဟဲဃီၤတဝီဝံၤတဝီလီၤန့ၣ် တဲဝဲဒၣ်ဆ့မိၣ်ဝါမုၣ်ဖိကျါန့ၣ် ဖျါထီၣ်ဒီးဖဲန့ၣ်သၢဂၤလွံၢ်ဂၤလ့ထီၣ်လ့လိၤဖဲနၤ. ပှၤဖဲန့ၣ်နီၤ လၢအကျါတဂၤန့ၣ်နီၤ ပှၤဒၢပူလူကူတဲဝဲဒၣ် ဖီၣ်လီၤဒီးဟုးဖၢန့ၣ်နီၤ ပူလူကူလီၤနၤ. ပှၤတသီၣ်တသဲနီတစဲးဘၣ် မ့ၢ်နဂၤဒုးန့ၣ် တဲတတဲတၢ်နီတမံၤနၤ. ကွၢ်ဃီၤညါတၢ်လိၤလိၤလၢဖိၣ်ဃဲဖးသိးဆ့အိၣ်န့ၣ်နီၤ. ဖိၣ်ဃဲဖးသိးဆ့ကွၢ်ထံဃဲဃဲ တဲဝဲဒၣ်ဘၣ်ဃးလၢတဲဝဲပှၤကညီမုၣ်တဂၤန့ၣ်ဒုးနီၤ ပှၤဒၢပူလူကူနၤ မ့ၢ်နဂၤဒုး ပှၤဆၢထၢၣ်ညါဘျၢယုၢ်ကနၤန့ၣ် တသီၣ်တသဲတပိၢ်တၢ်တတဲတၢ်နီတစဲးနၤ ကွၢ်တၢ်မၢယုၢ်လၢဆူဖိၣ်ဃဲဖးသိးဆ့ဘျီန့ၣ် ပှၤဖိၣ်ဃဲဖးသိးဆ့န့ၣ် ကွၢ်ဃဲဃဲ ပှၤတဒူၣ်အံၤဒုးတစှၤဘၣ်နၤ. တစှၤန့ၢ်ပှၤဂၤ 10 ဘၣ်နၤ ပှၤလ့ထီၣ်လ့လိၤတဒူၣ်အံၤဒုး ဒီးမ့ၢ်အိၣ်ဟံၣ်အိၣ်ဃီဖဲလဲၣ်နီၤ. ဖိၣ်ဃဲဖးသိးဆ့န့ၣ် ကွၢ်လဲၤဃီၤလီၤန့ၣ် တဲဒီးပှၤကညီသ့ၣ်တဖၣ်န့ၣ်နီၤ ပှၤတၢ်တတဲဒီးနီတမံၤဘၣ် တကၠိၢ်ဖိန့ၣ် လီၤမၢ်လၢကၠီနၤ. ပှၤဂုၤပှၤဂၤဒၣ်န့ၣ် အိၣ်တ့ၢ်ဝဲဒၣ်တဂၤဃီဝဲဒၣ်လၢအဒၢပူလူကူတဝဲတဂၤန့ၣ်န့ၣ် ဆ့မိၣ်ဝါနာ်က့န့ၣ်နီၤ ပှၤဒၢပူလူကူမ့ၢ်နဂၤဒုး ဖိၣ်ဃဲဖးသိးဆ့န့ၣ် လဲၤဃီၤဆူအအိၣ်ဘျီန့ၣ်နီၤ. ပှၤလဲၤဃီၤဆူဆ့မိၣ်ဝါဒၢ ပှၤလၢအဒၢတဂၤ ဒၢပှၢ်တဂၤန့ၣ်အိၣ်ဘျီန့ၣ်နီၤ တၢ်ပိာ်မုၣ်တဂၤန့ၣ် ဖီၣ်တံၢ်ထီၣ်ဝဲဒၣ်ဖိၣ်ဃဲဖးသိးဆ့အစုဒ့န့ၣ် တဲဝဲဒၣ် ကွၢ်ထံထီၣ်ညါဝဲဒၣ်ဖိၣ်ဃဲဖးသိးဆ့အမဲာ်သၣ်န့ၣ် ပှၤတဲဝဲဒၣ်ဘၣ်ဃးလၢတၢ်ပိာ်မုၣ်မိၢ်ဒၢတဂၤဒုးနီၤ တၢ်ပိာ်မုၣ်တဂၤအံၤနီၤ ကဲပှၤကညီမုၣ်လီၤနၤ. အ့ၣ် မဲာ်သၣ်ချံအိၣ်ညါသူရၢလၢနၤ မဲာ်သၣ်ချံကျိၣ်တၢ်နၤန့ၣ် တဲဝဲဒၣ် ကွၢ်ထံထီၣ်ဒၣ်ဖိၣ်ဃဲဖးသိးဆ့မဲာ်သၣ်ဖဲန့ၣ်နီၤ. ပှၤဖိၣ်ဃဲဖးသိးဆ့ဖၢဘၣ်ညီသးယံၤနီၤ ပှၤယတၢ်အိၣ်မူဒုးနီၤ ယထံၣ်ဘူးထံၣ်ဘဲတၢ်ယၤနီတဘျီယံၤဘၣ်နၤ. ဒီးယတၢ်အိၣ်မူနာ်က့နီၤ ဘၣ်ဃးလၢတၢ်ဂဲၤဘူးဂဲၤဘဲယၤက ယထံၣ်ဘၣ်နီတတိဘူးတိဘဲဘၣ်နီတဘျီယံၤဘၣ်နၤ ဖိၣ်ဃဲဖးသိးဆ့ဖၢဘၣ်ညီသးငွါန့ၣ် ဖဲလီၤန့ၣ်နီၤ တကၠိၢ်ဖိန့ၣ် ဘၣ်ဃးလၢတဲဝဲဒၣ်တၢ်မိၢ်ဒၢတဂၤန့ၣ် တဲဒၣ်ဒီးဆီဖိၣ်ဃဲ အဝဲဖိၣ်ဃဲဖးသိးဆ့န့ၣ် ချုးဖဲန့ၣ်တထံၣ်ယံၤနၤ တဲဝဲဒၣ်ဒ်နီၤ တၢ်လီၢ်ဖဲအံၤနီၤ ယလီၢ်ကီလၢ ပှၤကနီၣ်စံၣ်နီၣ်ဟးထီၣ်ဝဲယၤနီၤ ယကဲပှၤကုၢ်ယကဲပှၤပျဲၢ်ဖဲဘျဲလံနီၤ ယလီၢ်ကီလၢပှၤကနီၣ်စံၣ်ပှၤကနီၣ်ဟးထီၣ်ကွံာ်ဘၣ်ယၤလၢဟံၣ်တဖျၢၣ်ယၤပူၤနီၤ. ပှၤဖဲန့ၣ်ဘျီန့ၣ်နီၤ ဖိၣ်ဃဲဖးသိးဆ့န့ၣ်န့ၣ် ကွၢ်ဃီၤဒၣ်လၢလီၢ်ခံတဘျီဘျီန့ၣ်နီၤ တဲဝဲဒၣ် က့ၤကွၢ်ဃီၤဒၣ်ဆူ တဲဝဲဒၣ်တၢ်ပိာ်မုၣ်တဂၤဃီ တၢ်မိၢ်ဒၢဖီၣ်တံၢ်အစုတဂၤန့ၣ်နီၤ ဝ့ၢ်ကွၢ်ထံထီၣ်ဝဲတထံၣ်လၢၤဝဲဘၣ်နီၤ ပှၤလ့ထီၣ်လ့လိၤဖဲန့ၣ်သ့ၣ်တဖၣ်န့ၣ် တထံၣ်ဝဲနီတဂၤလၢၤဘၣ်နၤ. ဖိၣ်ဃဲဖးသိးဆ့ဆိကမိၣ်ထီၣ်သးဒ်နၤ ပှၤတၢ်တဘျီညါအံၤဒုးနီၤ မ့ၢ်တၢ်ကဲထီၣ်သးဒီးယၤကလဲၣ်နၤ တၢ်တခါအံၤဒုးနီၤ ပှၤကၠီထံလိာ်သးက့နီၤ. အဃိန့ၣ်န့ၣ်နီၤ ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢဖိၣ်ဃဲဖးသိးဆ့န့ၣ် က့ၤဆ့ၣ်နီၤလၢအဟံၣ်ပူၤ က့ၤနုာ်လီၤဆူ တဲဝဲဒၣ်သထ့တၢ်န့ၣ်အဟံၣ်ပူၤဘျီန့ၣ်နီၤ ပှၤက့ၤအိၣ်ဃိဃဲကနၤန့ၣ် တုၤမ့ၢ်လၢအဝဲက့ၤအိၣ်ဃိဒိဘျီန့ၣ်နီၤ ပှၤမံတန့ၢ်လၢၤဘၣ် တဲဝဲဒၣ်လါကပီၤဒီနၤဖဲန့ၣ်န့ၣ် မံတန့ၢ်ဂဲၤတန့ၢ်လၢၤဘၣ် အီၣ်တဝံၣ်အီတဝံၣ်လၢၤဘၣ်နၤ ဆိကမိၣ်တၢ်ဃဲဃဲတၢ်ခါဒုန့ၣ် ပှၤကၠီထံလိာ်သးနၤ. နာ်က့န့ၣ်နီၤ ဘၣ်ဃးလၢဖိၣ်ဃဲဖးသိးဆ့န့ၣ် အဝဲနာ်က့ဒုတပျံၤတၢ်ဒိၣ်ဒိၣ်မးနၤ ပှၤန့ၣ် တုၤမ့ၢ်လၢမုၢ်ဆ့ၣ်ထီၣ်ဘျီန့ၣ်နီၤ ပှၤဘၣ်ဃးလၢဖးသိးဆ့န့ၣ် ကွၢ်လီၤဝဲဒၣ်သထ့ ပယီၤသထ့တၢ်န့ၣ်ဒီး ပယီၤသထ့မုၣ်ပှၢ်န့ၣ် မ့ၢ်တဲဝဲဒၣ်ကိးဝဲဒၣ်လၢမိၢ်လၢပၢ်လီၤမး တဲဝဲဒၣ်ဒ်အံၤနီၤ ဘၣ်ဃးလၢ နဟံၣ်ပူၤဃီပူၤဖဲအံၤနီၤ ဘၣ်ဃးလၢ ယထံၣ်တၢ်တခါခံခါအဃိန့ၣ်န့ၣ်နီၤ ယအဲၣ်ဒိးလၢဝဲဒၣ်သုကပျဲဒီးသုကပျၢ်ဝံၤလီၤနီၤ. အဃိန့ၣ်န့ၣ် ဒ်သိး ဟံၣ်ပူၤဃီပူၤဝဲအံၤနီၤ တၢ်သုတဂဲၤတၢ်လၢတဂ့ၤအဂီၢ်န့ၣ်နီၤ ယမ့ၢ်မၤသ့နၤ ဘၣ်ဃးလၢဖိၣ်ဃဲဖးသိးဆ့နီၤ ကွၢ်ထီၣ်သထ့မုၣ်ပှၢ်ဒီးသထ့ဖုပှၢ်ခံဂၤန့ၣ် မ့ၢ်တဲယဲဘျီန့ၣ်နီၤ သထ့မုၣ်ပှၢ်ဒီးသထ့ဖုပှၢ်ခံဂၤန့ၣ် တဲအီၤဒ်အံၤနီၤ နမၤမ့ၢ်သ့န့ၣ်နီၤ ဝံသးစူၤနမၤစၢၤပှၤလၢအဂ့ၤကတၢၢ်နီၤ. ဒီးဖဲန့ၣ်ဘျီန့ၣ်နီၤ ဘၣ်ဃးဝဲဒၣ်လၢ ဖိၣ်ဃဲဖးသီၣ်ဆ့နီၤ ကွၢ်ဒၣ်ပယီၤဖုပှၢ်န့ၣ် မဲာ်တဲဝဲဒၣ်ဒ်အံၤနီၤ, ယလိၣ်ဘၣ်ဒၣ်လ့တဘ့ၣ်နီၤ, လ့တဘ့ၣ်န့ၣ် နကဘၣ်ကွဲးလီၤဝဲဒၣ်နတၢ်ဂံၢ်ဆံးဘါစၢ်, ဘၣ်ဃးလၢ နတၢ်ဃ့ဝံသးစူၤက့ၤတၢ်လ့တဘ့ၣ်နီၤ, တကးဒံးဘၣ်အသီတဘ့ၣ်န့ၣ်နီၤ, လံာ်ပျဲဘၣ်ဃးလၢနဟံၣ်ပူၤဃီပူၤန့ၣ်နီၤ မ်ပှၤသုတအိၣ်လၢနဟံၣ်ပူၤဃီပူၤလၢၤတဂ့ၤ, တကးဒံးဘၣ်န့ၣ် နမၢလံာ်နမၢက့ၤဝံၤအီၤတဘ့ၣ်နီၤ. ပှၢ်ဖဲန့ၣ် တုၤမ့ၢ်လၢသထ့ဖုပှၢ်န့ၣ် ဖးသီၣ်ဆ့တဲဝဲန့ၣ်ဝံၤလီၤန့ၣ်နီၤ သထ့ဖုပှၢ်န့ၣ်ဒုးန့ၣ် ကွဲးလီၤလ့တၢ်ရဲၣ်လီၤတဘျီညါန့ၣ်, သထ့ဖုပှၢ်န့ၣ် ကွဲးဒၣ်လ့ဘၣ်ဃးလၢ တဲဝဲ အတၢ်သရူးတၢ်ကမၣ်လၢမၤဆူးမၤဆါဘၣ်ပှၤကညီလၢညါ, မၤသံမၤဝီဘၣ်ပှၤကညီလၢညါရၢၢ်န့ၣ်နီၤ တနီၤလဲၤတနီၤက့ၤကွံာ်ဝဲဘၣ်. ဒီးခဲဘျီန့ၣ် ကွဲးဝဲဒၣ်လ့လၢ ကနီၤလဲၤနီၤက့ၤဝဲဒ်သိးလၢ နကျဲအိၣ်န့ၣ်လဲၤသ့လံနီၤ တဘၣ်မၤတံာ်တာ်ဝဲဒၣ်ဟံၣ်ပူၤဃီပူၤဖဲလၢၤတဂ့ၤ. တကးဒံးဘၣ်န့ၣ်နီၤ ဝံသးစူၤဘၣ်လၢယမၤကမၣ်ဘၣ်သုမ့ၢ်ဂ့ၤ, ယမၤသံကမၣ်ဘၣ်သုမ့ၢ်ဂ့ၤနီၤ. ဖဲန့ၣ်န့ၣ် တဲဝဲဒၣ်ပယီၤသထ့န့ၣ် ကွဲးဒၣ်လ့လဲယၤန့ၣ်ဝံၤဘျီန့ၣ်နီၤ ဖးသီၣ်ဆ့န့ၣ်နီၤ တုၤမ့ၢ်လၢဟါလီၤခီဘျီန့ၣ်နီၤ ဖးသီၣ်ဆ့န့ၣ် ဖီထီၣ်ဒီးမ့ၤ ဖီထီၣ်ဒီးထံတဲဝဲဒၣ်, ဘၣ်ဃးလၢတၢ်အီၣ်တၢ်အီဒုးထိၣ်ညၣ်ဆီညၣ်န့ၣ်နီၤ ဖီထီၣ်ညါဝဲမူနီၤ တဲဝဲ. ဖီထီၣ်ဝဲမူနီၢ်ဘျီန့ၣ်နီၤ ပှၤလဲၤခွဲးလီၤန့ၢ်အမ့ၤ ခွဲးလီၤန့ၢ်အကသူမူနီၢ်ခဲလၢာ်ခဲဆ့တဲဝဲဒၣ်. ဘျီန့ၣ် ဒုးအီၣ်ဒုးအီဝဲဒၣ်ဘၣ်ဃးလၢ တဲဝဲဒၣ်ဘၣ်ဃးလၢ ကၠီဖီၣ်ဃဲဖးသီၣ်ဆ့ထံၣ်ဝဲဒၣ်ပှၤရၢၢ်န့ၣ်န့ၣ် ပှၤဖးသီၣ်ဆ့ကိးထီၣ်ဝဲနီၤ ဟဲအီၣ်မ့ၤဟဲအီထံနီၤ သုဒၣ်အံၤဒုးသုအီၣ်မ့ၤအီထံမ့ၢ်ဝံၤဘျီန့ၣ်နီၤ သုကဘၣ်လီၤဖးဒီးပဝဲသ့ၣ်ဟံၣ်ဖိဃီဖိဖဲလီၤနီၤ. ဖဲဘျီန့ၣ်ဒီးဘၣ်ဃးလၢဖးသီၣ်ဆ့န့ၣ်တဲထီၣ်ယဲန့ၣ်ဝံၤန့ၣ်နီၤ ပှၤခွဲးလီၤန့ၢ်မ့ၤခွဲးလီၤန့ၢ်ဝဲထံဝံၤန့ၣ် ဒီးတၢ်အီၣ်ဝံတၢ်အီဆၢနၤ ပှၤတဲဝဲဒၣ်နကွၢ်ဟီမ့ၤကသူရၢၢ်န့ၣ်န့ၣ် လၢကၠီမ့ၤလၢကၠီကသူလၢကၠီတၢ်အီၣ်တၢ်အီရၢၢ်န့ၣ်လၢကၠီနီၤ. ဖဲဘျီန့ၣ် ကၠီဖီၣ်ဃဲဘၣ်ဃးလၢဖးသီၣ်ဆ့န့ၣ် ဖးထီၣ်ဝဲဒၣ်လ့ဘၣ်ဃးလၢလ့တၢ်ပျဲနၤ စးထီၣ်ဖဲန့ၣ်ဘျီန့ၣ် ဖးသီၣ်ဆ့ဖးထီၣ်ဝဲနီၤ. တုၤမ့ၢ်လၢဖးဒ့ဝဲဖးန့ၢ်ဝဲဒၣ်လ့ဘၣ်ဃးလၢလ့တၢ်ပျဲထီၣ်န့ၣ်ဝံၤဘျီန့ၣ်နီၤ နကနၣ်ဝဲလၢတၢ်ကပီၤကပၤန့ၣ် တဲဝဲဒၣ် ပှၤတြဲၤထီၣ်န့ၣ် အိးထီၣ်သးညီသီၣ်ညီအ့ၣ်အါအ့ၣ်အါန့ၣ် ပှၤဟးထီၣ်သီ ပှၤဆွဲပှၤထွဲပှၤခီၣ်န့ၣ် သီၣ်စွံစွါစွံစွါနီၤ. တကးဒံးဘၣ်ဘျီန့ၣ်နီၤ ဘၣ်ဃးဝဲဒၣ်လၢဖးသီၣ်ဆ့န့ၣ် မၢဝဲဒၣ်သထ့ဖုပှၢ်န့ၣ် ဟဲဃ့ဝံသးစူၤက့ၤတၢ် ဘၣ်ဃးလၢ တမၤကမူးမၤကမၣ်ဘၣ်ပှၤကညီမ့ၢ်ဂ့ၤ, မၤဆူးမၤဆါဘၣ်ပှၤကညီမ့ၢ်ဂ့ၤ, မၤသံမၤဝီဘၣ်ပှၤကညီမ့ၢ်ဂ့ၤနီၤ. ဖဲန့ၣ်န့ၣ် တုၤမ့ၢ်လၢဖးသီၣ်ဆ့ကိးဝဲဒၣ်သထ့ဖုပှၢ်န့ၣ်ဒီး သထ့ဖုပှၢ်န့ၣ်နီၤ ဟဲဃ့ဝံသးစူၤဒီးဆ့ၣ်နီၤချံးလီၤခီၣ်ဒီးဃ့ဝံသးစူၤက့ၤတၢ်တဲဝဲဒၣ် တုၤမ့ၢ်ဖဲန့ၣ်ဝံၤဘျီန့ၣ်နီၤ စးထီၣ်ဖဲန့ၣ် သထ့ဟံၣ်ဖဲန့ၣ်န့ၣ်နီၤ ပှၤလီၢ်ခံန့ၣ် တၢ်တဂ့ၤတၢ်နီတဘျီလၢၤဘၣ်. ဒီးတကးဒံးဘၣ်န့ၣ် တၢ်ကသီၣ်စွံးကသီၣ်စွါ တၢ်ကသီၣ်လူၤကသီၣ်လၤ တၢ်ကသီၣ်ကသဲန့ၣ် တသီၣ်တသဲနီတမံၤလၢၤဘၣ်နီၤ. ပှၤဘၣ်ဃးလၢကၠီဖီၣ်ဃဲနီၤ ပှၤတဲဝဲဒၣ်ဖဲန့ၣ်လီၤ သထ့မုၣ်ပှၢ်ဒီးသထ့ဖုပှၢ်ခံဂၤန့ၣ် အဲၣ်အီၤဒိၣ်ထီၣ်ရုၢ်ရုၢ်လီၤနီၤ. လၢအဲၣ်အီၤဒိၣ်ထီၣ်ရုၢ်ရုၢ်ဘျီန့ၣ်နီၤ ပှၤဖးသီၣ်ဆ့နီၤ ဒွးဒ်နၤ တၢ်တဘျီညါဒုးအိၣ်လၢဟံၣ်ဖးဒိၣ်တဖျၢၣ်ပူၤ ဒီယုၢ်ဒုးအိၣ်တကဲလၢၤယဲၢ်ဘၣ်နီၤ ကဘၣ်ဟးထီၣ်ဟးလီၤယဲၢ်နၤ ကဲဒီးဟးလိာ်ကွဲတပျၢ်နၤ တုၤမ့ၢ်လၢတဲဝဲဒၣ် ဖးသီၣ်ဆ့န့ၣ်နီၤ ဃ့ဟးဝဲဒၣ်ဘျီန့ၣ်နီၤ ပှၤသထ့မုၣ်ပှၢ်ဒီးသထ့ဖုပှၢ် ပယီၤမုၣ်ပှၢ်ပယီၤဖုပှၢ်ခံဂၤန့ၣ်နီၤ ပှၤဒီးအပျဲၢ်အဘီၣ်သ့ၣ်တဖၣ်န့ၣ်ဒုးတဲဝဲဒၣ်ဒ်နၤ ဘၣ်ဃးလၢဖးသီၣ်ဆ့န့ၣ်နီၤ ဘၣ်ဃးလၢယဖိတဂၤအံၤနီၤ တုၤမ့ၢ်လၢမ့ၢ်ဟးထီၣ်တလၢလၢဟံၣ်ပူၤဃီပူၤဖဲတၢ်လီၢ်တလၢဘျီန့ၣ်နီၤ မၤသံဝံၤလီၤတဲဝဲ. မၢဘၣ်ဃးလၢသထ့မုၣ်ပှၢ်ဒီးသထ့ဖုပှၢ်ခံဂၤန့ၣ် မၢဝဲဒၣ်လၢမၤသံဝဲဒၣ်ဖးသီၣ်ဆ့န့ၣ်လီၤနၤ. တုၤမ့ၢ်လၢဖးသီၣ်ဆ့ဒုးနာ်ဝဲဒၣ်ပယီၤမုၣ်ပှၢ်ဒီးပယီၤဖုပှၢ်န့ၣ် ဒီးပယီၤမုၣ်ပှၢ်ပယီၤဖုပှၢ်န့ၣ် ပျဲဟးထီၣ်ဘျီဒီး အဝဲဟးလိာ်ကွဲကသုၣ်ကသီန့ၣ် ပှၤဟ့ၣ်လီၤပျၢ်ဒီးကျိၣ်ဒီးစ့မူနီၤနၤ ဖးသီၣ်ဆ့န့ၣ်ဟးလီၤနၤ. ဟးဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးလၢသထ့မုၣ်ပှၢ်ပယီၤမုၣ်ပှၢ်ဒီးပယီၤဖုပှၢ်သထ့မုၣ်ပှၢ်ခံဂၤန့ၣ်နီၤ အပျဲၢ်အဘီၣ်သ့ၣ်တဖၣ်န့ၣ်နီၤ တဲဝဲဒၣ်ဒ်နၤ မၢကူၣ်သံဝဲဒၣ်ဝဲဒၣ်မၤသံဝဲဒၣ်ဘၣ်ဃးလၢဖးသီၣ်ဆ့န့ၣ်လီၤနီၤ. ဒီးဘၣ်ဃးလၢသထ့အပျဲၢ်ဖိပျဲၢ်လံၤထီၣ်နာ်က့ဒုးန့ၣ် ကတဲာ်ကတီၤထီၣ်သးလၢ ကလဲၤဃုမၤသံဒီးကလဲၤကူၣ်မၤသံဝဲဒၣ်ဖးသီၣ်ဆ့အဂီၢ်န့ၣ်လီၤနၤ. ဖဲန့ၣ်န့ၣ်နီၤ ဖးသီၣ်ဆ့န့ၣ်ဘၣ်တနံၤနီၤ လဲၤဟးလိာ်ကွဲလၢသဝီဂၤတဖျၢၣ်န့ၣ်တဲဝဲ, လဲၤဟးလိာ်ကွဲလၢတၢ်လီၢ်ဂၤတတီၤဘျီန့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါဆၢကတီၢ်န့ၣ်နီၤ ပှၤဟဲဃီၤဆူအအိၣ်ယဲၢ်ဂၤဃုဂၤယဲၢ်တဲဝဲဒၣ်, ပှၤကညီအိၣ်တဘျုးဂၤညါနၤ, ဟဲဃီၤဖဲန့ၣ်ဘျီန့ၣ်နီၤ ကွၢ်ဃီၤဝဲဒၣ်ဖးသီၣ်ဆ့န့ၣ်နီၤ တဲဝဲဒၣ်ဒ်အံၤနီၤ ဖိဒိၣ်ခွါဧၢနီၤ ဟဲဃီၤဟဲဃီၤ ကဲပှၤကညီယဲၢ်လီၤတဲဝဲဒၣ် ဘၣ်ဃးလၢပှၤကဲန့ၢ်သထ့ပျဲၢ်သ့ၣ်တဖၣ်န့ၣ် နာ်က့ပှၤကညီလီၤနၤ ပှၤဘၣ်ကိးလၢဖိဒိၣ်ခွါဒီးဖးသီၣ်ဆ့ဒုန့ၣ် တဲဝဲဒၣ် မ့ၢ်ပှၤတဂၤလၢ နူၤလိၤနၢ်လိၤယဲၢ်လီၤနၤ, ပှၤကိးအီၤဘျီန့ၣ် အဝဲလဲၤလီၤနၤ, လဲၤတကုာ်လၢကျဲဘျီန့ၣ်နီၤ ပှၤဖီၣ်တံၢ်ပှၤကဲတံၢ်အီၤဘျီန့ၣ်နီၤ ပှၤဖးသီၣ်ဆ့နီၤ တကတဲာ်ကတီၤသး တပလီၢ်သးဘၣ်အဃိန့ၣ် ပှၤကဲတံၢ်အီၤလီၤနၤ တုၤမ့ၢ်လၢပှၤကဲတံၢ်အီၤဘျီန့ၣ်နီၤ, ပှၤ ဘၣ်ဃးလၢပှၤကဲတံၢ်အီၤလွံၢ်ဂၤယဲၢ်ဂၤန့ၣ် ပှၤထိတံၢ်ပှၤမၤဒၢၣ်အီၤလၢန့ၣ် ပှၤကၢလီၤဝဲအီၤဆူကၢၢ်ပူၤန့ၣ်တဲဝဲ. ပှၤကၢပိလီၤရံးဝဲအီၤဆူကၢၢ်ဘျီန့ၣ်နီၤ တဲဝဲဒၣ်တုၤမ့ၢ်လၢအဝဲဒၣ်န့ၣ် လီၤရံးလၢကၢၢ်ဘျီန့ၣ် ပှၤဆိကမိၣ်လၢအသံလီၤနီၤ. ပှၤတုၤလၢမုၢ်နၤခီန့ၣ်နီၤ ဖးဖိၣ်ဃဲဖးသီဆ့န့ၣ် နီၣ်ထီၣ်က့ၤအသးဃဲကနၤတဲဝဲ. နီၣ်ထီၣ်က့ၤအသးဘျီန့ၣ်နီၤ ပှၤခိၣ်သၣ်ဃံဆါနၢ်ဆါခိၣ် မဲဆါစုဆါခီၣ်ဆါနၤ, အစုဒ့န့ၣ် ပှၤကဲတံၢ်အီၤလၢချၢဃံနၤ. ပှၤဖဲလီၤန့ၣ် ဖးသီဆ့န့ၣ်နီၤ ပှၤလၢမုၢ်နၤခါန့ၣ်ဒုး သီၣ်သဲတဘူၣ်ဘၣ်နၤ မ့ၢ်တၢ်လီၢ်တတီၤမ့ၢ်မၤက့ၤသးဖဲလဲၣ်နၤ အိၣ်က့ၤဖဲလဲၣ်အိၣ်က့ၤဖဲလဲၣ်န့ၣ် ဆိကမိၣ်ထံလီၤက့ၤသးတဘၣ်လၢၤဘၣ်နီၤ. မ့မ့ၢ်လၢပှၤလဲၤကူၣ်သံအီၤရၢၢ်န့ၣ်နီၤ တုၤမ့ၢ်လၢစၢလီၤဝဲဒၣ်ဖးသီဆ့ဆူကၢၢ်ပူၤဖဲန့ၣ်ဝံၤလီၤန့ၣ် က့ၤဝဲဒၣ်ဆူ တဲဝဲဒၣ်ပယီၤမုၣ်ပှၢ်သထ့မုၣ်ပှၢ်ဒီး အဝဲပယီၤသထ့ဖုပှၢ်အိၣ်လီၤနၤ. က့ၤဘျီန့ၣ် တဲဝဲဒၣ်ဒ်နီၤ ပှၤဘၣ်ဃးလၢတၢ်ပိာ်ခွါဖိတဂၤန့ၣ်နီၤ ပလဲၤမၤသံဝံၤလံနီၤ. အဃိန့ၣ်ဒုးန့ၣ် တဘၣ်ကိၢ်ဘၣ်ဂီၤလၢၤရ့နီၤ သထ့ဧၢနီၤ. ပှၤဖဲန့ၣ်န့ၣ်နီၤ ပှၤသထ့နာ်က့ဒုးသူၣ်ခုသးခု ဟ့ၣ်လီၤဝဲဒၣ်ကျိၣ်ဟ့ၣ်လီၤဝဲဒၣ်စ့ဆူတဲဝဲဒၣ် ပှၤလၢအလဲၤမၤသံဝဲဒၣ်ဖးသီဆ့သ့ၣ်တဖၣ်န့ၣ်လီၤနၤ. တုၤမ့ၢ်လၢဖးသီဆ့နီၣ်ထီၣ်က့ၤအသးလၢမုၢ်နၤခီလီၤန့ၣ် ကွၢ်ထံဝဲဒၣ်ဃဲဃဲနီၤ တၢ်ခါဒုးတမ့ၢ်တၢ်ဂ့ၤလၢၤဘၣ်နၤ. တုၤမ့ၢ်မုၢ်ဆ့ၣ်ထီၣ်သီနံၤန့ၣ်နီၤ ပှၤလ့ထီၣ်လ့လိၤကျဲသီၣ်တၢ်ဖီခိၣ်န့ၣ် ဖးသီဆ့ကိးပသူန့ၣ် မၤစၢၤမၤစၢၤနီၤ. ပှၤတုၤလၢဖိၣ်ဃဲဖးသီဆ့ကိးထီၣ်မၤစၢၤမၤစၢၤလီၤန့ၣ်နီၤ ပှၤတဲဝဲဒၣ်ဘၣ်လၢပှၤဒီဖိမိၢ်ခံဂၤနၤ. ပှၤဒီဖိမိၢ်ခံဂၤ ဟးလၢကျဲမုၢ်ပူၤလီၤန့ၣ် တၢ်ကွၢ်လီၤထံၣ်ဝဲဒၣ်လၢ အဝဲဖးသီဆ့န့ၣ် ဖးသီဆ့ကိးမၤစၢၤမၤစၢၤဘျီန့ၣ် အဝဲသ့ၣ်န့ၣ်လဲၤလီၤဆူဖးသီဆ့ဘျီန့ၣ်နီၤ ဃဲလီၤန့ၢ်ဝဲစုဃဲလီၤန့ၢ်ဝဲခီၣ်လီၤန့ၣ်နီၤ ပှၤတဲဝဲနီၤ အဖိဒိၣ်ဧၢ နဘၣ်မတၤလီၤဟီနၤ ဖးသီဆ့န့ၣ်တသ့ၣ်ညါလီၤတံၢ်လီၤဆဲးဘၣ်နီၤ ဖဲန့ၣ်ဘျီန့ၣ် တဆိကမိၣ်ထံနီတမံၤဘၣ်နၤ ဖဲန့ၣ်န့ၣ်. ဒီးတုၤမ့ၢ်လၢတဲဝဲဒၣ် က့ၤတုၤဆူသဝီဘျီန့ၣ်နီၤ ပှၤသဝီဖိသ့ၣ်တဖၣ်န့ၣ်တဲအီၤဒ်အံၤနီၤ ဘၣ်ဃးလၢနၤန့ၣ်နီၤ နကဲဝဲဒၣ်ဘၣ်ဃးလၢပယီၤမုၣ်ပှၢ်ဒီးသထ့ဖုပှၢ် အဝဲဒၣ်ဖိခွါမ့ၢ်ဧါနၤ. အဃိန့ၣ်ဒီးသထ့မုၣ်ပှၢ်ဒီးသထ့ဖုပှၢ်ဖိခွါမ့မ့ၢ်လၢနၤန့ၣ်နီၤ ပှၤအပျဲၢ်ဖဲမုၢ်ဆါခီဟဲန့ၣ်နီၤ ပထံၣ်ချုးဝဲဒၣ်လၢဟဲဖီၣ်ချုးနၤနီၤ ဒီးတကးဒံးဘၣ်န့ၣ်နီၤ ကွဲနၤလီၤန့ၣ် နပီခံလီၤနီၤ. ဒီးဝဲပဒူဖိသဝီဖိသ့ၣ်တဖၣ်ဒီး ပတပာ်သူၣ်ပာ်သးနီတမံၤဘၣ်နီၤ ပဆိကမိၣ်လၢအဝဲကဲဝဲဒၣ် နပၢ်နမိၢ်နပၢ်ခံဂၤပှၤအဃိန့ၣ်နီၤ ဝဲဒၣ်သ့ၣ်ဒုး ပတဆိကမိၣ်ဆိကမိၣ်ကိၢ်ဆိကမိၣ်ဂီၤယံၢ်ဘၣ်နၤ ဒီးပတဆိကမိၣ်လၢတၢ်ကဲထီၣ်သးဒီးနၤယံၢ်ဘၣ်နၤ. ဖဲမ့ၢ်လီၤန့ၣ်နီၤ တဲဝဲဒၣ်လၢအကျါန့ၣ်နီၤ ပှၤထံၣ်ချုးတၢ်အိၣ်တဂၤယံၢ်နၤ ဖါတံၢ်အိၣ်ဖဲန့ၣ်တဂၤ တဲဝဲဒၣ်ဒ်နီၤ ဖိဒိၣ်ခွါဧၢ ပထံၣ်တၢ်ဟီနၤ ပထံၣ်ဝဲဒၣ်လၢပှၤက့ၤကဲထီၣ်နၤလၢတၢ်ကပၤန့ၣ်နီၤ ပှၤတွံၢ်ထီၣ်နၤတလၢဖဲကၢၢ်ဖဲန့ၣ်ဒီး ပှၤမၤဒၢၣ်နၤဖးဆါညါနၤ ဘျီဒီးပှၤကၢလီၤနၤဖဲန့ၣ် ဝဲဒုးပလဲၤမၤဘူးတဘူၣ်ဘၣ်နီၤ. ဘၣ်ဆၣ်နာ်က့ ပဆိကမိၣ်လၢနသံလံမး နာ်က့န့ၣ်နီၤ နတသံတဘၣ်အဃိန့ၣ်ဒီး မ့မ့ၢ်နၤအံၤဒုးနီၤ ကမ့ၢ်ဝဲဒၣ်လၢသထ့မုၣ်ပှၢ်ဒီးသထ့ဖုပှၢ်ခံဂၤန့ၣ် အတၢ်ရဲၣ်တၢ်ကျဲၤလၢနဖီခိၣ်လီၤနၤ. ဖါတံၢ်တဂၤန့ၣ် တဲစၢၤယၤန့ၣ်ဝံၤဘျီန့ၣ်နီၤ ပှၤဖးသီဆ့န့ၣ်နီၤ ဆိကမိၣ်ထံလီၤသးနၤ အိ သထ့မုၣ်ပှၢ် သထ့ဖုပှၢ် တဘၢဘၢအံၤဟီဧါနၤ ဘၣ်ဃးကါအံၤဒုးန့ၣ်နီၤ ယၤဒုးယကဘီးဝဲဒၣ်ယခိၣ်ဒီးက့ၤကဒါဆူသုအိၣ်န့ၣ်နီၤ ဆိကမိၣ်မ့ၢ်ထံနီၤဝဲဒုးန့ၣ် တယံာ်ဘၣ်ဒုးကတိၤကီၢ်ဒီးယၤနၤ. ဖဲန့ၣ်ဘျီန့ၣ်နီၤ ပှၤဖးသီဆ့န့ၣ် အိၣ်ဖဲသဝီပူၤန့ၣ် ပှၤမၤဘျိးမၤဘျါန့ၢ်တၢ်ပူၤလီၢ်ပူၤကျဲရၢၢ်န့ၣ်ဝံၤဘျီန့ၣ်နီၤ ဖးသီဆ့န့ၣ်ဆိကမိၣ်လီၤသးနၤ ပှၤတဘၢဘၢအံၤဟီဧါနၤ ပယီၤမုၣ်ပှၢ်ပယီၤဖုပှၢ်ရၢၢ် ဆံးမၢာ်လဲၣ်နၤ ဆံးမၢာ်ဆံးဂီၢ်လဲၣ်နၤ တဘျီန့ၣ်ကတ့ၢ်အၢတ့ၢ်သီထီၣ်သး တ့ၢ်မၢာ်ထီၣ်သးလီၤနၤ ဘျီညါန့ၣ် ပှၤဖးသီဆ့ဒုးန့ၣ် တဘျီညါန့ၣ်ဒုးတခဲလီၤသးလၢၤဘၣ်နၤ ဆီဖါတဘိပှ့ၤလီၤဒွးလီၤသး သံဒီးဝံၤဒီးမူဒီးအီလီၤနၤ ဘျီညါန့ၣ် ပှၤဖးသီဆ့န့ၣ်နီၤ မ့ၢ်ပှၤတဂၤလၢထိသ့ထိဘၣ်လီၤပှၤန့ၣ် ဒီးကျီတစဲးနမှဲနၤန့ၣ်နၤ တဲဝဲဒၣ်. ဖဲန့ၣ်ဘျီန့ၣ်နီၤ ဖးသီဆ့န့ၣ်ဒုးဘၣ်တနံၤန့ၣ်ဒုး ကွၢ်ဃီၤခိၣ်န့ၣ် တိၤလီၤက့ၤအခိၣ်လိၤလိၤဆူ တဲဝဲဒၣ် ဟဲအိၣ်တၢ်လီၢ်လၢသထ့မုၣ်ပှၢ်ဒီးသထ့ဖုပှၢ်အိၣ်တၢ်လီၢ်လီၤနၤ က့ၤလီၤဂာ်လီၤတဲဝဲ က့ၤလီၤလံနီၤ က့ၤဘျီန့ၣ် တဲဝဲဒၣ် ပှၤတုၤမ့ၢ်လၢက့ၤတုၤလၢသထ့မုၣ်ပှၢ်ဒီးသထ့ဖုပှၢ်ဟံၣ်မဲာ်ညါဘျီန့ၣ် ပှၤ သထ့ဖု ဘၣ်ဃးလၢပယီၤမုၣ်ပှၢ်ဒီးပယီၤဖုပှၢ်ပျဲၢ်ဖိပျဲၢ်လံၤန့ၣ် ဖုလီၤလံနၤ ဖုလီၤဘျီန့ၣ်နီၤ ဘၣ်ဃးလၢတဲဝဲဖးသီဆ့န့ၣ်ယါလီၤဖဲန့ၣ်ဘျီန့ၣ် ပှၤထိမုၣ်ဂ့ၤကျီမုၣ်ဂ့ၤ တဲဝဲဒၣ် ဘၣ်ဃးလၢသထ့မုၣ်ပှၢ်သထ့ဖုပှၢ်အပျဲၢ်ဖိပျဲၢ်လံၤတရၢၢ်န့ၣ်နီၤ ခိၣ်ညီခါဘဲတဲဝဲသံတ့ၢ်ဖဲန့ၣ်လၢယဲၢ်ဂၤဃုဂၤနွံဂၤဃိးဂၤန့ၣ် တကးဒံးဘၣ်ဘၣ်ဃးလၢပယီၤဖုပှၢ်ဒီးပယီၤမုၣ်ပှၢ်ခံဂၤန့ၣ်နီၤ ပှၤစံၣ်ကိးပသူမၤစၢၤမၤစၢၤနၤ ဖဲလီၤန့ၣ်နီၤ ဘၣ်ဃးလၢဖးသီဆ့ဒုးတခဲလၢၤဘၣ်နၤ ထီၣ်လၢၤဝဲဒၣ်လၢပယီၤမုၣ်ပှၢ်ပယီၤဖုပှၢ်ဟံၣ်ပူၤလီၤန့ၣ်နီၤ ထူတံၢ်ယီတံၢ်မၤသံဝဲဒၣ်ပယီၤမုၣ်ပှၢ်ဒီးပယီၤဖုပှၢ်ဖဲန့ၣ်လီၤတဲဝဲ တုၤလၢမၤသံဝဲဒၣ်ပယီၤမုၣ်ပှၢ်ဒီးပယီၤဖုပှၢ်လီၤန့ၣ်နီၤ ဖးသီဆ့န့ၣ်ထံၣ်ဃာ်ဝဲဒၣ်ဘၣ်ဃးလၢပယီၤမုၣ်ပှၢ်ဒီးပယီၤဖုပှၢ်န့ၣ် အကျိၣ်အစ့လီၤတဲဝဲ. ပှၤဖးသီဆ့န့ၣ်လဲၤဝံထီၣ်ဝဲဒၣ်ဘၣ်ဃးလၢပှၤထူပှၤစ့ထီၣ်န့ၣ်နီၤ ဘျီန့ၣ်တဲဝဲဒၣ်ဘၣ်ဃးလၢ ပယီၤဖုပှၢ်ဒီးပယီၤမုၣ်ပှၢ်ပျဲၢ်ဖိပျဲၢ်လံၤအဂုၤအဂၤဒ်န့ၣ်နီၤ ဖးသီၣ်ဆ့တဲဝဲဒၣ်ဒ်နၤ သုးမုၢ်သကိးသ့ၣ် ဘၣ်ဃးလၢဟံၣ်ပူၤဃီပူၤတၢ်ကျိၣ်စ့တၢ်လၢအအိၣ်န့ၣ်နီၤ ထီၣ်ဟံးခဲလၢာ်, မၤအီၣ်နၤ တဘၣ်နီတမံၤဘၣ် လဲၤ, က့ၤက့ၤလၢသုကစၢ်ဟံၣ်ကစၢ်ဃီကစၢ်တၢ်လီၢ်ကစၢ်တၢ်ကျဲန့ၣ် သုဟံၣ်မ့ၢ်ဝံၤလီၤန့ၣ် ဖျိး, အဂၤပလိၣ်ဂၤလိၣ်န့ၣ် တဘၣ်အိၣ်ဖဲလၢနီတဂၤလၢၤတဂ့ၤနၤ. ပှၤဖဲန့ၣ်ဖးသီၣ်ဆ့တဲထီၣ်န့ၣ်ဝံၤန့ၣ်နီၤ ဘၣ်ဃးလၢတဲဝဲ သထ့မုၣ်ပှၢ် ဒီးသထ့ဖုပှၢ်ပျဲၢ်ဖိပျဲၢ်လံၤရၢန့ၣ်ဒုးန့ၣ် ပှၤသူၣ်ခုသးခုအိၣ်တခွဲးထီၣ်လၢ အဝဲပှၤဟံၣ်ပူၤန့ၣ် ဟံးန့ၢ်ဝဲဒၣ်ကျိၣ် ဟံးန့ၢ်ဝဲဒၣ်စ့ ဟံးန့ၢ်ဝဲဒၣ်လၢၢ်လီၤလၢၢ်လါလၢၢ်တၢ်လၢတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ဂၤခါဂၤခါဂၤခါ ဂၤစ့ဂၤဘိၣ်ဂၤဘိၣ်န့ၣ် ဖျိးကဒၢပ့ၤလၢကၠီနၤ. ဖးသီၣ်ဆ့နာ်က့ဒုးတဘျီညါဒုးကၢထီၣ်ခံဖျိးအံၤလီၤတဲဝဲ. ဖျိးဘျီန့ၣ်နီၤ ဖးသီၣ်ဆ့န့ၣ် က့ၤကဒါဆူတဲဝဲဒၣ်ဘၣ်ဃးလၢမီၤခိၣ်ဖးဒိၣ်တဂၤန့ၣ်အိၣ်န့ၣ်, မီၤခိၣ်ဖးဒိၣ်လၢညါက အဝဲထိလဲၤထိတၢ်လီၢ်တတီၤန့ၣ် မီၤခိၣ်ဖးဒိၣ်တဂၤန့ၣ်အိၣ်န့ၣ်, က့ၤဘျီန့ၣ်နီၤ ပှၤမီၤခိၣ်ဖးဒိၣ်တဂၤန့ၣ် ကွၢ်လီၤဝဲဒၣ်ဖးသီၣ်ဆ့မဲာ်ဒီး ဖိဒိၣ်ခွါဧၢနီၤ, တဘျီညါဒုးဒီးနဒိၣ်တၢ်ဖးဒိၣ်ဖးထီလဲၣ်တဘျီညါ ဒီးနဟဲက့ၤလၢပတၢ်လီၢ်တၢ်ကျဲဒုးန့ၣ် ပတူၢ်လိာ်ခီၣ်ဆၢနၤဂ့ၤဂ့ၤဝါဝါလီၤနၤ. အဃိန့ၣ်ဒုးဖိဒိၣ်ခွါဧၢ အီၣ်မ့ၤအီထံနၤ တံၤတဲ လုၢ်ထံလုၢ်နိဝံၤန့ၣ်နီၤ အီၣ်မ့ၤအီထံတၢ်တဟါညါဒုးန့ၣ် ကတဲာ်ကတီၤထီၣ်နသးခဲမုၢ်ဆ့ၣ်န့ၣ်နီၤ, ပကဖျိးထီၣ်ဆူကစၢၢ်ခိၣ်ကလိကျါ ပက့ၤဟးဆူနတၢ်လီၢ်တၢ်ကျဲလၢ နဖါတံၢ်ဖးသိးအိၣ်တၢ်လီၢ်လၢ နဖါတံၢ်ဖးအီသံးအိၣ်တၢ်လီၢ်န့ၣ်နီၤ. ပှၤစးထီၣ်ဖဲန့ၣ်ဘျီန့ၣ် ဖးသီၣ်ဆ့န့ၣ် မုၢ်ဆ့ၣ်ထီၣ်သီန့ၣ်ဒီး ကတဲာ်ကတီၤထီၣ်က့ၤအသးတဲဝဲ ကတဲာ်ကတီၤထီၣ်သးဘျီန့ၣ်နီၤ ပှၤမုၢ်ဆ့ၣ်ထီၣ်န့ၣ် တဲဝဲဒၣ်ဘၣ်ဝဲဒၣ်လၢသထ့ဘၣ်ဃးလၢမီၤခိၣ်သထ့တၢ်နီၤ, ဒီးပျဲၢ်အဘီၣ်သ့ၣ်တဖၣ်န့ၣ်ဒီး တဲဝဲဒၣ်ဒီးကသ့ၣ်ဒီးကဆီန့ၣ် ထီၣ်လဲၤထီၣ်ဝဲဒၣ်ဆူ တဲဝဲဒၣ် ဘၣ်ဃးဝဲဒၣ်လၢဖါတံၢ်ဖးသိးအတဝီလၢကစၢၢ်ခံကလိကျါတၢ်လီၢ်န့ၣ်လီၤနၤ. တုၤမ့ၢ်လၢဖးသီၣ်ဆ့က့ၤဆူအတၢ်လီၢ်တၢ်ကျဲဖဲန့ၣ်နီၤ, ပှၤတဲဝဲဒၣ်ထံၣ်ထီၣ်ဖါတံၢ်ဖးအီသံးန့ၣ်ဒုးန့ၣ် ဖါတံၢ်ဖးသိးန့ၣ်နၤ ပှၤမူသူၣ်ဂဲၤဖးခူကၢ်တၢ်နၤဘၣ်န့ၣ်, ဖးသီၣ်ဆ့က့ၤထံၣ်ဘျီန့ၣ်နီၤ ဖးသီၣ်ဆ့ဒုးနံၤမိၢ်လံ မိၢ်လံနၤ ကွၢ်ဒီး အါ ယတံၢ်တဂၤဒုးတၢ်အိၣ်မူတဆီတလဲဒံးမးလဲၣ်နၤ အီသံးဆူၣ်အီသံးပ့ၣ်ဒံးလီၢ်လီၢ်လီၤမးလဲၣ်နၤ. ဖဲဘျီန့ၣ်နီၤ ဖးသီၣ်ဆ့န့ၣ် လဲၤဃီၤဆူအဖါတံၢ်အိၣ်န့ၣ် တဲတံၢ်ဧၢနီၤ, ဖိဒိၣ်ခွါနဲဒီးအီၣ်မနုၤလဲၣ်နီၤ, ဖိဒိၣ်ခွါကပှ့ၤအီၣ်ယဒုးအီၣ်နၤထံၣ်နၤ ဘၣ်ဃးလၢသံးအမ့ၤအတၢ်အီၣ်တၢ်အီလၢနဲဒီးအီၣ်ဝံၣ်အီၣ်ဆၢန့ၣ်နီၤ. ပှၤဖါတံၢ်ဖးသိးတဲ အီ နအံၤဖိဒိၣ်ခွါလီၤမးလဲၣ်နၤ, အါ ဖးသီၣ်ဆ့လီၤမးလဲၣ်နၤ, ယတံၢ်ယၤန့ၣ်ဖးသီၣ်ဆ့လီၤနၤ. ဒီးဒီဖိဒိၣ်ဖါတံၢ်ခံဂၤန့ၣ် ထံၣ်လိာ်သးဘျီန့ၣ်နီၤ ပှၤတဲဝဲဒၣ်တဘျီညါန့ၣ် ဖးသီၣ်ဆ့န့ၣ်စးထီၣ်အီသံးလီၤနၤ. ပှၤအီသံးဖဲသဝီပူၤန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ်ဒုးထံၣ်ထီၣ်ဝဲဒၣ်ဖးသီၣ်ဆ့န့ၣ် ပှီၤပှီၤန့ၣ် သူၣ်ခုသးခုဒၣ်ပှီၤပှီၤနၤ. ဖးသီၣ်ဆ့န့ၣ် ထုးထီၣ်ကျိထုးထီၣ်စ့နၤ ကွံာ်လီၤညါစ့ဖိဖးဖိဖးဖှံလီၤပျၢ်ဒံးတဲဝဲဖဲန့ၣ်န့ၣ်. ဖးသီၣ်ဆ့ဖှံလီၤစ့ဖဲန့ၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်ဒုးလူၤထၢဝ့ၢ်ဝီၤပှီၤပှီၤနၤ. ဖဲန့ၣ်ဘျီန့ၣ်နီၤ ဖးသီၣ်ဆ့တဲဝဲဒၣ်ဒ်နၤ, ဘၣ်နီတမံၤဘၣ်နီၤ စးထီၣ်မုၢ်တနံၤဒီးဆူမဲာ်ညါဒုးန့ၣ် ပှၤတံၢ်နၤဒီးယၤပကပီလိာ်သးခံနၤ. ဒီးတုၤမ့ၢ်လၢတဲဝဲဖးသီၣ်ဆ့တဲဘၣ်ဝဲဒၣ်ဖါတံၢ်ဖးသိးတုၤလၢ အါ ဒီဖိဒိၣ်ဖါတံၢ်ခံဂၤဒီး ပကပီလိာ်သးခံဘျီန့ၣ်နီၤ ပှၤဖါတံၢ်ဖးသိးန့ၣ်ဒုးကၠီၣ်ထံသးယဲၢ်သူၣ်ခုသးခုရၣ်တဲဝဲ. ပှၤဖဲန့ၣ်ဖးသီၣ်ဆ့န့ၣ် ဖျိးထီၣ်ဆူကစၢၢ်ခံကလိကျါဘၣ်ဟီတဲဝဲ. ထီၣ်ဆူကစၢၢ်ခံကလိကျါဘၣ်န့ၣ် ကွဲဒီးဖါတံၢ်ဖးသိးန့ၣ် တဲဝဲဒၣ်ဘၣ်ဃးလၢသထ့ဖုပှၢ်လၢမီၤခိၣ်သထ့ထီၣ်န့ၣ်ဒုးနီၤ ပှၤတပီလိာ်သးခံဒီးဖါတံၢ်ဖးသိးဒီးအဝဲဖးသီၣ်ဆ့လၢၤဘၣ်နၤ. မ့ၢ်ဖးသီၣ်ဆ့ဒုးပီလိာ်သးခံဒီးဖါတံၢ်ဖးသိးခံဂၤန့ၣ် လွဲၢ်ခံဂၤလီၤနၤ ဒီဖိဒိၣ်ဖါတံၢ်ခံဂၤန့ၣ် လဲၤသဝီတဖျၢၣ်န့ၣ်နီၤ အီသံးဒုး နီၢ်တဲလၢၤဘၣ်တဲဝဲဒၣ် မူၤတဖျ့ဒ့, လဲၤဒီးသဝီသီတဖျၢၣ်န့ၣ် မူၤတခရံာ်ဒံးန့ၣ်တဲဝဲဖဲန့ၣ်န့ၣ်. လဲၤတုၤလၢသဝီသီတဖျၢၣ်ဘျီန့ၣ်နီၤ ဖးသီၣ်ဆ့န့ၣ်တဲဝဲဒၣ် တၢ်လဲၤထံၣ်လိာ်သးဒီးတဲဝဲဒၣ်မုၣ်ကနီၤဖိဖဲန့ၣ်တဂၤအံၤနၤ. တုၤမ့ၢ်လၢလဲၤထံၣ်လိာ်သးဒီးမုၣ်ကနီၤဖိတဂၤန့ၣ်ဘျီန့ၣ်နီၤ ပှၤဖးသီၣ်ဆ့န့ၣ် ကွၢ်ဝဲဒၣ်ဖါတံၢ်ဖးသိးမဲာ်တံၤဧၢနီၤ, တဘျီညါဒုး လဲၤတက့ၤလၢၤဘၣ်နၤ တၢ်ပိာ်မုၣ်ဖိတဂၤဒုးနီၤ နကအဲၣ်န့ၢ်ယၤမ့ၢ်န့ၢ်ဒုးန့ၣ် ယတလဲၤတက့ၤလၢၤလၢအဂၤနီတလၢၤဘၣ်နၤ, ယကအိၣ်တ့ၢ်ညီဖဲသဝီဖဲလီၤနၤ. ဖါတံၢ်ဖးသိးန့ၣ်ဒုးကွၢ်လီၤဝဲဒၣ်ဖိဒိၣ်ခွါဖးသီၣ်ဆ့မဲာ်တဲဝဲဒၣ်ဖိဒိၣ်ခွါဧၢနီၤ, နမ့ၢ်ဒုးအီလီၤဖါတံၢ်တကိးခံကိးဒုး ဖါတံၢ်ကလဲၤကျဲၤနၤလၢပြးလီၤနၤ, တဘၣ်နီတမံၤဘၣ်တံၢ်, တကိးခံကိးန့ၣ်တဲဒၣ်ကွၢ်လၢအီလီၤတုၤလၢအီလၢနမူၤပျံၤန့ၣ်. ပှၤဖါတံၢ်ဖးသိးဒုးန့ၣ် တဲဝဲဒၣ်ဖးသီၣ်ဆ့တဲဝဲန့ၣ်ဘျီန့ၣ် အဖိဒိၣ်ခွါဖးသီၣ်ဆ့တဲဝဲန့ၣ်ဘျီန့ၣ်နီၤ, ပှၤသရၣ်ဒ်ဝၣ်ဃီၤအီလံ တဲဝဲဒၣ်, အီမူၤထီၣ်က့ၤရ့ က့ၤရ့လီၤန့ၣ် တဲဝဲဒၣ်လၢဖါတံၢ်ဖးသိးန့ၣ်နီၤ ပ့ၣ်ယဲဘၣ်န့ၣ် ဖျဲးန့ၢ်လီၤ. ဝၣ်ဃီၤဖျဲးညီဆ့မုၢ်ဝါမုၢ်ဖဲန့ၣ်တဂၤန့ၣ်နီၤ ဖျဲးမးဖျဲး ဖျဲးမးဖျဲးန့ၣ် တဲဝဲဒၣ်ဒ်နီၤ, ပှၤယဖိဒိၣ်ခွါတဂၤန့ၣ်နီၤ ပှၤကျိၣ်အိၣ်စ့အိၣ်အိၣ်ဒီးတၢ်ထူးတၢ်တီၤ ပှၤထံဆးလီၤဘၣ်န့ၣ်ဒုး ကျၢခီမုၢ်နီၤနၤ. ဖဲန့ၣ်န့ၣ်နီၤ ဆ့မုၢ်ဝါမုၢ်ဖိတဂၤန့ၣ်နီၤ ကွၢ်လီၤဝဲဒၣ်ဖါတံၢ်ဖးသိးမဲာ်တဲဝဲ, နဟဲဃ့လၢနဟဲကးဒုးညီဘၣ် နဘၣ်လဲၤကးလၢယမိၢ်ယပၢ်သ့နီၤ. ပှၤဖဲန့ၣ်လီၤန့ၣ် ဖါတံၢ်ဖးသိးန့ၣ် အဝၣ်ဃီၤဆူပှၤမိၢ်ပှၤပၢ်အိၣ်န့ၣ်, လဲၤဃီၤဘျီန့ၣ်နီၤ တဲဝဲဒၣ်ဘၣ်ဃးလၢတၢ်ပိာ်မုၣ်ဖိတဂၤန့ၣ် အပၢ်န့ၣ်နီၤ မၢယုၢ်နၤတဲဝဲဒၣ်, တနံၤတအ့နီတစဲးဘၣ်နၤ ကွၢ်လီၤဝဲဒၣ်ဖါတံၢ်ဖးသိးန့ၣ် ဟဲဃီၤဝဲဒၣ်ထီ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 ၣ်ဆူ အဝဲဒၣ် ဖါတံၢ်ဖးသိးန့ၣ်, ဖါတံၢ်ဖါသိးနၤဒုးကွၢ်ထီၣ်ဝဲဒၣ်ဖါတံၢ်လၢန့ၣ် မ့ၢ်တဲဝဲဒၣ်နီၤ, အါ ခွါဧၢနီၤ, ဝဲဒၣ်အံၤဒုးယဖိဒိၣ်ခွါတဂၤအံၤနီၤ ကွၢ်ဂ့ၤလၢနဖိမုၣ်အဃိန့ၣ်နီၤ ဝဲဒုးန့ၣ် ယကတလိၣ်န့ၢ်ညီနၤဒီး အဝဲယဖိဒိၣ်ခွါဒံးနၤ, အဃိန့ၣ်န့ၣ် နဲနကဆိကမိၣ်ယၤလဲၣ်နီၤ တဲဝဲဒၣ်ဆ့မိၣ်ဝဲမုၣ်ဖိအပၢ်တဂၤန့ၣ်နီၤ, ကွၢ်လီၤဝဲဒၣ်ဖါတံၢ်ဖါသိးမဲာ်န့ၣ် မရၢနၤ တဲဝဲဒၣ်ဒ်နီၤ, ထီဘိယဖိမုၣ်နီၢ်စဲးတဂ့ၤ တဲဘိယဖိမုၣ်တၢ်နီတမံၤတဂ့ၤနီၤ, သုမူၤသံးသုမူၤ ပှၤတၢ်တကးအံၤဒုးန့ၣ် ယတစဲးနီတစဲးဘၣ် မၤဘိနီၢ်စဲးတဂ့ၤ မၤဘိမုၢ်ဘူၣ်ဒုးန့ၣ် ခိၣ်သၣ်ဃံသဲၣ်ဖးနၤ, ဝ့ၢ် ဖါတံၢ်ဖါသိးမူၤပှၤတၢ်ရဲဒီးဖဲန့ၣ် ပှၤကွၢ်ထီၣ်ဝဲဒၣ် အဝဲလၢ တၢ်ပိာ်မုၣ်ဖိတဂၤန့ၣ် ပၢ်မဲာ်ထံၣ်ဝဲတဲဝဲ, အါ ဒိၣ်ဖု နမၤသ့ဝဲလဲၣ်နၤ, မၤအဲၣ်ဒုးနာ်က့ဝဲနာ်က့ ပအီဝံၣ်နာ်က့ ပသူၣ်ဆးသးဆးလဲၣ်နၤ, ဆိကမိၣ်ပှၤလၢ ကလီၤဟီနၤ တကၠိဖိလီၤတဲဝဲ, ဆ့မိၣ်ဝဲမုၣ်ဖိအပၢ်န့ၣ် တၢ်ကွၢ်ဒီးဖါတံၢ်ဖါသိးမဲာ်တဲဝဲဒၣ်နၤ, အါ သူၣ်ဆးသးဆး သူၣ်ဆဲးသးဆဲးနီၢ်စဲးရ့နၤ, အလၢ်လၢသူၣ်ဆးသးဆးနီၢ်စဲးရ့နီၤ ဖါတံၢ်နၤထိပသ့ဝဲဒၣ်ဖါတံၢ်ဖါသိးမဲာ်သၣ်န့ၣ် တဲဝဲဒၣ် မဲာ်သၣ်ထီၣ်လုာ်ထီၣ်လါနၤ, မူၤပျၢ်ခီခီဒီး ပှၤထိပျၢ်ခီခီန့ၣ် တဲဝဲမူၤလီၤကထြၢနၤ, ပှၤ မ့ၢ်ဘၣ်ဃးလၢဖါတံၢ်ဖါသိးဒီး ဟဲက့ၤကဒါဆူအဖိဒိၣ်ခွါဖါသိးဆ့အိၣ်န့ၣ်တဲဝဲ, ဖိဒိၣ်ခွါဧၢ တၢ်မုၣ်ဖိတဂၤဒုးအဒိၣ်ပိာ်မုၣ်ဂ့ၤနာ်က့ အပၢ်ဒုးညီနီၢ်စဲးဘၣ်နၤ ဖိဒိၣ်ခွါ, ပှၤအပၢ်တဂၤဒုးလိၣ်နစါဘၣ်အီၤလံ ဖါတံၢ်မဲာ်ညီခၣ်ညီခိၣ်ညီမဲာ်တကိးထီၣ်လုာ်ထီၣ်လါလၢနထံၣ်ဘၣ်အံၤ, ပှၤလိၣ်စါနီၢ်စဲးဘၣ် ပှၤအ့န့ကၠဖံးမ့ၢ်အပၢ်တဂၤဒုး အဖိမုၣ်န့ၣ်ဒုးဘၣ်နီတမံၤဘၣ်, ဘၣ်ဃးလၢအပၢ်တဂၤလီၤနၤ ဒီးဖဲန့ၣ်ဘျီန့ၣ်နီၤ, ပှၤ ဖါသိးဆ့ကွၢ်လီၤတံၢ်တၢ်နံၤဝဲလဲၤလိနၤ, နံၤဘျီန့ၣ်နီၤ, ပှၤဖါတံၢ်ဖါသိးဒုးပှ့ၤထီၣ်ယဲနၤ, နကစၢ်လဲၤကဒါက့ၤန့ၣ် ပှၤမၤပ့ၢ်လီၤဖိဒိၣ်ခွါဧၢ နၢ်ခါဒုး လဲၤကလၢနၤန့ၣ်နီၤ, ဖဲဘျီန့ၣ်နီၤ ပှၤဖါသိးဆ့န့ၣ်လဲၤဃီၤလံနၤ, လဲၤကလၢအကစၢ်နၤ, လဲၤဝဲဒၣ်ဆူတဲဝဲဒၣ်တၢ်ပိာ်မုၣ်ဖိတဂၤနၤပၢ်အိၣ်န့ၣ် တဲဝဲဒၣ်ဒ်နီၤ, တံၢ်နီၤ, ပှၤယကွၢ်နဖိမုၣ်ဒုးဂ့ၤနၤ, အဃိန့ၣ်ဒုးန့ၣ်နီၤ, မ့ၢ်နဟ့ၣ်ယၤကဲယၤတကဲယၤဒုး ယသံကွၢ်လၢနၤလီၤနီၤ, ဝဲဒၣ်ဒုးယၤဒုးနီၤ, ယမၢယတံၢ်ဖဲမုၢ်ကၢၢ်ဒီး ယတံၢ်ရၤက့ၤဒုးဃီခိၣ်နွံခၣ်ဘဲဒီး အဃိန့ၣ်ဒုး ယဟဲသံကွၢ်လၢနၤနၤ ပှၤဖဲန့ၣ်န့ၣ်နီၤ တၢ်ပိာ်မုၣ်ဖိတဂၤနၤပၢ်န့ၣ် ကွၢ်ထံဝဲဒၣ်ဘၣ်ဃးလၢဖါသိးဆ့န့ၣ်, စးထီၣ်လၢအခိၣ်အခီၣ်န့ၣ်နီၤ ပှၤပှၤတဂၤဒုးဒိၣ်ပိာ်ခွါဘၣ်တံၤဘၣ်ခွါ ဒိၣ်ပိာ်ခွါဂ့ၤဝါဝါကဆှဲကဆှီလီၤမးလဲၣ်နၤ, ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် တၢ်ပိာ်မုၣ်ဖိအပၢ်တဂၤန့ၣ် ကိးထီၣ်ဝဲဒၣ်ဖါသိးဆ့ဆူအဟံၣ်ပူၤနၤ, ဖါသိးဆ့န့ၣ်လဲၤထီၣ်လီၤ တဲဝဲဒၣ်ဖဲန့ၣ်ဘျီန့ၣ်, လဲၤထီၣ်ပိာ်ဝဲဒၣ်ဖါတံၢ်တဂၤန့ၣ် ခံဆူအဟံၣ်ပူၤန့ၣ်, လဲၤထီၣ်တုၤလၢဟံၣ်ပူၤဘျီန့ၣ်နီၤ, ပှၤဖါသိးဆ့ကွၢ်ဟီဆူဖးကွၢ်ပူၤန့ၣ်နီၤ, အ့ဟ့ ဖးကွၢ်ပူၤဒုး ကဆှဲကဆှီလီၤမးလဲၣ်နၤ, ကွၢ်ဃီဆူထံတၢ်လီၢ်ခံနာ်က့ အထံဆးလီၤမးလဲၣ်နၤ, နာ်က့န့ၣ်နီၤ, ဖါသိးဆ့ဒုးတကွၢ်ဝဲဒၣ်ဆူတၢ်ကပီၤကပၤနီတလိၣ်လၢၤဘၣ်နၤ, အိၣ်ဃိဃဲကနၤ, ကကွၢ်စူၣ်ပှၤဖိမုၣ်န့ၣ် ကွၢ်စူၣ်တဘူၣ်လၢၤဘၣ်နၤ, ဆိလီၤခိၣ်ဃိဒိၣ်, ဖဲဘျီန့ၣ်နီၤ တၢ်ပိာ်မုၣ်ဖိအပၢ်န့ၣ် ကိးဃီဖိမုၣ်န့ၣ် ဖိမုၣ်ဧၢနီၤ ဟဲဃီၤတဲဝဲ ဟဲဃီၤဆူပၢ်အိၣ်တစဲးနၤ, နဟဲကွၢ်ဝဲတၢ်ပိာ်ခွါတဂၤအံၤနီၤ, မ့ၢ်ထဲးမ့ၢ်တၢ်ဒီးနၤဒီး နကွၢ်မ့ၢ်ဂ့ၤမ့ၢ်ဝါဒီး မ့ၢ်ကြၢးမ့ၢ်ကြၢးကီၢ်ဒီးနၤ, နတၢ်ဟဲဝံဟဲကၠီမ့ၢ်လီၤကဘၣ်ဃုာ်ဒီးနၤန့ၣ်နီၤ, အဝဲဒၣ်အံၤဒုးပမၤတသ့ဘၣ်နၤ, ဖဲလီၤန့ၣ်နီၤ ပှၤ ဖါသိးဆ့န့ၣ်နီၤ, ကွၢ်ထံထီၣ်ဝဲဒၣ်ဘၣ်ဃးလၢတၢ်ပိာ်မုၣ်ဖိန့ၣ် ပၢ်တဘျီတဘျီဘျီန့ၣ်နီၤ, တၢ်ပိာ်မုၣ်ဖိန့ၣ် ဟဲဃီၤအံၤလီၤနၤတဲဝဲ, ဖါတံၢ်တဂၤန့ၣ်အဖိမုၣ်န့ၣ် ဟဲဃီၤကွၢ်ဝဲဒၣ်ဖါသိးဆ့နီၤ, ဖါသိးတၢ်ပိာ်ခွါတၢ်ဒိၣ်ပိာ်ခွါဂ့ၤဒိၣ်ပိာ်ခွါဝါတၢ်ဒုး တဲဝဲဒၣ်, တထံၣ်ဘၣ်ပပီတံၤပိာ်ခွါအံၤန့ၣ် နီၢ်ခဲနီၢ်ခီအံၤဘၣ်အဃိန့ၣ်ဒီး အဲၣ်ဝဲလီၤနၤ စဲးဝဲလီၤနၤ ဖဲဘျီန့ၣ်နီၤ ပှၤဖါတံၢ်တဂၤန့ၣ်ဒုးကိးလီၤဝဲဒၣ်ဖါသိးဆ့န့ၣ် တဲဝဲဒၣ်ဒ်နၤ, နာ်က့န့ၣ်နီၤ ဒ်လဲၣ်ဂ့ၤဒ်လဲၣ်ဂ့ၤဒုးန့ၣ် တချုးလၢနကအဲၣ်ဒိးယဖိမုၣ်ဂ့ၤဒုး နၤဒီးယၤဒုးကဘၣ်စါကွၢ်တဘဲတဲဝဲ, နစါယၤမ့ၢ်တနၢၤဘၣ်န့ၣ်နီၤ, နၤဒုး ယဖိမုၣ်ဒုးယတဟ့ၣ်နၤဘၣ်, နာ်က့ နစါယၤမ့ၢ်နၢၤ နစါဂံၢ်စါဘါယၤမ့ၢ်နၢၤန့ၣ်နီၤ, ယဖိမုၣ်န့ၣ်ဒုးန့ၣ် နဟံးန့ၢ်လီၤ တလိၣ်ဘၣ်, စးထီၣ်ဖဲနမ့ၢ်နၢၤဘျီန့ၣ်နီၤ, ဘၣ်ဃးလၢတၢ်အီၣ်တၢ်အီတၢ်လိၣ်တၢ်လဲၤသ့ၣ်တဖၣ်ခဲလၢာ်န့ၣ်ဒုးနီၤ, ပကဘိးဘၣ်သ့ၣ်ညါလီၤဒီးဒူဖိသဝီပူၤဒုးဒီး ပကရဲၣ်ကျဲၤတၢ်ဘၣ်ဃးလၢတၢ်တ့တၢ်ဖျီလီၤနၤ ကန့ၣ်ဟီနၤ ဘၣ်ဃးလၢဖါသိးဆ့ဒုး ကၠီၣ်ထံလီၤသးယၤဝဲသုနၤ, မ့ၢ်နသးပှၢ်တမီၢ်အံၤဒုး မ့ၢ်တပျၢ်ဒုးကယၤတၢ်ဟီနၤ, ဖဲန့ၣ်ဖါသိးဆ့တဲဝဲဒီးတံၤဒီးတၢ်အံၤဒီး ကဲဘၣ်နဖိမုၣ်ဂီၢ်ဒီး ကဘၣ်စါဂံၢ်စါဘါဒီးနၤယါအံၤဒုးနီၤ, ပှၤနသူၣ်ပှၢ်သးပှၢ်အံၤဒုး တဘျဲးစုဘျဲးခီၣ်ဘၣ်နၤ, အဃိန့ၣ်ဒုးဒီး ယတအဲၣ်ဒိးစါဒီးနၤဘၣ်နၤ, အလၤ တဲဝဲဒၣ်ဘၣ်ဃးလၢ တဲဝဲဒၣ်ဖါတံၢ်တဂၤန့ၣ်နီၤ, တဲဝဲဒၣ်ဒ်နၤ နမ့ၢ်တစါဂံၢ်စါဘါဒီးယၤဘၣ်ဒုးန့ၣ်နီၤ, ယတဟ့ၣ်နၤယဖိမုၣ်ဒီး ယတဖျီနၤဒီးယဖိမုၣ်ယံၣ်ဘၣ်နၤ ဖဲလီၤန့ၣ် ဖါသိးဆ့တဲဝဲတၢ်တံၤတလိၣ်ဘၣ်နၤ, မ့ၢ်ကန့ၣ်ဒုးဒီး ဘၣ်စါကွၢ်ဒီးစါကွၢ်သုနၤ, ဖဲဘျီန့ၣ်နီၤ ပှၤ ဘၣ်ဃးလၢဖါတံၢ်တဂၤန့ၣ်နီၤ, မၢဝဲဒၣ်တဝီသးပှၢ်န့ၣ် ဒိတကျီရၣ်လံနၤ ဖဲန့ၣ်န့ၣ်, ပှၤတိၢ်ကျိတဖျၢၣ်န့ၣ်ဒုးသီၣ်အယၤနၤ သီၣ်ညါကျၢၤကျၢၤ နီၢ်တကျီတကျီတဖျၢၣ်န့ၣ်ဒုးသီၣ်ညါကျၢၤကျၢၤကျၢၤန့ၣ်, ဖဲန့ၣ်န့ၣ်နီၤ ဒူဖိသဝီဖိသ့ၣ်တဖၣ်န့ၣ်ဒုး မုၢ်လံၤမုၢ်ပှၢ်ဖိဒံဖိသၣ်သ့ၣ်တဖၣ်န့ၣ်ဒုး တွဲထီၣ်လိာ်သးဒီဖှဲးတဲဝဲ, လဲၤလီၤညါန့ၣ် လဲၤလီၤလၢတၢ်အိၣ်ဖှိၣ်လီၢ်န့ၣ်, ပှၤစးထီၣ်ဖဲလီၤန့ၣ် တဝီသးပှၢ်တဲဝဲဒၣ်န့ၣ်ဒ်အံၤနၤ အဃိတနံၤညါအံၤန့ၣ်နီၤ တၢ်ဖိဒိၣ်ခွါန့ၣ်န့ၣ် ကထိဝဲဒၣ်ဒီးဖါတံၢ်တၢ်န့ၣ်နၤ, ကထိဝဲဒၣ်ဒီးအဝဲတၢ်ပိာ်မုၣ်ဖိတၢ်န့ၣ်အပၢ်လီၤ. ဘၣ်ဃးလၢတၢ်ပိာ်မုၣ်ဖိတၢ်န့ၣ် အပၢ်မ့ၢ်ဆိန့ၣ်နီၤ ကဖျီဝဲဒၣ်ဒီးဖိဒိၣ်ခွါတၢ်အံၤနီၤ. ပှၤဖဲန့ၣ် တဝီသးပှၢ်န့ၣ် ဘိးဘၣ်သ့ၣ်ညါလီၤကါန့ၣ် တကၠိၢ်ဖိန့ၣ် ဒူဖိသဝီဖိသ့ၣ်တဖၣ်န့ၣ်ဒုးန့ၣ် ဝ့ၤကၠီၣ်ထံသးဝဲသ့တဲဝဲ, ဘၣ်ဃးလၢဖါတံၢ်တၢ်န့ၣ်နီၤ, ပှၤဟဲထိပှၤဖိသၣ်ခွါဟဲထိဒီးန့ၣ် တစှၤန့ၢ်ပှၤဂၤ 30 ဘၣ်န့ၣ်နီၤ, ပှၤဟဲထိတနၢၤနီတဂၤဘၣ်နၤ, ပှၤတိလၢဖးသီဆ့နၤတဲဝဲ, တိလၢဖိၣ်ဃဲဖးသီဆ့ကဘၣ်ထိဒီးဖါတံၢ်တၢ်န့ၣ်နီၤ. ဖဲန့ၣ်ဘျီန့ၣ် မ့မ့ၢ်ဘၣ်ဃးလၢဒူဖိသဝီဖိသ့ၣ်တဖၣ်န့ၣ်နီၤ တဲသကိးဒၣ်သီၣ်ညီ စွံစွါ စွံစွါတကးဒံးဘၣ်န့ၣ်နီၤ, ဖါတံၢ်ဖးသိးန့ၣ်မူနာ်က့နီၤ, ဖါတံၢ်ဖးသိးန့ၣ်မူနာ်က့န့ၣ် တဲဝဲဒၣ်, ပှၤမဲာ်တပှၤထီၣ်လၢာ်နၤ, မဲာ်တကွီၤထီၣ်လၢာ်ထီၣ်လါပၠါဒံး. ဖဲန့ၣ်ဘျီန့ၣ် ပှၤပှၤမုၣ်ပှၢ်မုၣ်လံၤမုၣ်ပှၢ် ပှၤမုၣ်ကနီၤဖိသၣ်ခွါ ပှၤဒိၣ်ထီၣ်သီတကျါန့ၣ်နီၤ တဲသကိးနၤ, ပှၤဟဲထိတနၢၤနီတဂၤဘၣ်ဖါတံၢ်တၢ်ဒုး, ပှၤအဖိမုၣ်ဒိၣ်ပိာ်မုၣ်ဂ့ၤရၣ်နာ်က့ ပှၤဟဲထိတနၢၤနီတဂၤဘၣ်, ပှၤဟဲထိန့ၣ်နီၤ ပှၤခိၣ်နွံခါဘဲကိးဂၤဒဲးလီၤနၤ, ပှၤက့ၤန့ၣ် အါတက့ၢ်တနီၤနီၤန့ၣ် က့ၤတကဲလၢၤဘၣ်နၤ, မဲာ်လီၤဆှုတၢ်လီၤဆှုနၤ. ဖါတံၢ်ဖးသိးဒုးကနၣ်ဃဲနၤ, ပှၤတၢ်အံၤဒုး ယဖိဒိၣ်ခွါဒုးပ့ၤလီၤနၤ. ဖါတံၢ်ဖးသိးန့ၣ် ဆိကမိၣ်ဝဲဒၣ်လၢအဖိဒိၣ်ခွါဖးသီဆ့န့ၣ်ဒုး မ့ၢ်ပှၤလၢအပ့ၣ်တဂၤအံၤလီၤမး, အဃိန့ၣ်ဒုးနါဝဲလီၤနၤ. ပှၤဒူဖိသဝီဖိသ့ၣ်တဖၣ်န့ၣ် ပှၤကိးလၢဖါတံၢ်တၢ်န့ၣ်အမံၤလဲၣ်လဲၣ်နၤ. မ့ၢ်ဘၣ်ဃးလၢဖါတံၢ်ဖးသိးဒုးကိးဝဲဒၣ်ဖိဒိၣ်ခွါဖးသီဆ့တဂၤမံၤလီၤနၤ. ပှၤစးထီၣ်ဖဲန့ၣ်ဒုးန့ၣ် တဲဝဲဒၣ်တၢ်ဘၣ်ဃးလၢတၢ်ထိခါအံၤကစးထီၣ်လီၤန့ၣ်နီၤ တဝီသးပှၢ်ကဲဒဲးလိာ်ကံနၤဧၢ တဲဝဲ. တဝီသးပှၢ်တဲနၤ ထိန့ၢ်လံဘျီန့ၣ်နီၤနီၤ ပှၤတဲဝဲဒၣ်ဖါတံၢ်န့ၣ် လၤညီဝဲဒၣ်ဖးသီဆ့နၤ ဖူဖးဖူဖးန့ၣ် ဖးသီဆ့နာ်က့ဒုး ဒြီလဲၤလိၤလီၤဖဲန့ၣ်န့ၣ်, ဒြီသ့ၣ်နာ်က့နီၤ ပှၤဒီသဒၢသးနာ်က့ ဖူဖးဖူဖးနာ်က့နီၤ, ဖါတံၢ်န့ၣ် ထိတဘၣ်နီတထံၣ်ဘၣ်နၤ, မဲာ်သၣ်န့ၣ်နီၤ တဘၣ်နီတထံၣ်ဘၣ်နီၤ. ဒီးဖဲန့ၣ်ဘျီန့ၣ်နီၤ ဖိၣ်ဃဲဖးသီဆ့န့ၣ်ကွၢ်ဒီးအီၤ ဖါတံၢ်တဂၤဒုး ထိဖဲမီဘၣ်အံၤလီၤမးလဲၣ်နၤ, တၢ်ယမၤပျၢ်ဝဲတထံၣ်ဒုး နမဲာ်ကလီၤဆှုတၢ်အံၤဒီးတၢ်အံၤ, ခဲကမ့ၢ်မၤနၢၤအီၣ်နၤဒီး ခဲကပှၤကတဲဒီးလၢမၤနၢၤအီၣ်မံၤပှၢ်ဒီးဧါ တၢ်အံၤ. နာ်က့န့ၣ်နီၤ ဖါတံၢ်တဂၤဒုး ယါတပှၢ်တၢၢ်အဝဲဖိၣ်ဃဲဖးသီဆ့နၤတဲဝဲ, တၢ်ထိပသ့ၣ်ဖးသီဆ့နၤ ဖူဖးဖူဖး ထူတံၢ်ကျါတံၢ် ထူတံၢ်ကျါတံၢ် ထိတပျၢၤထိတပျီၤဝဲနၤ. ဖးသီဆ့န့ၣ်နီၤ ဒြီညါန့ၣ် ဆွံဆွါဆွံဆွါ ပလဲၣ်သး ဖြဲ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 နၤ ပှၤ ဖါတံၢ်တဂၤန့ၣ် ထိတပှၢ်တၢၢ်ဖိၣ်ဃဲဖးသီဆ့နီၤ. ပှၤဖးသီဆ့န့ၣ်ဒုး ဒွးတၢ်တဘၢဘၢအံၤဟီနၤ နရၤနကယါလၢနီၢ်ကီၢ်ဒီးယသ့ၣ်ညါလံနၤ, နတဂဲၤလိာ်ကွဲယၤလၢၤဘၣ် ယသ့ၣ်ညါလံနၤအံၤဒုးန့ၣ်, ဖးသီဆ့တကလးထီၣ်ဝဲဒၣ်စုခိၣ်သၣ်ဃံပၢပၢဒၢတထံၣ်န့ၣ် ဖၢကနၤဘၣ်တီတီ တဲဝဲဒၣ်လၢ ဖါတံၢ်တဂၤန့ၣ် ခိၣ်သၣ်ဃံအခိၣ်လဲန့ၣ် တဲဝဲဒၣ် ညီထီၣ်တလိၣ်န့ၢ်ဆီဒံၣ်တတိၢ်န့ၣ်တဲဝဲ. ပှၤဖဲလီၤန့ၣ် ဖါတံၢ်တဂၤန့ၣ် ပလၢၢ်လီၤခိၣ်ဒၣ်ရဲၣ်လံနၤ, ဒီးတၢ်ဖိဒိၣ်ခွါတဂၤဒုး ကျၢၤလီၤမးလဲၣ်နၤ ပှၤအံၤ, ယခိၣ်သၣ်ဃံညီန့ၢ်ဆီဒံၣ်တဖျၢၣ်နၤ အဟ့ၣ်သးပှံၢ်တၢ်ဒိၣ်ထီၣ်လံနၤ လူၤတငီၢ်ပသ့ၣ်ဝဲဒၣ် ဖိၣ်ဃဲဖးသီဆ့န့ၣ်, တငီၢ်ဝ့ၢ်ဝီၤ တငီၢ်ဝ့ၢ်ဝီၤဘျီန့ၣ်နီၤ ဖါတံၢ်ဖးသိးဒုးန့ၣ် ပှၢ်ကိးပသူနၤ ဖိဒိၣ်ခွါ ဖးသီဆ့ ဖိဒိၣ်ခွါ ဖိဒိၣ်ခွါ, ယါမနုၤ ယါမနုၤနၤ, ယါထံၣ်နၤ ယါကၣ်န့ၢ်က့ၤဖါတံၢ်ထံၣ်နၤ ပှၢ်ဖါတံၢ်မဲာ်ညီခါညီလံယဲ, နကွၢ်လံ ဖါတံၢ်မဲာ်တကွီၤထီၣ်လၢာ်ထီၣ်လါလၢနထံၣ်ဘၣ်အံၤ, ယါန့ၢ်က့ၤ ယါကၣ်န့ၢ်က့ၤဖါတံၢ်ထံၣ်က့ၤထံၣ်နၤ အဟ့ၣ်ဖးသီဆ့ဂဲၤပလံၤကလံၤပလံၤဖဲန့ၣ် ပရံသးသ့ၣ်တဖၣ်န့ၣ် အိၣ်ဃူလၢဖါတံၢ် အဝဲဒၣ်လၢမုၣ်ကနီၤဖိတဂၤန့ၣ် အပၢ်လဲၤလဲၤလီၤ. ဘၣ်ဃးလၢဖးသီဆ့ဒုးန့ၣ်ဒီး ဖါတံၢ်န့ၣ်ဒုးအိၣ်ဃူလိာ်သးခံဂၤလီၤနၤ. ဖါတံၢ်ဖးသိးဒုးကိးပသူနၤ ဖိဒိၣ်ခွါ ဖိဒိၣ်ခွါညါန့ၣ် လဲၤလိၤလီၤနၤ. ဖဲန့ၣ်ဘျီန့ၣ်နီၤ ပှၢ်ဖါတံၢ်ဖးသိးနာ်က့ဒုးကိးပသူတပှၢ်တပျၢ်န့ၣ်နီၤ ကလုၢ်ဘ့ၣ်လၢနၤ. ဖးသီဆ့န့ၣ်နီၤ ဖဲန့ၣ်ဒုးပှၢ်ကွၢ်နၤ နဖုပှၢ်တဂၤဆ့မၢညီလဲၣ်နၤ လူၤဝ့ၢ်ဝီၤယၤဘၢဘၢန့ၣ် အပျၢ်ပျီၢ်ဒီးသီတထံၣ်နၤ. ဖဲန့ၣ်ဖးသီဆ့ထိညါပၢပၢဒုးဒီးထံၣ်န့ၣ် တဲဝဲဒၣ် ပှၢ်ဖါတံၢ်နၤန့ၣ်ဒ့ခံကၢ်ပြးနၤ. တုၤလၢနၤဒ့ခံကၢ်ပြးမဲာ်လီၤဆှုယါဖဲန့ၣ်သၢဘ့ၣ်ဘျီန့ၣ်နီၤ ပှၢ်ဖါတံၢ်နၤန့ၣ်ဒုးရ့းလီၤထၢနၤ. လၢဖါတံၢ်နၤန့ၣ်ရ့းလီၤထၢဘျီန့ၣ်နီၤ ပှၢ်ပရံသးဒူၣ်န့ၣ်ဒုး တဲဝဲဒၣ်ဒူဖိသဝီဖိဘၣ်ဃးလၢတဝီသးပှၢ်မ့ၢ်ဂ့ၤ, ဒူဖိသဝီဖိဖဲန့ၣ်ကျါဒုးဘှ့ၣ်လၢကၠီဘၣ်တသီနီတဂၤလၢၤဘၣ်နၤ. ဖဲန့ၣ်ဘျီန့ၣ်နီၤ ပှၢ် တဲဝဲဒၣ်လၢဖါတံၢ်တဂၤန့ၣ် အဖိမုၣ်န့ၣ်ဒုး ဟဲထီၣ်ဒၣ်ရဲၣ်လၢစ့ခိၣ်လီၤတဘျီညါန့ၣ် ဆ့မိၢ်ဝါမုၣ်ဖိတဂၤန့ၣ်ဒုး ဟဲယိထီၣ်ဝဲဒၣ်ဖးသီဆ့စုန့ၣ် ယိထီၣ်ဆူမူတၢ်ဖးဖီန့ၣ် တဲဝဲဒၣ် တဘျီညါဒုးနီၤ ပှၢ်ယဖိသၣ်ခွါဒုးကဘၣ်မ့ၢ်လံတဂၤနၤ, ထိယပၢ်နၢၤလံအဃိန့ၣ်ဒုး တဘျီညါဒုး ယၤဒုး ယအဲၣ်ဘၣ်ယဝၤလံနၤ ယသူၣ်ခုသးခုဒိၣ်မးလီၤနၤ. ဝ့ၢ် ပနီၣ်ဖါတံၢ်ဖးသိးဒုး ဒဲစုဖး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 တကၠိၢ်ဖိန့ၣ်နီၤ, တဲဝဲဒၣ်ဘၣ်ဃးလၢတၢ်ပိာ်မုၣ်ဖိတဂၤန့ၣ် အမိၢ်နာ်က့ဒဲစုလီၤတဘျီညါ တဲဝဲဒၣ်ပှၢ်တဝီဖိဒီတဝီန့ၣ် ဒဲစုပှီၤပှီၤနၤ. ပှၢ်တကၠိၢ်ဖိန့ၣ်နီၤ ဘၣ်တဲဘၣ်ဃးလၢတၢ်ပိာ်မုၣ်ဖိတဂၤန့ၣ် အပၢ်န့ၣ်နီၤ, ဂဲၤဆၢထၢၣ်ကဒါက့ၤသွါနၤ, ဟဲနုာ်ဆဲးဝဲဒၣ် အဝဲဒၣ်ဖးသီဆ့န့ၣ် ဖိၣ်ဃဲဖးသီဆ့န့ၣ်, ဟဲနုာ်ဆဲးဝဲဒၣ်ဖိၣ်ဃဲဖးသီဆ့ဘျီန့ၣ် ဖးဟုတ့ၢ်ဝဲလီၤနၤ. ပှၢ်ပှၤရၤဒုးထံဆါတဲဝဲ, အဃိန့ၣ်ဒုးနၤဟဲဒုးန့ၣ်နီၤ နကဲယမါသ့လီၤ တဘျီညါ ယဟ့ၣ်နၤယဖိမုၣ်လံဝဲဒုး, တဘျီညါဒုးန့ၣ်နီၤ စးထီၣ်နမုၣ်တခွါနမုၣ်အဖါတံၢ်မိၢ်န့ၣ်န့ၣ် မၢလီၤခဲလၢာ်တဲဝဲ. အဃိန့ၣ်ဒုးယကဖျီနၤလီၤ. ဘၣ်ဃးလၢနကျိၣ်နအိၣ် နကျိၣ်မ့ၢ်အိၣ်နစ့မ့ၢ်အိၣ်နာ်က့န့ၣ် နတဘၣ်ထုးထီၣ်နီတစဲး ဘၣ်မနုၤဃိလဲၣ်န့ၣ် နထိယၤနၢၤမး. နထိယၤနၢၤအဃိန့ၣ်နီၤ ဘၣ်ဃးလၢတၢ်လၢဘူၣ်လၢစ့ခဲလၢာ်န့ၣ် ယကထုးထီၣ်ဒၣ်ယဲခဲလၢာ်လီၤနၤ. အဖးသီဆ့ဒုးနံၤဃဲဃဲနၤ မ့မ့ၢ်လၢဖါတံၢ်ဖးသိးန့ၣ်နီၤ နံၤဃဲဃဲနၤ အဘၣ်ပိာ်လဲၣ်နၤ. ယဖိဒိၣ်တိဒီး ယဖိဒိၣ်ထံၣ်ဂီၤဒီး နၤဒ့ခံကၢ်လံဧါ နမဲာ်လီၤဆှုဘျုးဘ့ၣ်မး. နၤ ဖါတံၢ်ဖးသိးနံၤထီၣ်ဝဲန့ၣ် တပျၢ်ဖိလၢအဝဲဒၣ်လၢ တဲဝဲဒၣ်ဖးသီဆ့ အဝဲထိကၢ်တၢ်ဖါတံၢ်တၢ်န့ၣ် နၤဒ့ခံတၢ်နီၤ ဖါတံၢ်တၢ်န့ၣ် ဟဲနုာ်ဆဲးဒၣ်ဖါတံၢ်ဖးသိးလီၤတဲဝဲ. ပှၤ ဘၣ်နီတမံၤဘၣ်နၤဒိၣ်ဖုနၤ အ့စ့လဲၣ် ဘၣ်ကိၢ်ဘၣ်ဂီၤတဂ့ၤနီၤ နမဲာ်ညီယၤနာ်က့ နၤဒ့ခံကၢ်နာ်က့ ဘၣ်နီတမံၤဘၣ်နၤ. အဃိန့ၣ်ဒုးန့ၣ် ပကဘၣ်ရဲၣ်ပကဘၣ်ကျဲၤဝဲဒၣ်လၢ ပကဘၣ်ဖျီဝဲဒၣ်နဖိဒိၣ်ခွါဒီးယဖိမုၣ်လီၤန့ၣ် နဲဒၣ်နာ်က့ နဘၣ်ကဲမိၢ်ကဲပၢ်နီၤ. စးထီၣ်ဖျီန့ၣ် အဝဲသ့ၣ်တဖၣ်နီၤရဲၣ်ကျဲၤတဲဝဲဒၣ် ဘၣ်ဃးလၢထိးဒိသံလီၤ ထိးဒိသူၣ်ဒိသံလီၤဆီတဲဝဲ. ပှၤရဲၣ်ကျဲၤလီၤလၢတၢ်တ့တၢ်ဖျီအဂီၢ်တဘျီန့ၣ်နီၤ စးထီၣ်ဖဲလီၤန့ၣ် ပှၤဖိၣ်ဃဲဖးသီဆ့န့ၣ် ဖျီသးဒီး ဖါတံၢ်တၢ်န့ၣ်အဖိမုၣ်လီၤနီၤ. ဖျီသးဘျီန့ၣ်နီၤ ဖးသီဆ့န့ၣ် ထုးထီၣ်ကျိၣ်ထုးထီၣ်စ့တဲဝဲဒၣ် ဘၣ်ဃးလၢတဲဝဲဒၣ် ဟံးဝဲဒၣ်သထ့အကျိၣ်စ့ထီၣ်န့ၣ်နီၤ ဖှံလီၤဝဲဒၣ်လၢတၢ်တ့တၢ်ဖျီဖဲန့ၣ်တကးဒံးဘၣ်န့ၣ်နီၤ ဘၣ်ဃးလၢအစ့အိၣ်ဒံးတပြၢန့ၣ်ဒုး ပာ်ဃာ်မူနီၤ ဘၣ်ဃးလၢထူစ့ဘၣ်ညါန့ၣ် တဲဝဲဒၣ် အိၣ်ညါတပူၤန့ၣ် တစှၤဘၣ်တဲဝဲ စ့မ့ၢ်ဂ့ၤ ထူမ့ၢ်ဂ့ၤတဲဝဲ ဖဲထူမ့ၢ်ဂ့ၤ နါဒံးထူမ့ၢ်ဂ့ၤ ထံဖှံထူမ့ၢ်ဂ့ၤ ဒီဒူၣ်ဒီထၢနီၤ ဟ့ၣ်လီၤပျၢ်ဒီးအမံၤပှၢ်န့ၣ် ဟ့ၣ်လီၤပျၢ်ဒီးတဲဝဲဒၣ်အမါမ့ၢ်ဂ့ၤ ဟ့ၣ်လီၤပျၢ်ဒီး အမံၤပှၢ်ပိာ်မုၣ်မ့ၢ်ဂ့ၤ တဲဝဲဒၣ်ပှၤလၢဟဲဖျီသ့ၣ်တဖၣ်နီၤ ဟ့ၣ်လီၤဝဲထူဂၤ ဂၤစဲးဂၤစဲးဂၤစဲးပြါနီၤ. ဒီးဖဲန့ၣ်ဒီးမ့ၢ်ဘၣ်တဲလၢဖုၣ်န့ၣ်နီၤ ဘၣ်ဃးလၢဖိၣ်ဃဲဖးသီဆ့မ့ၢ်ဂ့ၤနီၤ တုၤမ့ၢ်လၢတ့သးဖျီသးဖဲန့ၣ်ဘျီန့ၣ် အိၣ်မုာ်အိၣ်ခုၣ်ဘၣ်နီၤ ဘၣ်ဃးလၢအဖါတံၢ်ဖးသိးမ့ၢ်ဂ့ၤ ဒီးတမုၣ်တခွါမုၣ်အဖါတံၢ်အဒူအသဝီဒၣ်န့ၣ် ပှၤဟဲဖျီပှီၤပှီၤနီၤ. ဒီးလၢလီၢ်ခံဘျီန့ၣ်နီၤ ပှၤဘၣ်ဃးလၢဖးသီဆ့န့ၣ် မံၤဒိၣ်ထီၣ်ဝဲဒၣ်လၢထိဝဲဒၣ်မံၤပှၢ်နၢၤ ထိနၢၤအီၣ်မံၤပှၢ်နီၤ ထိနၢၤအီၣ်မံၤပှၢ်တကးဘၣ်န့ၣ်ဘျီန့ၣ် န့ၢ်ဘၣ်ပှၤဖိမုၣ်မး ထိမံၤပှၢ်မနၢၤဘၣ်န့ၢ်ဘၣ်ပှၤဖိမုၣ်နီၤ. ပှၤဖးသီဆ့ဒုးမဲာ်တဆှးဘၣ်နၤ တဲဝဲဒၣ်ပှၤဖိသၣ်ခွါလၢဟဲ ဘၣ်ဃးလၢတဲဝဲဒၣ်ဖဲန့ၣ်နီၤ ပှၤဖိသၣ်ခွါလၢဟဲထိဝဲဒၣ်လၢညါရၢၢ်န့ၣ်နီၤ လီၢ်ကီဝဲဒၣ်ဖါတံၢ်ရၢၢ်န့ၣ် ဖိမုၣ်ဟဲထိဒီးဖါတံၢ်ရၢၢ်န့ၣ်န့ၣ် ပှၤဖဲဘၣ်ဃးလၢဖးသီဆ့တၢ်တ့တၢ်ဖျီဖဲန့ၣ် ဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ဟဲအံၤနၤ ဟဲပှီၤပှီၤနၤ ဟဲထံၣ်ထီၣ်လၢဖးသီဆ့နီၤ ကၠီၣ်ထံဖးသီဆ့ပှီၤပှီၤနၤ ပှၤဟဲထိတနၢၤနီတဂၤ တဲဝဲဒၣ်ဘၣ်ဃးလၢတၢ်ပိာ်မုၣ်ဖိလီၤအဲၣ်လီၤကွံတၢ်န့ၣ်အပၢ်န့ၣ်နီၤ ပှၤထိနၢၤန့ၣ် မ့ၢ်ဝဲဒၣ်ဖးသီဆ့တဂၤလီၤအဃိန့ၣ်နီၤ ဒီးတုၤမ့ၢ်လၢတဲဝဲဒၣ်တ့သးဖျီသးဝံၤဘျီန့ၣ်နီၤ ပှၤ အိၣ်မုာ်ဆိးပၢၤအီၣ်ဘၣ်အီဘၣ် အီၣ်ဝံၣ်အီၣ်ဆၢဘၣ်ဘျီဒီး တဲဝဲဒၣ်တၢ်လၢပျၢၤဒ်နီၤ ကတၢၢ်ဝဲဒၣ်ဖဲလီၤနီၤ. သးအိၣ်စံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်ဂၢ်ဖါတံၢ် လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဒဲးနီၤ. မ်သုကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါမၤန့ၢ်အီၣ်ကဲနုာ်ဒုၣ်နုာ်ဒါဒၣ်သုဝဲကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်လီၤ.